တနံၤညါအံၤ ပကယတဲပၠးက့ၤသုဒီးတၢ်လၢပျၢၤတဖျၢၣ် တဲဝဲဒၣ် ဘၣ်ဃးဒီးလၢ ပှၤဖိၣ်ဃဲနီၤ, ဖိၣ်ဃဲ, ဖိၣ်ဃဲနီၤ, တၢ်လၢပှၤဖိၣ်ဃဲန့ၣ် တဲဝဲဒၣ် ကလဲၤဝဲသးဒ်လဲၣ်နီၤ, အိၣ်ခိးကနၣ်ပၠးအီၤနီၤ, တၢ်လၢဖိၣ်ဃဲန့ၣ် အါဃဲအံၤနီၤ, တၢ်လၢညါခီန့ၣ် ဖိၣ်ဃဲန့ၣ် အိၣ်ဒီဒူၣ်နီၤ, စီၤပၤသ့ၣ်အိၣ်ဒီဒူၣ်, ခဲအံၤပှၤစီၤပၤဒီးဖိၣ်ဃဲဒီးတနၢၤလိာ်သးလၢၤဘၣ်, မ့ၢ်ဖိၣ်ဃဲမ့ၢ်လဲၤလၢစီၤပၤအိၣ်တခါဒီး စီၤပၤသဲးပြဲးတခီလီၤ, တၢ်အိၣ်ဒၣ်ပျဲၢ်ဒၣ်ဘီၣ်မ့ၢ်လၢညါခါဒီး ကတဲပၠးဒီး မ့ၢ်ဖိၣ်ဃဲဒီးအါတက့ၢ်လၢနၢၤစီၤပၤလီၤနီၤ, အဝဲန့ၣ် ဖိၣ်ဃဲကၠီထိၣ်, ဖိၣ်ဃဲကၠီထိၣ်နီၤ, ဖိၣ်ဃဲပာ်ကၠီထိၣ်, ဖိၣ်ဃဲပာ်ကၠီထိၣ်န့ၣ် အိၣ်ခိးကနၣ်ပၠးနီၤ, ကလဲၤဝဲသးဒ်လဲၣ်, အိၣ်ခိးကနၣ်ပၠး, တဲဝဲဒၣ်လၢပျၢၤန့ၣ်နီၤ ပှၤဒီမိၢ်ဝၤအိၣ်ဝဲဒၣ်ခံဂၤ, တဲဝဲဒၣ်နီၤ တုၤမ့ၢ်လၢပှၤဒီမိၢ်ဝၤခံဂၤန့ၣ် န့ၢ်ဘၣ်လိာ်သးန့ၣ် ပှၤ အတၢ်တအိၣ်အတၢ်တယံၤအီၤဒိၣ်ဒိၣ်ယံၤဘၣ်, ဘၣ်ဒီး ဘၣ်လုၢ်အီၣ်နီၢ်ခိသးမူလၢဘၣ်ကိးအီၣ် ဘၣ်ဖဲးအီၣ် ဘၣ်ကျီသံၣ်ကျီဃုာ်လီၤနီၤ, ဘၣ်လုၢ်အီၣ်နီၢ်ခိသးမူန့ၣ် ပှၤဝဲလုၢ်အီၣ်နီၢ်ခိသးမူန့ၣ် ဘၣ်ဖဲးသံၣ်ဖဲးဃုာ် ဖဲးသံၣ်ဖဲးဃုာ် မ့ၢ်တကဲဘၣ်ဒီး အဝဲလဲၤတူၢ်ဘူးလဲၤတူၢ်ငါလၢစီၤပၤအိၣ်န့ၣ်, လဲၤတူၢ်ဘူးလဲၤတူၢ်ငါလၢစီၤပၤအိၣ်ဒီး မ့ၢ်န့ၢ်သ့းန့ၢ်ဆိဒီး ဟဲက့ၤလုၢ်အီၣ်ပှ့ၤအီၣ်, မ့ၢ်န့ၢ်လၢဘုဘ့ၣ်ဘုသးဒီး ဟဲက့ၤဖီအီၣ်ဝဲဒၣ်န့ၣ်, နီတနံၤဘၣ်တနံၤ, တသီဘၣ်တသီဒီး အနံၤအါထီၣ် အသီအါထီၣ်ဘျီဒုးတၢ်, ပမ့ၢ်ဘၣ်တဲယၤလဲၣ်နီၤ ပှၤဒီမိၢ်ဝၤခံဂၤန့ၣ် ဝဲအိၣ်ဃုာ်ဝဲယံာ်ထီၣ်ယံာ်ထီၣ်လီၤဒီး အဝဲမါန့ၣ်ဒၢထီၣ်ဝဲဒၣ်န့ၣ်နီၤ. တုၤလၢအမါဒၢဘျီဒုး ပှၤတဲဝဲပှၤဖုပှၢ်ဧၢ, တၢ်တဘျီယၤခဲဒုး ဘၣ်ဒီးသးဒၢထီၣ်လံ. ပှၤမုၣ်ပှၢ်ဧၢ, ဒၢဒၣ်ဝဲဘၣ်တၢ်နီတမံၤဘၣ် တဲဝဲ. ပှၤဖုပှၢ်, တဘၣ်တၢ်နီတမံၤဘၣ်န့ၣ် သးသ့ၣ်ညါလံမး တဲဝဲ. ဒီးသးဒၢထီၣ်ဒီးသးဖံးမ့ၢ်တကဲ သးမၤမ့ၢ်တကဲလၢၤဘၣ်ဒီး နကဘၣ်မၤဒီးတၢ်တဂၤ, ဒီးနကကွၢ်နၤန့ၣ် သးကညီၤနၤ ယမၤတဘၣ်ဘၣ် တဲဝဲ. မၤတဘၣ်ဘၣ်, ပှၤမုၣ်ပှၢ်ဧၢ, တၢ်လၢပတၢ်တအိၣ်ပတၢ်တယၢၤအီၤယါအံၤ, ပဘၣ်ဖံးအီၣ်မၤအီၣ်ယါလီၤ, ပဘၣ်တူၢ်နးတူၢ်ကျံၤယါအံၤ တဲဝဲ, သးကညီၤလီၤသးတဂ့ၤ. နလၢနဖိမဆံးမ့ၢ်အိၣ် နမၤတၢ်မ့ၢ်သ့ဒီး နမၤဘၣ်ဒၣ်တၢ်လီၤ. ကန့ၣ်တကန့ၣ် တဲဝဲ, နမ့ၢ်ဟ့ၣ်ဂံၢ်ဟ့ၣ်ဘါယၤကန့ၣ်ခီဒီး ယသူၣ်ဖှံသးညီ, ယသူၣ်ခုသးခု. ဖဲအမၤတၢ်ကဲတခါန့ၣ် ပှၤအဒိးနာ်က့ဒုး လဲၤမၤတၢ်ကိးမုၢ်နံၤ, ကိးမုၢ်နံၤလီၤ. မ့ၢ်လဲၤတူၢ်ငါလၢစီၤပၤတၢ်တဂၤ, လဲၤမၤတၢ်လၢသံၣ်လၢဃုာ်တဂၤ, မၤဝဲဒ်န့ၣ်, မ့ၢ်လဲၤမၤတၢ်လၢစီၤပၤတၢ်လဲၤလဲၤလီၤဒီး တၢ်လၢသံၣ်လၢဃုာ်ဒီးလီၤဃီ, ဆိကမိၣ်ဝဲဒၣ်န့ၣ်, မ့ၢ်မၤတၢ်ဒီးဘုမ့ၢ်ထီၣ်ဘး အုမ့ၢ်ထီၣ်ဘးဒီး လဲၤတူၢ်ငါက့ၤ လဲၤလဲၤန့ၢ်ဝဲလၢကျိၣ်န့ၢ်ဝဲလၢစ့ဒီးကိးညါဝဲန့ၣ်နီၤ. ပှၤအမါန့ၣ် လဲၤတူၢ်ငါဝဲလၢစီၤပၤအိၣ်န့ၣ်န့ၣ်, ဝဲတနံၤတသ့ဧါ ခံသ့ဧါန့ၣ်နီၤ. ဘၣ်နံၤနံၤဒီးဟံးဝဲလၢဘုဘ့ၣ်ခၣ်သး, အဝၤဃီဒုးကျဲးစၢးလဲၤမၤဝဲလၢဃုာ်န့ၣ်နီၤ. မၤလၢဃုာ်န့ၣ် ကျီနီၣ်ဖျါမံသူၣ်ဘု, ကျီနီၣ်ဖျါမံထဲဘု, ထဲဟုန့ၣ်နီၤ, ထဲသူၣ်ပျိၢ်တမံၤန့ၣ်နီၤ, မ့ၢ်ဟိန့ၣ်ဒီးထဲသူၣ်ပျိၢ်က့ၤနီၤ. မ့မ့ၢ်ဘၣ်ဒီးဟးကဝံၤအီၤဒီးလူဒီးဒံ, ဒီးလူခ့မတၤဒီးတၢ်ဒိးတၢ်လၣ်န့ၣ်နီၤ. ပှၤအမါဃီဒုးလဲၤတူၢ်ငါလၢစီၤပၤအိၣ်ဒီး မ့ၢ်န့ၢ်တသ့ခံသ့ခီဒီး ဟးပှ့ၤအီၣ်ဝဲဒၣ်ဘုဘ့ၣ်ဘုသးတနီၤ, ဒီးသိဖိချါဖိတနီၤ, မ့မ့ၢ်လၢတၢ်ဖံးတၢ်ညၣ်ဒုးတတဲဘၣ်နီၤ. လၢတၢ်ဒိးတၢ်လၣ်ဃီဒုး အဝၤလဲၤလၢသံၣ်လဲၤလၢဃုာ်ဒုး ဟးက့ၤကၠီဝဲဒၣ်န့ၣ်နီၤ. တခီတဘျီသ့ၣ်လၢဃုာ်ဃီဒီး အဝၤဆဲးတထုမတၤဒီး အီၣ်ဘၣ်က့ၤလံၣ်ဖိဃဲဖိနီၤ. မၤဝဲဒ်န့ၣ် တနံၤဘၣ်တနံၤ, တသီဘၣ်တသီဒီး တုၤဝဲလၢအမါန့ၣ်ဖိဆံးအိၣ်ဝဲဒၣ်န့ၣ်နီၤ. တုၤမ့ၢ်လၢအမါဖိဆံးအိၣ်ဘျီဒုး ပှၤဒီမိၢ်ဝၤခံဂၤန့ၣ် အမါန့ၣ်ဘၣ်ဒီးစ့ကိးလၢတဘးခံဘးက့ၤနီၤ. အဝၤဃီဒုးဘၣ်ဒီးလၢမၤဘုမၤဟုဝံၤကဒီးက့ၤနီၤ. ဘုအီၤဒီးထီၣ်ဘးလံ, အဖိဆံးအိၣ်ဒီးဘုအီၤဒီးထီၣ်ဘးလံ. ဘျီညါခဲန့ၣ် အဖိဆံးအီၤဒီးအိၣ် ဒီးတဘၣ်လဲၤကိးဖံးလဲၤမၤလၢၤဘၣ် အိၣ်လၢဘၣ်ယီဆူအီၣ်ယီယၤန့ၣ်တကိးညါဝဲတကဲးနီၤ. ဘျီညါန့ၣ် ဖိဆံးအိၣ်လၢဝံၤတၢ် အိၣ်ဝံၤတယံာ်တမီၢ်လီၤဒုးတၢ် ပမ့ၢ်တဲလါချ့န့ၣ် တုၤဝဲလၢအမါနံၣ်သူဆ့သူနီၤ. တုၤလၢအမါနံၣ်သူဆ့သူဘျီဒုး နမ့ၢ်ကဲဒ်လဲၤတူၢ်ငါဒုးတကဲဒံးဘၣ်နီၤ, အိၣ်ဝဲလၢဖီန့ၢ်အဝၤမ့ၤတစဲးတမှဲး အဝၤဒုးလဲၤတူၢ်ငါဝဲလၢစီၤပၤဟံၣ်န့ၣ်နီၤ, မုၢ်ဘၣ်ဒီးဟးက့ၤ, မုၢ်ဆ့ၣ်ဒီးလဲၤ မုၢ်ဘၣ်ဒီးဟးက့ၤ မုၢ်ဆ့ၣ်ဒီးလဲၤနီၤ, ကိးမုၢ်နံၤ ကိးမုၢ်နံၤ ကျဲးစၢးမၤဝဲလၢကျိၣ်လၢစ့လီၤ. သ့ၣ်ညါခဲန့ၣ် ဘုထီၣ်ဘးလံနီၤ, ဒီးလၢဒီးဖးလၢ်ဒီးဘုၣ်က့ဝဲဒီး ထီတဘ့ၣ်, ဒီးဆွံၣ်တဒု ဒီးထီတဒုနီၤ, မၤဝဲကန့ၣ် တနံၣ်ဒီးတၢ်အါထီၣ်တစဲး, တနံၣ်ဒီးတၢ်အါထီၣ်တစဲးလီၤ. အဘုထိၣ်ဘုဆီဘုထီမနုၤန့ၣ် တၢ်ဂုၤဂ့ၤမး, မၤဒီး ပှၤအိၣ်အိၣ်တုၤဒီးလၢအမါန့ၣ် တုၤလၢအဖိန့ၢ်ထီၣ်လၢ 7 နံၣ် 8 နံၣ်လီၤဒုး အဖိတဂၤဒီး ဖိသၣ်ခွါဖိထီၣ်ဝဲက့နီၤ, 7 နံၣ် 8 မ့ၢ်ဒုး ဆၢသၢအီၣ်သ့, ဖိသၣ်ခွါဖးဒိၣ်န့ၣ် ဖိသၣ်ခွါဖိထီၣ်, ဖဲဆၢသၢအီၣ်ဒၢအီထံဒၢအီနိနီၤ, လိၣ်ဘီဘိထီၣ် ဖိသၣ်ခွါဖိမ့ၢ်လိၣ်ဘီဘိထီၣ်, ဖိခွါနီၤ ဒီးဘျီန့ၣ် ပှၤအမါန့ၣ် ပှၤတၢ်ဆါအီၣ်ဒီးတမံၤက့, တုၤမ့ၢ်လၢတၢ်ဆါအီၣ်တမံၤဘျီဒုး ပှၤ ယၤဒုး ယမၤတပ့ၢ်ဘၣ်, ဝဲတဲဝဲအဝၤန့ၣ်, တဲဒီးဖုပှၢ်ဧၢ, တၢ်တနံၤညါအံၤ သးမၤတပ့ၢ်ဘၣ်. ဒီးအဝၤတဲအီၤ နဘၣ်မနုၤလဲၣ်, ပှၤမုၣ်ပှၢ်နမၤတပ့ၢ်န့ၣ် နဘၣ်မနုၤလဲၣ် နတဲပျးယၤဒံး သ့ၣ်ညါဘၣ်, တၢ်တနံၤညါအံၤ သးခိၣ်မူ သးခၣ်မူ သးခိၣ်ဃၢ သးမဲာ်ယၢၤဒီးမးလီၤတဲဝဲ, မ့ၢ်သးဘၣ်မတၤဒ်လဲၣ် ဘၣ်ဒီး ယၤဒုး တၢ်ဆါကအီၣ်ယၤတမံၤ, အအံၤဒုး လိၤလိၤလၢယကသံဒုး ယကမၢလီၤပာ်နၤတၢ်တမံၤ အိၣ်ဒီးတၢ်ဆါအီၣ်နၤ တၢ်အံၤဒုးပၢၢ်တုၤမးလၢနသံဒုးမ့ၢ်ဝဲလဲၣ်နၤ ပှၤမုၣ်ပှၢ်, ပှၤသးတဲတသ့ဘၣ်, တၢ်ဆါအီၣ်သးတခါဒုးဘၣ်သးပှၢ်ဒိၣ်မး တဲဝဲ, အိၣ်ဒီးဖဲနတၢ်မၢလီၤအိၣ်န့ၣ် တဲပျးယၤ တဲဝဲ, ဘျီန့ၣ် အမါတဲအီၤ, ယမ့ၢ်သံဘၣ်ဆၣ်သနာ်က့န့ၣ် နမါတဂ့ၤ ဒီးဘၣ်လီၤမၤတဂ့ၤ ပှၤမုၣ်ပှၢ်, နမ့ၢ်မၤနမါန့ၣ် တဲဝဲ, ခဲဃီပှၤတအဲၣ်နဒံၣ် ပှၤတအဲၣ်နဖိဘၣ်, ပှၤမ့ၢ်တအဲၣ်နဒံၣ်နဖိဘၣ်န့ၣ် ပှၤကတီၢ် ပှၤကမၢ နတကွံာ်တ့ၢ်လီၤသံ, ခဲဃီနမ့ၢ်န့ၢ်နဖိန့ၢ်နမါလၢပှၤသူၣ်ဂ့ၤသးဝါဒုးကကိညါ, နမ့ၢ်န့ၢ်နဖိန့ၢ်နမါလၢပှၤသူၣ်တဂ့ၤ ပှၤသးတဝါ ပှၤသူၣ်ဆဲးအဲး ပှၤသးဆဲးအဲးရၢၢ်ဒုး အဝဲန့ၣ်ဒုးနဖိဒီးနကလီၤဖးဒီးအီၤ, တၢ်ယမၢလီၤနၤဒုး ယမ့ၢ်သံဘၣ်ဆၣ်သနာ်က့ဒုး မၤနဖျိးနဖိမၤဖျိးနမါတဂ့ၤ. အိၣ် တဲဝဲ ဘၣ်နီတမံၤဘၣ် ပှၤမုၣ်ပှၢ်, ဒ်သိးဒီးနမၢလီၤသးန့ၣ် နသံဒၢပှၤက့ၢ်သက့ၤသု, တဲဝဲ နမ့ၢ်သံဒၢပှၤဘျီဒီး နဖိဝဲတဂၤကိးဘၣ်မိၢ်ဒီးဝဲတကိးဘၣ်မိၢ် ကကိးဘၣ်ထိၣ်ပာ်လီၤဟးလၢတမူကျါတကိးကျါဒီးကမ့ၢ်ကး နမိၢ်မး, ဒီးဝဲတဲဝဲတသ့ဘၣ်, ပှၤကကိးအီၤလၢဖိၣ်ဃဲလီၤ, အန့ၣ်ဖိၣ်ဃဲလီၤမိၢ်န့ၣ်တမ့ၢ်ဘၣ်ဖိၣ်ဃဲနီၤ, ဖိၣ်ဃဲဝဲန့ၣ်တမ့ၢ်လၢဖိၣ်ဃဲလီၤမိၢ်ဒံးဘၣ်. အမါတဲအီၤ မၤတဘၣ်ဘၣ်တၢ်တခါန့ၣ် ဘၣ်လၢတၢ်သံမံၤဒီး မၤတဘၣ်ဘၣ် ပှၤဖုပှၢ်ဧၢ, ပနံၣ်မုၢ်နံၤခံမ့ၢ်ထီၣ်ဘးလီၤဒီး နဂ့ၢ်တပူၤနဟးတဖျိးဘၣ်, ပကဘၣ်က့ၤကိးဂၤဒဲးလီၤ. ဒ်သိးဒီးနလဲၤတူၢ်ငါလၢပှၤဟံၣ်ပှၤဃီ နလဲၤလၢကစၢၢ်ကလိမနုၤသ့ၣ်သ့ၣ်, နလဲၤလၢကစၢၢ်ကလိ နလဲၤဃုအီၣ်ဃုအီ နဝံဟုသးမ့ၢ်အါဒီးနမံဘၣ်အသီအါ, နဃုအီၣ်တၢ်ဒီးန့ၢ်အါ, နလဲၤ နဝံဘုသးမ့ၢ်စှၤဒီး နလဲၤဃုအီၣ်တၢ်ဒီးန့ၢ်စှၤ, နမံဘၣ်ဒီးအသီစှၤလီၤ. တနာ်မ့ၢ်က့ၤနလိၣ်ဆိကမိၣ်နီတမံၤဘၣ်, တၢ်လၢတၢ်သံန့ၣ်အတပူၤပှၤနီတဂၤဘၣ်. တၢ်လၢတၢ်သံန့ၣ်တပူၤပှၤနီတဂၤဘၣ်, နစံၣ်ပလဲၤနာ်က့တပူၤဘၣ် ပှၤဖုပှၢ်ဧၢ, နဘၣ်ဆိကမိၣ်ဘၣ်. တနာ်မ့ၢ်က့ၤနဖိအိၣ်ဒံး, နမၤသံန့ၣ်အိၣ်ထီၣ်ဒီးနဖိဒံး, ပှၤဖုပှၢ်ဧၢ. မၤတဘၣ်ဘၣ်, တဲဝဲကွၢ်လီၤအမါန့ၣ်, ဝဲသးလၢာ်, အမါတဲဆၢကန့ၣ်ဘျီန့ၣ် တုၤမ့ၢ်လၢသးလၢာ်လီၤဒီး အမါဒီးတဲဝံၤဒီးက့ၤမံနီၤဒီးကတၢၢ်က့လီၤန့ၣ်, ကတၢၢ်လီၤဒီးမၤဘၣ်ဘၣ်, တၢ်ယမၤမၢလီၤယၤလၢမၤဖိမၤမါတဂ့ၤ, ဖိဒုးမၤ မါဒီးတလိၣ်မၤဘၣ်, တဲဝဲကမ့ၢ်မၤမါဒီးပှၤတမုာ်ဒီးဒံၣ်မုာ်ဒီးနဖိဘၣ်, ကမ့ၢ်တမုာ်ဒီးဒံၣ်မုာ်ဒီးဖိဘၣ်န့ၣ် ဒ်သိးဒီးနမၤဆဲးနမါလီၤ. ယမၤမၢလီၤမးယၤကန့ၣ်ဒီး တတမၤဘၣ်. ဘျီအိၣ်ဝဲဒၣ်ဖိခွါခံဂၤန့ၣ်နီၤ. ဘျီညါခဲန့ၣ် လဲၤခူၣ်လီၤဘါဘၢဝံၤဘျီဒီး အိၣ်ဒၣ်ဖိခွါခံဂၤန့ၣ် အိၣ်ပှဲၤနံၤပှဲၤသီလဲၣ်, နီၢ်ကျဲးစၢးဘုၣ်ဝဲဒၣ်ထီၣ်ဒၣ်ဆီ, ပှၤဘုထီၣ်ဘုဆီန့ၣ် တၢ်ဂုၤထီၣ်သီထီၣ်ဆါဘၣ်ဝဲက့ၤနီၤ, ယံာ်ထီၣ် ယံာ်ထီၣ်လီၤန့ၣ် အစ့န့ၣ်အိၣ် ညီလၢအပီၢ်က့ၤဘၣ်ဒီး, ဒီးဖိပၢ်ခံဂၤန့ၣ် ဘျီညါခဲန့ၣ် အဖိခွါဒုးန့ၣ် ထီၣ်လၢ 11 နံၣ် 12 နံၣ်လံနီၤ, ပှၤကညီလၢဒိၣ်နီၢ်မးဒုး ပှၤကညီလၢဒိၣ်နီၢ်ဒုးတဖိသၣ်ခွါဘၣ်, ပှၤကညီလၢဒိၣ်ချ့ဒုးဖိသၣ်ခွါထီၣ်နီၤ. ဘျီညါခဲန့ၣ် ဒ်သိးဒီး အဝဲန့ၣ် စ့အိၣ်ထီၣ်လၢအပီၢ် မၤသးပှ့ၤဒီးကျီၢ် မိၢ်န့ၢ်တဒုခံဒု ပနၢ်မိၢ်တဒုခံဒု, ဒီးစ့ဒီးအိၣ်ထီၣ်ဝဲတစဲးတမှဲးလံဒီး ပှၤပိာ်မုၣ်ဒီးအိၣ်တဂၤဒီးက့ၤနီၤ. ဂၤမုၣ်ကမဲဒီးအိၣ်တဂၤဒီးက့ၤ, တၢ်ဟဲကးအဲၣ်ဝဲအီၤကိးမုၢ်နံၤ, ကိးမုၢ်နံၤန့ၣ် တၢ်မဲာ်ဘၣ်ဝဲဒီးန့ၣ်နီၤ. ပှၤအဖိခွါဒုးကွၢ်ဝဲဒၣ်, န့ၣ်တၢ်မုၣ်ပှၢ်တဂၤဒုး, ထံၣ်အီၤယပၢ်ဒုးဘၣ်ဟဲကးမးကိးမုၢ်နံၤ, ကိးမုၢ်နံၤ, မ့ၢ်ကလဲၣ်ခီလဲၣ်. တဘျီန့ၣ်ကဘျုး တၢ်မုၣ်ပှၢ်တဂၤန့ၣ် က့ၤတလၢာ်လီၤဒုး တဲဝဲဒၣ်မၤသးလီၤပၢ်, တၢ်မုၣ်ပှၢ်တဂၤန့ၣ် မ့ၢ်နကအဲၣ်ဧါ, မ့ၢ်နအဲၣ်ဘၣ်ခီဧါ. ဖိခွါဧၢ, တဲဝဲ တၢ်မ့ၢ်အဲၣ်တနၢ်မ့ၢ်က့ၤန့ၣ်, နနမိၢ်တသံဒံးဘၣ်န့ၣ် နမိၢ်မၢလီၤယၤ, တလိၣ်မၤဖျိးနဖိနမါဘၣ်. နမ့ၢ်မၤဖျိးနဖိနမါန့ၣ် ဒ်သိးဒီးနမၤဆဲးအဲၣ်သးလီၤ, တဲဝဲ. ဒီးပၢ်ဧၢ, တဲဝဲ, သးကွၢ်မးတၢ်မုၣ်ပှၢ်ဂၤန့ၣ် နမ့ၢ်အဲၣ်မ့ၢ်ကွံအီၤဒုးကသ့ဧါဒီး သးကွၢ်ဒီးအသူၣ်ကဘၣ်အသးကဂ့ၤမး. တဲတဘၣ်ဘၣ်, ဖိခွါဧၢ, တဲတၢ်လၢပှၤကညီန့ၣ် နထံၣ်ပှၤမဲာ်နထံၣ်ပှၤသးဘၣ်. တဂၤ ဖဲပှၤလိၣ်ဘၣ်လီၤကီနၤခါဒီး ပှၤတဲအါဒီးနၤမၢ, ပှၤမ့ၢ်တလိၣ်ဘၣ်လီၤကီနၤဘၣ်န့ၣ် ပှၤတဲအါဒီးနၤတမၢလၢၤဘၣ် ဖိခွါ, တဲဝဲ. မ့ၢ်ဧါန့ၣ်ပၢ်, တဲဝဲ. မ့ၢ်ပၢ်တဲအီၤ, ပှၤကညီန့ၣ် လိၤလိၤနကအဲၣ်နကကွံန့ၣ် နကဟံးအီၤနကပိာ်န့ၣ် နကဘၣ်ကွၢ်ဒံး. ပၢ်သးကွၢ်မးတဲ တၢ်မုၣ်ပှၢ်ဂၤန့ၣ် စံၣ်ထီၣ်ဖးလီၤမ့ၢ်ဟဲလၢ ဟံၣ်မ့ၢ်ဟဲလၢဃီဒီးမတၤဒီး ဘုၣ်ထီၣ်ဖီၣ်ဆီတၢ်ဖီမ့ၤဖီထံဒီး သးကွၢ်မးဒီး တၢ်ကူခီၣ်လီၤကျီၤဒီးနၤဒီးကအိၣ်မး တၢ်မုၣ်ပှၢ်ဂၤဝဲဒီးသူၣ်ကဂ့ၤသးကဝါမး ပၢ်, နမ့ၢ်ဟံးသ့ၣ်ဟံးသ့ဧါဒီး အါ, ဖိခွါတဲပၢ်န့ၣ်တဂ့ၤ တဲဝဲ, ဘၣ်အိၣ်ခိးကွၢ် ဘၣ်အိၣ်ခိးကနၣ်ဒံး. တဘျီန့ၣ် ပှၤတၢ်မုၣ်ပှၢ်ဂၤန့ၣ် မုၢ်ဝါထီၣ်ဒီးဟဲနၤ, ဟဲကးဝဲ, တဂီၤဂီၤဒီးဟဲကး, ဟဲကးမးတကးဘၣ် ဟဲန့ၣ် ဟဲတ့အီၤ ဟဲဖီ ဟဲဘုၣ်ဒီးထီ ဟဲဘုၣ်ဒီးဆီန့ၣ်နီၤ, ဘုၣ်န့ၢ်ဝဲတၢ်ကိးမံၤ, အီၣ်မ့ၤအီထံပျၢၤ မုၢ်ဘၣ်မးဝဲက့ၤမးမးနၤ တၢ်မုၣ်ပှၢ်တဂၤန့ၣ် ပှၤဝဲအိၣ်ဟဲဒၣ်န့ၣ် ကးဝဲဒၣ်အဘျီအါထီၣ်လီၤဒီး ပှၤတၢ်ဖိပှၢ်ဂၤန့ၣ် တူၢ်တန့ၢ်တယဲၢ်ဘၣ်နၤ, တဲတမ့ၢ်ဘၣ် ဒိၣ်မုၢ်ပှၢ်နၤ, နဟဲကးအဲၣ်မးယၤကိးမုၢ်နံၤ, ကိးမုၢ်နံၤန့ၣ် မ့ၢ်နဆိကမိၣ်ဘၣ်ဒ်လဲၣ် တဲဝဲ, အအံၤန့ၣ် ယကကးနၤတထံၣ် နဟဲကးအဲၣ်ယၤန့ၣ် ယမ့ၢ်အဲၣ်နၤန့ၣ် မ့ၢ်နတၢ်ဃူခီၣ်လီၤကျီဒီးယၤကအိၣ်ဧါ. Sorry နီၤ. ဒီးယဲဒၣ်ဃီန့ၣ် အိၣ်ဒီးယဖိတဂၤ, နဲဒၣ်ဃီန့ၣ် နဒံၣ်တအိၣ်နဖိတအိၣ်ဘၣ်. နတဲဃီဒုးလၢနမုၣ်ပှၢ် နပဝၤဒီးတအိၣ်ဘၣ် နဖိဒီးတအိၣ်နီတဂၤဘၣ်, ဒ်သိးဒီးနမုၣ်ကနီၤလီၤ. နမ့ၢ်အဲၣ်စ့ၢ်ကီးဒီးယၤန့ၣ် မ့ၢ်နကဃူခီၣ်လီၤကျီဒီးယဒံၣ်ယဖိယဲဧါ. အါ နတဲယၤန့ၣ်ဘၣ်လဲၣ်, နဒိၣ်ဖုပှၢ်နၤတဲဝဲ, တၢ်လၢပမ့ၢ်အဲၣ်ဒီးနၤလီၤဒီး နဖိဒီးပဖိ, ပဖိဒီးနဖိလီၤဒီး တလိၣ်ဆိကမိၣ်နီတမံၤဘၣ်. အၢဒီး မ့ၢ်ကန့ၣ်ဃီဒီးကန့ၣ် တဲဝဲ, တနၤမ့ၢ်က့ၤ နဟဲမ့ၢ်ဟဲကဲထီၣ်သးလၢလီၢ်ခံကတၢၢ်ဒီး ဝဲဒုးပမၤတဘၣ်လၢၤဘၣ်, တၢ်လၢချံဒုးခိၣ်တတလၢဒံးဘၣ်ဒီး ပကဘၣ်တိၢ်ဆိ တဲဝဲ. တၢ်တုၤလၢချံခိၣ်မ့ၢ်တလၢလီၤ နတိၢ်နာ်က့ဒီး အဘျုးတအိၣ်ဃိတအိၣ်လၢၤဘၣ်. အၢ တဘၣ်တၢ်နီတမံၤဘၣ် ဒိၣ်ဖုပှၢ် တဘၣ်တၢ်နီတမံၤဘၣ် တဲဝဲ နဖိန့ၣ် နမ့ၢ်အဲၣ်ဒီးယၤန့ၣ် ယကမၤဒ်သိးဒီးနတၢ်ဘၣ်သးက့လီၤ. နဖိန့ၣ်ဒ်ဒီးယဖိ ယဖိဒီးနဖိန့ၣ် ပကအဲၣ်လီၤကွံလီၤဒ်သိးသိး ပအိၣ်ဃူအိၣ်ဖိး, ပအိၣ်ဒီးတၢ်အဲၣ်တၢ်ကွံ. မ့ၢ်ကန့ၣ်ဒီးကန့ၣ်နီၤ, တဲဝဲဒိၣ်ဖုပှၢ်, ဟ့ၣ်ဒိၣ်မုၢ်ပှၢ် တဘျီန့ၣ် အဝဲတူၢ်လီၤခီၣ်ဆၢဝဲဒၣ်န့ၣ်နီၤ, တူၢ်လီၤခီၣ်ဆၢဝဲတၢ် ဘၣ်ဃးဒီးလၢ ပှၤသးပှၢ်ဒီးလၢဟံၣ်ပူၤဃီပူၤဃီဒုးဟဲ မၤဂ့ၤမၤဝါဝဲဒၣ်န့ၣ်နီၤ. တုၤလၢပှၤဟဲမၤဂ့ၤမၤဝါဘျီဒုး ပှၤဟဲမၤဂ့ၤမၤဝါဝံၤဘျီဒုးတၢ်, အဝဲအိၣ် အိၣ်အိၣ်ဝဲပှၢ်ပှဲၤနံၤပှဲၤသီလဲၣ်နီၤ, ဘၣ်ဖဲအဝဲဒၢထီၣ်က့ၤလီၤနီၤ တၢ်မုၣ်ပှၢ်တဂၤန့ၣ်, တၢ်လၢနဒၢထီၣ်မ့ၢ်န့ၣ် အါဒၢဒီးအါမ့ၢ်က့ၤလီၤနီၤ အိၣ်ဒီးနကွၢ်ပှၤတမုာ်ဘၣ်ဒီးအိၣ်, အိၣ်ဒီးနမိၢ်သးအီၣ်တၢ်ဒီးအိၣ်, အိၣ်ဒီး တၢ်လၢနတထံၣ်ဘၣ်ဘၣ်န့ၣ် နမိၢ်သးထံၣ်အီၤဒီးအိၣ်နီၤ, တၢ်လၢနတအီၣ်ဘၣ်နီတဘျီဘၣ်န့ၣ် နမိၢ်သးအီၣ်ဒီးအိၣ်နီၤ, အါဒၢ အါဒၢန့ၣ်အါမ့ၢ်နီၤ ပှၤကညီန့ၣ် အါဂၤဒီးအါမ့ၢ် အါဒၢန့ၣ်အါမ့ၢ်နီၤ, ဘၣ်ဂၤန့ၣ်ကွၢ်အဝၤတမုာ်ဘၣ်, ဘၣ်ဂၤန့ၣ်ကွၢ်အဖိတမုာ်ဘၣ်, ဘၣ်ဂၤန့ၣ်ကွၢ်ပှၤကညီတမုာ်ဘၣ်နီၤ, ပှၤကညီန့ၣ်အဒၢအိၣ်ဒီးဒၢဆဲးအဲၣ်န့ၣ်တနီၤနီၤနီၤ, ပမ့ၢ်လၢပတဲဆူးတဲဆါပှၤမ့ၢ်ဒၢမ့ၢ်ဘၣ်နီၤ နသုမ့ၢ်တနာ်ဘၣ်နီၤ နသုပာ်တလးပယီၤဝဲနီၤ ပှၤကညီန့ၣ်အဒၢန့ၣ်အါဂၤမ့ၢ်လီၤ, အိၣ်ဘၣ်နဂၤဂၤနမိၢ်သးအီၣ်ဆူညါအိၣ် ဘၣ်ဂၤနမိၢ်သးအီၣ်ထီၣ်ညါအိၣ်နီၤ, လၢတၢ်မုၣ်ပှၢ်တဂၤန့ၣ် ဝဲဒၢထီၣ်လီၤန့ၣ် ဝဲကွၢ်ဝဲဒၣ်အဝၤဖိတဂၤန့ၣ် တၢ်မုာ်ဝဲနီတကဲဘၣ်နီၤ, အပှၤဖိတဂၤန့ၣ် ဖီအီၣ်မ့ၤဝဲတအီၣ်ဘၣ်, အပှၤဖိတဂၤန့ၣ် လဲၤဒၢထံ ဝဲတအီၣ်ဘၣ် လူကွံာ်ဝဲ, ပှၤဘျီညါခဲန့ၣ် အဝၤန့ၣ်မၤတဘၣ်ဘၣ်နီၤ, တဘျီန့ၣ် ပှၤတဲဝဲဒၣ်ပှၤဖုပှၢ်ဧၢ, နဖိတဂၤဒီး ယကွၢ်တၢ်မုာ်ဘၣ်ဃးလီၤ မ့ၢ်ခါဒုး, ဒီးပှၤမုၣ်ပှၢ်ဒီး ကွၢ်တမုာ်မၤဒ်လဲၣ် တဲဝဲ, လၢညါခါဒုးနတဲမယၤ နဖိဒီးယဖိ, ယဖိဒီးနဖိလီၤဒီး, နကအဲၣ်ဒ်သိးဒီးယကစၢ်အဲၣ်, ဒီးခါဝံၤလီၤဒီး နတၢ်အဲၣ်လၢနလဲၤက့ၤဖဲလဲၣ်, တဲဝဲ, တၢ်လၢညါခါန့ၣ် တၢ်တမံၤ တၢ်တခါန့ၣ် တၢ်တမံၤ တဲဝဲ, တဘၣ်သီၣ်ဒီးလၢညါတဂ့ၤ, တၢ်မုၣ်ပှၢ်န့ၣ်သီၣ်ဒီး တၢ်ခါအံၤန့ၣ် တၢ်ခါအံၤလီၤ, တၢ်လၢညါန့ၣ် တၢ်လၢညါလီၤ တဲဝဲ, နသီၣ်ဒီးတၢ်ခါအံၤ နတဲလၢညါတဂ့ၤ, ယကမၤနၤတဃဲဖးဒိၣ်အံၤ, တဲဝဲပှၤမုၣ်ပှၢ် နသးတဖျၢၣ်အံၤ နပာ်ဒ်လဲၣ်, နမၤဒ်သိးနသးလၢညါတဖျၢၣ်န့ၣ်မး, ဘျီန့ၣ် ဝဲဃ့ဝံသးစူၤဝဲဒၣ်အမါန့ၣ်, ဘျီညါခဲန့ၣ် အမါန့ၣ်ဒုးပှၤသးတလီၤဘၣ်နၤ, ပှၤနဖိဂၤဒုး ယကွၢ်တမုာ်ဘၣ် ဝီဟးလီၤကွံာ် ဝီစံၣ်လီၤကွံာ် တဲဝဲ, ပှၤ ဒီးပှၤမုၣ်ပှၢ်တၢ်ပဖိဧၢ, ပဝီစံၣ်လီၤဝီဟးလီၤဒီး ဘၣ်ပသူၣ်ဘၣ်သူၣ်သးဘၣ်တိၢ်လဲၣ်, တဲဝဲ, ပှၤတဘျီန့ၣ်လၢ မုၢ်ဟါလီၤန့ၣ် ဝဲကိးတနီၣ်ဂၤဖိခွါန့ၣ်, ပှၤမ့ၢ်ဘၣ်ဖိခွါ, ထံၣ်ညါခဲဒုး နဖိသၣ်ခွါထီၣ်လံ, ပၢ်တဲ, နတၢ်လဲၤအိၣ်န့ၣ်လဲၤ, တၢ်က့ၤအိၣ်န့ၣ်က့ၤ, ပၢ်တဲဖဲနမိၢ်ယၢ်တဂၤဒၢထီၣ်ဘျီဒုး, အသးကွၢ်နၤတမုာ်ဘၣ်, ယဲဒုးကမၤသံဘၣ်ကီးနၤ ပၢ်တဲ, စံၣ်လီၤဟးကွံာ် ပှၤအံၤ, ပၢ်တဲယမ့ၢ်ဟး, နအိၣ်ဒီးနအိၣ်ဒံးဒီး, ယမိၢ်သးအိၣ်မးဒီးယမိၢ်ယပၢ် ယတဲ, ယမိၢ်ယၤ နက့ၤဒီးကွၢ်ယၤမ့ၢ်တမုာ်ဘၣ် နက့ၤဒီးယကတူၢ်ဆါပာ်စၢၤ, မၤတဘၣ်ဘၣ်, ပၢ်တဲဝဲ, တၢ်ကတူၢ်ဆါပာ်စၢၤကယီယီယါအံၤလီၤ, မ့ၢ်တၢ်လၢနတၢ်ဝံၤ တၢ်မ့ၢ်တမၢနၤဘၣ်ဒီး နတမၤက့ၤဘၣ်လၢခီၣ်မုၢ်ခီၣ်ထံးန့ၣ်, တၢ်သးမၢနၤဒီးနမၤက့ၤလီၤပၢ်ဧၢ ဒီးပၢ်တဲနတဲန့ၣ်အမ့ၢ် နမ့ၢ်တမၢဆူၣ်ယၤဘၣ်ဒီး ယတမၤယဘၣ်, ခီဒီးတၢ်မုၣ်တပှၢ်တဂၤဒီး, ဟဲဘျိးလီၤသးဒ်သိးဒီး သးဘံလါယူၤနုာ်လၢညါအုၣ်ထံပူၤမးမးဒီး ပၢ်တူၢ်တန့ၢ်က့ၤဘၣ်ပၢ်တဲ မၤတဘၣ်ဘၣ်, ပၢ်တဲ တၢ်လဲၤအိၣ်ဒီးလဲၤအိၣ်, တၢ်လဲၤမ့ၢ်အိၣ်န့ၣ်လဲၤအီၤ, ပၢ်တဲလဲၤပူၤလဲၤဖျဲးကွံာ်, တနၤမ့ၢ်က့ၤန့ၣ် နအိၣ်ဒံး, ယဲဒၣ်ဒီး သးဘၣ်တၢ်ဒူဒံးအါထီၣ်, သးဘၣ်တၢ်ကလၤဒံးအါထီၣ်, ယဲဒီးပှၤကမၤသံမၤကၠီနၤ, ပၢ်တဲ, ဒီးမၤသံပၠးက့လဲၣ်, ပၢ်တဲတၢ်တမ့ၢ်ဆၣ်ဖိကီၢ်ဖိဒီး, ပှၤကညီဒီတဂၤညါဒီးကမၤသံကြီပှၤန့ၣ်ဒုး, မၤသံအီၤက့ပၠးလီၤ. ဘျီညါခဲန့ၣ် တဲတဲဒီဖိပၢ်ခံဂၤန့ၣ် မုၢ်ဟါ, မုၢ်ဟါလံန့ၣ်တဲ, ဒ်လၢအမါန့ၣ် လၢအလီၢ်မံန့ၣ် ကနၣ်ဝဲဒၣ်ဝၤတဲန့ၣ်, ပှၤဖုပှၢ်တဲဒၣ်ဒီး ဖိတဘျဲဒံးဧါ, ဒီးဟဲက့ၤမံနီတဘျီဒံးဧါ, ဒီးဖိတဖၣ် ဒီးဖိတဖၣ်ယဝါဃီဒုး, သုကီၢ်ဘိတမၤဘိ သုခိၣ်သၣ်ဃံတမၤဘိဒီးသုကစၢ်ဘၣ်နၤ ဖိခွါမံကစၢ်ခီ ပၢ်တဲ ပၢ်ကက့ၤမံလီၤ, ဘၣ်တနီတမံၤဘၣ်ပၢ် က့ၤမံကစၢ်ခီ တဲဝဲ. ဘျီညါခဲန့ၣ် ပှၤဖိခွါဒုး သူၣ်တမုာ်သးတမုာ်လၢၤဘၣ်, ဆိကမိၣ်လီၤသးတၢ်ကမၣ်လံ, ယမၢယပၢ်မၤမါဒုး, ပှၤလၢပၢ်နာ်က့န့ၣ် ဆိကမိၣ်ဝဲဒၣ် ယမၤကမၣ်ဒုးကမၣ်လံ တၢ်လၢကီၢ်မုၢ်ခီၣ်ထံးခါန့ၣ်, ယမါအိၣ်ဒံးခါန့ၣ် ယမါမၢလီၤယၤ, မၤဖိမၤမါတဂ့ၤ, ခဲကီၢ်န့ၣ် နမါသီန့ၣ် တမုာ်ဒီးနဖိဘၣ်, လၢတကးယၤ ဝဲအံၤဒုး ဘျီညါခဲန့ၣ်က့ၤတုၤလၢမါဂီၤထံးလီၤဒုး မါန့ၣ် ဒိဒၣ် ဒိ ဒိကလၢ် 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 တုၤဝဲလၢမုၢ်ဝါထးန့ၣ်နီၤ, မုၢ်ဝါထးလီၤဒုး ပှၤဖုဖါဟူးတၢ်ဖီမ့ၢ် ယဒၢယရီတကဲဘၣ်. ဘျီညါခဲန့ၣ် အဝၤန့ၣ်ဟူးထီၣ်ဖီမ့ၤန့ၣ်နီၤ, ဟူးထီၣ်ဖီမ့ၤဖီထံမုၢ်ဝါထး, အဖိခွါန့ၣ် လဲၤဒၢထီၣ်ထံဒၢထီၣ်နိ ဘုၣ်လီၤထီၣ်ဘုၣ်လီၤဆီ ဒီးကွၢ်ဒီးကျီအံၣ်ကျီဆံၣ်မတၤန့ၣ် ပှၤမ့မ့ၢ်လၢ အဝၤဒုး ဝဲလီၤမၤတၢ်ဒီးဖိခွါသီအံၤလီၤ. ပှၤ မၤဒီးလံဧါ မၤဒီးလံဧါ မၤတၢ်ဝဲတဂၤန့ၣ် ပှၤဖုဖါ, နဖိန့ၣ်နမၢတဘူၣ်, ယဝဲလီၤဒုး ခိၣ်သၣ်ဃံနမၤဘိဒီးသုကစၢ်ဘၣ်နၤ ကိးဂၤကိးဂၤ. ဒီးဘျီညါခဲန့ၣ် ပှၤ အဖိခွါဒုးဆိကမိၣ်အါတၢ်လံ မၤဘၣ်ထံဃီန့ၣ် အဝဲ အမါဒူအီၤ ပှၢ်တၢၢ်နီၤဒီးဝဲတူၢ်တန့ၢ်ဘၣ်. ဘျီညါခဲန့ၣ် ပှၤ ဖိခွါဧၢ, တထံၣ်ညါခဲဒီး ပှၤတူၢ်တန့ၢ်ပှၤခီၣ်တပှဲၤလၢၤဘၣ်. ပှၤတဲ မုၢ်ဝါထီၣ်တဂီၤညါဒုးလဲၤကၢ်ဃီ, ပၢ်ကလဲၤလီၤသံဝဲနၤလီၤ. ပှၤပၢ်မ့ၢ်ပာ်နၤကန့ၣ်ဒုး နမ့ၢ်ဟဲက့ၤန့ၣ် ပှၤကထံၣ်ဘၣ်နၤဒံး. ပၢ်မ့ၢ်ပာ်နၤကန့ၣ်န့ၣ် နဟးတဘၣ်နဃ့တဘၣ်ဘၣ်ဒီး နဟဲက့ၤ, နဟဲက့ၤဒီးလၢယအိၣ် ဒီးယကဘၣ်ဒီးတၢ်ဒူတၢ်ကလး ပၢ်တဲတူၢ်သံလၢကွဲနသးန့ၣ်, ဘၣ်ကိၢ်နီတမံၤဘၣ်ပၢ်ဧၢ, တဲဝဲတကတူၢ်သံလၢဒၣ်ဝဲယသး, လၢယမိၢ်ယၤအဃိန့ၣ် ယကတူၢ်သံဒၣ်ဝဲ, တဲဝဲ, ကိးမုၢ်ကီၢ်ထံးခါန့ၣ် တမ့ၢ်လၢနမိၢ်သးယွၤ ယမၢမၤနၤယဲလီၤ. ယမၢမၤနၤယဲထီၣ်ယထီၣ်လီၤဒီး နသးအိၣ်ဘျီဒီးနမၤ, မၤနမၤဘျီဒီး ကဲထီၣ်ဝဲလၢတၢ်အ့ၣ်လိာ်ကၠီၤက့ၤ ကဲထီၣ်လၢတၢ်ဖုၣ်ထီလီၤလီၢ် ကဲထီၣ်လၢတၢ်လီၤမုၢ်လီၤဖးလီၤပၢ်ဧၢ, တဘျီညါခဲဒီးနၤဒီးယၤဒုးဘၣ်ဒီးကဘၣ်လီၤဖးလီၤပၢ် ပၢ်တဲဘၣ်ဒီးကဘၣ်လီၤဖးလီၤ. တနၤမ့ၢ်က့ၤဒုး ပၢ်တဲ ဘိၣ်ထီၣ်နဆ့ကူဆ့ကၤန့ၣ် တလိၣ်ဘၣ်, ပၢ်တဲ သးတမၤသးဆ့ကူဆ့ကၤဘၣ်. သးတမၤသးတၢ်နီတမံၤဘၣ်, သးကူတဘ့ၣ်လိၤကၤတဘ့ၣ်လိၤကဲလံ, ဘၣ်ဃးလၢသးဆ့ကၤအလီၢ်လံၤသ့ၣ်တဖၣ်န့ၣ် လၢနဖိမ့ၢ်အိၣ်လီၤလၢအသီန့ၣ် ဒုးကူဒုးကၤက့ၤအီၤ, ပၢ်ဧၢတဲဝဲ. တနၤမ့ၢ်က့ၤဒုး နၤဒီးယၤဒုး ပကဘၣ်လီၤဖးထံဆးလီၤ. လၢမိၢ်မၢလီၤပှၤလၢညါခါန့ၣ် ဒီးဖိပၢ်ခံဂၤအံၤ အိၣ်သုဒီးဖိပၢ်ခံဂၤန့ၣ်ကဲလံ. တနၤမ့ၢ်က့ၤဒုး အိၣ်ကူခီၣ်လီၤကျီ ဒီးဖိပၢ်ခံဂၤန့ၣ် လၢနမါဒံးဘၣ်ခါန့ၣ် တုၤမ့ၢ်လၢနမၤမါဝံၤဘျီဒီး ဘၣ်နၢ်ဟူဘၣ်ဒီးတၢ်ဒူတၢ်ကလး, ဘၣ်နၢ်ဟူဘၣ်ဒီးတၢ်ဆိၣ်တၢ်ထု, ဘၣ်နၢ်ဟူဘၣ်ဒီးတၢ်အ့ၣ်ကၠိအ့န့ၣ်, တုၤမ့ၢ်လၢနတူၢ်တနၢၤနခီၣ်တပှဲၤလၢၤဘၣ်ဘျီအံၤ, မ့ၢ်ဘၣ်လဲၤလဲၤလဲၤအီၤ, ပၢ်တဲဝဲ ဘိၣ်ထီၣ်မ့ၤအီၤ, တနၤမ့ၢ်က့ၤဒီး ယမိၢ်သးမ့ၤယၤခဲမုၢ်ဆါ ဒီးပၢ်တဲဘၣ်ဒီးမိၢ်သးမ့ၤယၤ ပကလဲၤအီၣ်ဝံၣ်မ့ၤအီၣ်ဝံၣ်ထံတပျၢ်, လိၤလိၤလၢနကသံန့ၣ် ပၢ်ကအီၣ်ဝံၣ်မ့ၤအီၣ်ဝံၣ်ထံနၤတပျၢ်, ပၢ်တဲ. အမါတဲအီၤ လဲၤမ့ၢ်ချ့အီၤ နကလးကိးဖဲန့ၣ်လီၤ. ပၢ ဘျီညါခဲန့ၣ် ဘိၣ်ထီၣ်မ့ၤဘိၣ်ထီၣ်ထံလွဲၢ်, ဝဲန့ၣ်ကၠီဒီးအံသၣ်တစဲး ဒီးမိၢ်အံသၣ်တစဲးလွဲၢ်, ဒီးလၢမ့ၢ်ဒီးညါသိးဒီးတသံၣ်ဒီးညါသိးဒီးလွဲၢ်ဝဲဒီးဖိပၢ်ခံဂၤန့ၣ်နီၤ, လွဲၢ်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 တုၤဝဲလၢ ထံဒိၣ်ကျိနံၤန့ၣ်နီၤ, တုၤဝဲလၢထံဒိၣ်ကျိနံၤလီၤဒီးတၢ် ဖိခွါဧၢ, တဲဝဲဒၣ်, တထံၣ်ညါခဲဒီးနၤတပၢ်ဒီးဘၣ်ဒီးကဘၣ်လီၤဖးတပှၢ်တၢၢ်လီၤ. ပအီၣ်ဝံၣ်မ့ၤအီၣ်ဝံၣ်ထံ ဒီးဖိပၢ်ခံဂၤအံၤ, တဘျီညါခဲန့ၣ် အပၢ်အီၤဒုးစံၣ်လီၤဘုးဝဲဒၣ် လၢဖးလၢ်မတၤဖးလၢ်န့ၢ်ဝဲဒၣ်ဒီး ဒ့ၣ်ဘုညၣ်လံၣ်ဒီးဆွဲၣ်ဒီးတဒီၣ်န့ၣ်, နမၤကဲလီၤဝဲဒၣ်မ့ၣ်အူန့ၣ် မၤကဲလီၤဒၣ်မ့ၣ်အူန့ၣ် ဃိဝဲဒၣ်န့ၣ်နီၤ, ဃိဝဲဒၣ်, ဃိ, ဃိဃိဒီးဖိပၢ်ခံဂၤန့ၣ် ဃိဃိဘျီဒီး ဘှၣ်လီၤမ့ၣ်ပိၢ်အီၤ, ဖိခွါဧၢ အီၣ်မ့ၢ်ဆူၣ်, တဲဝဲဒၣ် နၤဒီးယၤဒီး ဖဲမုၢ်ဆါတနံၤညါဒီး ကဘၣ်လီၤဖးလီၤ, ပၢ်တဲ ခီဖျိလၢပတကၠူအီၤနမိၢ်အကလုၢ်ဘၣ်န့ၣ် ပမ့ၢ်ကၠူအီၤနမိၢ်ကလုၢ်ဒီး ပဒီးဖိပၢ်ခံဂၤဒီး နမ့ၢ်လၢပဘၣ်လီၤဖးဘၣ် ပၢ်တဲ. တဘျီန့ၣ် ပှၤအီၣ်မ့ၤဒီးမဲာ်ထံမဲာ်ကၠီဒီးဖိပၢ်ခံဂၤန့ၣ် အီၣ်အီၣ်န့ၢ်ဆူၣ်အီၣ်န့ၢ်လွဲၢ်, အီၣ်လၢကဘၣ်လီၤဖးအဂီၢ်န့ၣ်, အီၣ်ဝဲဒၣ်ဘျီဒီးအီၣ်လၢမ့ၢ်တဘိန့ၣ်နီၤ, အီၣ်လၢအီၣ်ဒီးဆွဲၣ်ဃံတဒီၣ်ဝဲဒ်လၢ ဒီးဖိပၢ်ခံဂၤန့ၣ် ပှၤတဲဒၣ်တၢ်ပျၢ် ပှၤပာ်ကွၢ်လၢ သ့ၣ်ခံသ့ၣ်တထူၣ်အံၤလီၤ ပၢ်တဲ. အခါဒုး သုတထူၣ်ခံဒုး ပှၤလၢာ်နီၣ်ရ့ၣ်ဒုးတစှၤဘၣ်, ပၢ်တဲ, တဘၣ်တၢ်နီတမံၤဘၣ် ပၢ်ဧၢ, ယကကျီကၠီၤနၤဒၣ်ဝဲဘၣ်ဃးလၢနီၣ်ရ့ၣ်န့ၣ် တဘျီန့ၣ် အဖိခွါန့ၣ် ဆွဲကၠီၤဝဲအပၢ်နီၣ်ရ့ၣ်န့ၣ်, အပၢ်ခီဒုးခီရဲၣ်ထီၣ်န့ၣ် ရဲၣ်ထီၣ် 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 ရဲၣ်ထီၣ်, ပှၤတထံၣ်ဖိန့ၣ်တုၤအီၤယဲလီၤနီၤ, လၢဝဲဒၣ်နီၣ်ရ့ၣ်န့ၣ် အပျိတဆံနီၤ ပျိတၢ်န့ၣ်, နီၣ်ရ့ၣ် 100 နီၤ. တဘျီညါခဲန့ၣ် ပှၤဖိခွါဧၢ, ဟဲထီၣ်ကၢ်ဃီ တဲဝဲဒၣ်. တဘျီန့ၣ် ပှၤဒီပုၢ်ပၢ်ခံဂၤန့ၣ် လဲၤထီၣ်ဝဲဒၣ်န့ၣ်နီၤ, ထီၣ်ဒီးထီၣ် ထီၣ်ဒီးထီၣ် ထီၣ်ထီၣ်ထီၣ်တုၤဝဲလၢ သ့ၣ်ဖးဒိၣ်ခံန့ၣ်နီၤ. ထီၣ်တုၤဝဲလၢသ့ၣ်ဖးဒိၣ်ခံန့ၣ် ထီတထူၣ်န့ၣ် တဲဝဲ မ့မ့ၢ်ဘၣ်ဖီတဘၣ်ဒီး ကၢ်သိးပှၤခါဒုးကဘၣ်ဖီလၢအဆံညါ ပှၤကညီဂၤလၢအဆံမးဖီတဝးဒံးဘၣ်နီၤ. သ့ၣ်တထူၣ်န့ၣ် သ့ၣ်ဖးဒိၣ်ဃီ ဖးဒိၣ်ဃီသူဃီဂီၤလၢ ပျဲလၢကစၢၢ်လံ တဲဝဲ. တဘျီညါခဲန့ၣ် ပှၤ အဝဲထီၣ်တုၤလီၤဒီး ပှၤဖီၣ်ဟုၣ်ဖီၣ်လၢလိာ်သးလီၤ. ဖိခွါဧၢ, ပၢ်ကဘၣ်လီၤဖးဒီးနၤလီၤ. တဲဝဲ ပၢ်ဧၢ, ဘၣ်လီၤဖးဒီးနၤလီၤ. ထံၣ်ညါခဲ ဖီၣ်ဟုၣ်တံၢ်လိာ်သးန့ၣ်န့ၣ် မဲာ်ထံလီၤ မဲာ်နိလီၤဟီၣ်လဲၤလိာ်ဝဲန့ၣ် ပၢ်ဧၢ, ဟီၣ်ပှဲၤန့ၣ်န့ၣ်ကဲလံ, တဲဝဲဒၣ်. ခဲကီၢ်ဒီးတၢ်ဆၢကတီၢ်ကလၢာ်နမုၢ်ဟါနၤ, တဲဝဲ နက့ၤလီၤန့ၣ် ကျီတဲာ်က့ၤပျိတၢ်ခဲလၢာ် တဲဝဲဒၣ်. ကျီတဲာ်က့ၤပျိတၢ်ခဲလၢာ်, ခဲကီၢ်ဒီးသးမ့ၢ်ပျံၤတၢ် သးမ့ၢ်ဖုးတၢ်ဘၣ်သ့ၣ်သ့ၣ်ဒီး သးကက့ၤလီၤဘၣ်ဖုး တဲဝဲ. နမ့ၢ်ကျီဝံၤခီဒီးသးက့ၤလီၤဒ်သိးသးက့ၤလီၤတသ့ဘၣ်န့ၣ် သးမ့ၢ်ပျံၤတၢ်ဖုးတၢ်နာ်က့ဒီး သးကသံဖဲသ့ၣ်ခံလီၤ. ပှၤသ့ၣ်တခိၣ်အခံန့ၣ် အိၣ်ဒၣ်သၢတၢ်န့ၣ် တဲဝဲဒၣ်နီၤ. အဒ့ထီၣ်ဝဲသၢတၢ် ယိၤထူမုၢ်ထီၣ်တတၢ် အိၣ်လွံၢ်တၢ်, ယိၤထူမုၢ်ထီၣ်တတၢ်, မုၢ်နုာ်တတၢ်, ဆၣ်ကဆီတတၢ်, မဲာ်လကၤတတၢ်, အဒ့အိၣ်ဒၣ်လွံၢ်ဒ့နီၤ. ဖဲအတၢ်ပူၤန့ၣ် ကြီၣ်စံၣ်လိာ်ကွဲဝဲဒၣ်တဂၤမုၢ်မုၢ်နီၤ, ကြီဝဲဒၢးသၢဖျၢၣ်န့ၣ်ဒီး မ့မ့ၢ်ဖဲ ဒၢးဖိဘၣ်ဒါကီၢ်န့ၣ် ကြီဒၢးသၢဖျၢၣ်နီၤ, ဖဲအတၢ်ပူၤန့ၣ် တဲဝဲဒၣ်. တဘျီန့ၣ် ဝဲဟးလံလၢဖဲဃီခံန့ၣ်, ဟး ဟးဟးဒီးပှၤဧၢ, ဟးတပှၤထံၣ်လၢ ဃီလၢ်ကျါန့ၣ် တဲဝဲဒၣ်, ပှၤအိၣ်ဒီးတၢ်ကသွံဖးဒိၣ်တဖျၢၣ်အိၣ်ခံယုၢ်လၢန့ၣ်နီၤ. ပှၤတၢ်ကသွံဖးဒိၣ်တဖျၢၣ်အိၣ်ခံယုၢ်လၢန့ၣ် ပှၤမၤတဘၣ်မး, တၢ်ဒုး မုၢ်ယံာ်ဒုးမုၢ်ကဟါန့ၣ်ယၤ ယကဘၣ်လဲၤဃုလီၢ်ဃုကျဲ, ယကဘၣ်လဲၤထီၣ်လၢတၢ်ကသွံဖးဒိၣ်လၢပူၤဒၣ်, ကွၢ်ဝဲဒၣ်, အဝဲလဲၤထီၣ်လၢတၢ်ကသွံဖးဒိၣ်လၢပူၤန့ၣ်နီၤ, ကွၢ်ဝဲဒၣ်အၢ အိၣ်ဒီးထိၣ်ဖိလွံၢ်ဘ့ၣ်န့ၣ်နီၤ, ထိၣ်ဖိလွံၢ်ဘ့ၣ်န့ၣ် တဲဝဲဒၣ်ထိၣ်ဖိနာ်က့ဒီး တၢ်ဒိၣ်နီၣ်မ့ၢ်အီၤစၢၤတလၢာ်ဒံးနီၤ. တၢ်ဒိၣ်နီၣ်မ့ၢ်အီၤစၢၤတလၢာ်ဒံး ပှၤထိၣ်ဖိလွံၢ်ဘ့ၣ်န့ၣ် တဲဝဲဒၣ် ထိၣ်လၢအဒိၣ်ကတၢၢ်လၢလ့ဖးဒိၣ်လၢအဒိၣ်ကတၢၢ်ကျါန့ၣ် တၢ်ဟဲကလီၤအီၣ်ဝဲဒၣ်, တၢ်ဟဲကလီၤ ကဝီၤအီၣ်ဝဲဒၣ်ထိၣ်ဖိလွံၢ်ဘ့ၣ်န့ၣ်, နဝဲလူၤဃါဘီန့ၢ်သ့ၣ်ဒ့ကွ့ ကွ့ကွ့ဝဲဒၣ်န့ၣ် တၢ်ယူၤကွံာ်ဝဲန့ၣ်နီၤ, တၢ်ဘၣ်ဒိဘၣ်ထံးလီၤဒီးတၢ်ယူၤကွံာ်ဝဲဒၣ်န့ၣ်နီၤ. တုၤမ့ၢ်လၢတၢ်ယူၤကွံာ်လီၤဒီး အိၣ်အိၣ်ဟဲဒီးလၢဖးတဘ့ၣ်ဒီး ဝဲဃါဒီးကွံာ်, ဃါဒီးကွံာ်, ဒ်သိးဒီးထိၣ်လ့ဖးဒိၣ်ခံဘ့ၣ်န့ၣ် တထံၣ်ဘၣ်ပှၤကူပှၤကညီနီၢ်ခဲနီၢ်ခီၣ်ယဘၣ်ဝဲဒီး ဝဲထံၣ်ဝဲဒီး ဝဲဃါဝဲဒီး ဝဲကွံာ်ဝဲန့ၣ်ဒီးတၢ်ပျံၤအီၤက့လီၤနီၤ. တဘျီန့ၣ် ထိၣ်ပၢၢ်ထီၣ်ထိၣ်လၢညါနာ်က့န့ၣ် ထိၣ်လၢညါနာ်က့တဲတၢ်သ့ယလီၤနီၤ, ထိၣ်သူထိၣ်ပိၤယနီၤ. ပှၤဒ်သိးဒီး ထိၣ်ဖိလွံၢ်ဘ့ၣ်န့ၣ် အကဲထိၣ်နါဒီးနၤ တဲဝဲဒၣ်နီၤ. ထိၣ်ဖိလွံၢ်ဘ့ၣ်န့ၣ် ကဲထိၣ်နါ, အမိၢ်ပှၢ်န့ၣ် ထိၣ်နါ ဖိဒီးထိၣ်နါဝဲဒၣ်ယၤနီၤ. ပှၤဒ်သိးဒီးဖိၣ်ဃဲထိၣ်န့ၣ်ဒီး အိၣ် ဆူဝဲလ့ဖးဒိၣ်, ဆူဆူလ့ဖးဒိၣ်ဒီး ပှၤမုၢ်ဃ့လီၤလၢ ဘူးဒီးလၢကစၢၢ်ချၢဒီးလံ. ဘျီန့ၣ် ထိၣ်ဖိလွံၢ်ဘ့ၣ်န့ၣ် အိၣ်ဒီးအဝဲၢ်ကိးဘ့ၣ်န့ၣ် ဆူၣ်ထီၣ်ဘီကဆူဒီးလံ. ဆူၣ်ထီၣ်ဘီကဆူဒီးလံ. တဲတမ့ၢ်ဘၣ်, ဖိၣ်ဃဲဧၢ, နဟဲထီၣ်မးလၢအံၤန့ၣ် မ့ၢ်နဘၣ်ယဲမနုၤလဲၣ်. တဘျီညါခဲန့ၣ် ဖိၣ်ဃဲထိၣ်န့ၣ်တဲပျးဝဲဒၣ်အီၤန့ၣ်နီၤ, ဘၣ်ဃးလၢ ခီၣ်မုၢ်ကီၢ်မုၢ်ခီၣ်ထံးခါန့ၣ် အဝဲတဲပျးဝဲတတီၤဘၣ်တတီၤ, တတီၤဘၣ်တတီၤန့ၣ်နီၤ. တတီၤဘၣ်တတီၤ, တတီၤဘၣ်တတီၤလၢထိၣ် ဖိလွံၢ်ဘ့ၣ်န့ၣ် ကွၢ်ဝဲဒၣ်ဒီးမဲာ်ထံလီၤ ဝဲဒၣ်န့ၣ်နီၤ. ဝဲသးကညီၤဘၣ်ဝဲဖိၣ်ဃဲထိၣ်န့ၣ်နီၤ. ဝဲသးကညီၤဖိၣ်ဃဲထိၣ်လီၤဒီးမဲာ်ထံလီၤနီၤ. ပှၤအံၤ ဖိၣ်ဃဲထိၣ်တဂၤဒီး လီၤဘၣ်တၢ်ကီလီၤဘၣ်တၢ်ခဲအိၣ်လၢ ဒူပူၤသဝီပူၤ, ဒီးအမိၢ်ယၢ်တဘၣ်သးအီၤဘၣ်, မိၢ်ယၢ်ကွၢ်တမုာ်ဘၣ်, ဒီးအမိၢ်ယၢ်မၢဒီးပှၤမၤသံပှၤမၤကၠီ အအံၤဒ်မ့ၢ်လီၤတဲာ်လၢသ့ၣ်ခံဒ်ကသံဂီၤလီၤ. ကသံဂီၤလီၤ. ယမိၢ်ယပၢ်မ့ၢ်ဟဲက့ၤဒီး ယမိၢ်ယပၢ်သ့ၣ်ကအီၣ်က့လီၤ. ယမိၢ်ယပၢ်သ့ၣ်အကဲပှၤဝံ အကဲပှၤနါဒၣ်, ယမိၢ်ယပၢ်မ့ၢ်အီၣ်ဘၣ်သ့ၣ်သ့ၣ်ဒီး အဝဲဒီး ကကလဲၤလၢတဟးဂီၤတဟးဂီၤလီၤ. မၤတဘၣ်ဘၣ် ဒ်သိးဒီးကပူၤဖျဲးန့ၣ် ယကဘၣ်တိပူၤဖျဲးအီၤလီၤ. ထိၣ်နါတဘ့ၣ်န့ၣ် ထိၣ်နါဖိလွံၢ်ဘ့ၣ်န့ၣ် ဘၣ်ဒီးသူၣ်ဂ့ၤအသးဝါကဲလီၤနၤ. တဘျီညါခဲန့ၣ် တဲဝဲဖိၣ်ဃဲထိၣ်ဧၢ, အအံၤန့ၣ် သးမိၢ်ဒီးသးပၢ်ကဟဲက့ၤလီၤ တဲဒၣ်. သးမိၢ်ဒီးသးပၢ်မ့ၢ်ဟဲက့ၤဒီး မ့ၢ်ထံၣ်နၤဒုးတၢ်ကအီၣ်နၤ တဲဒၣ်. သးမိၢ်သးပၢ်န့ၣ်ကဲပှၤနါ, သးဝဲဒၣ်နာ်က့ တၢ်သးမိၢ်သးပၢ်နါလီၤဒီး သးဝဲဒၣ်နာ်က့နါက့လီၤ. ယကနၣ်လၢနတဲပျးလီၤ, နဂ့ၢ်နတဲပျးလီၤနကျိၤန့ၣ်ဒုး လီၤသူၣ်ကညီၤလီၤသးကညီၤဒိၣ်မး. ခါဒီးယဒ်သိးဒီးနတသံဘၣ်နတဆါဘၣ်ဘၣ်န့ၣ် တဲဝဲဒၣ် ယခ့ကူၣ်နၤခ့ကၢ်နၤ ခါန့ၣ် အိၣ်လၢယဒ့ၣ်ဆ့ဖးလၢ်အံၤန့ၣ် တဲဝဲ. ဟဲအိၣ်လၢယဒ့ၣ်ဆ့ဖးလၢ်အံၤ ယမိၢ်ပှၢ်မ့ၢ်ဟဲက့ၤန့ၣ် ယကတဲပူၤတဲဖျဲးက့ၤအီၤန့ၣ် မ့ၢ်ကသူၣ်ကလီၤသးကလီၤက့ဧါ. အၢဒီးမ့ၢ်ကန့ၣ်တကန့ၣ် တဲဝဲဒၣ်. လီၤနဝဲက့ၤဝဲနုာ်လၢထိၣ်နါဖိဖဲန့ၣ် ဒ့ၣ်ဆ့ဖးလၢ်န့ၣ်နီၤ. ထိၣ်နါဖိဒီးတၢ်တုၤလၢဝဲက့ၤ ပှၤကညီ 12 နံၣ် 13 နံၣ် တၢ်တုၤလၢက့ၤဝဲနုာ်ထိၣ်နါဖိဖဲန့ၣ် ဒ့ၣ်ဆ့ဖးလၢ်ဖျိးဒီး ထိၣ်နါဖိခံဘ့ၣ်သၢဘ့ၣ်န့ၣ် တမ့ၢ်လၢထိၣ်ဖိဘၣ်နီၤ ထိၣ်တၢ်ပြံဘၣ်. ဘျီညါခဲန့ၣ် ထိၣ်နါဖိလွံၢ်ဘ့ၣ်န့ၣ် ဂုာ်ဖှိၣ်လီၤသးလၢဖှိၣ်ဖှိၣ်လီၤဒီးအိၣ်ဝဲဒၣ်ဖဲ အကဆိးပူၤန့ၣ်နီၤ ဖိၣ်ဃဲထိၣ်အိၣ်ဝဲထိၣ်နါဖိကဆိးပူၤန့ၣ်နီၤ. ပှၤလၢ မုၢ်လီၤယဲၢ်ဘီဘီထီၣ်လံ ထိၣ်နါမိၢ်ပှၢ်ဖဲန့ၣ် ဟဲက့ၤလံဃိ ဃိ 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 ပှၤတၢ်ဟ့ၣ်ညီကဲဒီး ပှၤဟဲက့ၤတဃိ ဃိတၢ်လၢ သ့ၣ်လၢဃီခိၣ်န့ၣ် ခံလီၤကၠီလီၤလၢဃီဒ့ခိၣ်န့ၣ် သီၣ်ကျီ ပှၤတထိၣ်လံရူၤလၢ ပှၤဖိမုၣ်ဖိခွါသ့ၣ်ဧါ တဲဝဲ, သုအိၣ်ဒၣ်တနံၤညါအံၤမး သုန့ၢ်အီၤန့ၢ်အီၤမတၤဒ်လဲၣ်, တၢ်နၢမူနၢကွံဘၣ်ယၤရၤလံ, တဲတၢ်နၢမူမးလၢခ့သီပှၢ်သီလီၤ. ပှၤနၢဘၣ်ယၤ ယသူၣ်ကၢ်ယသးဘဲ ယမိၣ်သးအီၣ်မး ယမ့ၢ်အီၣ်ဘၣ်တမီၢ်တဘၣ်ဒီး ယဂံၢ်ကထီၣ်ယဘိကထီၣ်မးလီၤ. ဖိမုၣ်ဖိခွါဂ့ၤတဲဝဲ ဒ်သိးလၢ ထိၣ်နါဖိလၢအဝဲၢ်ကိးတဘ့ၣ်န့ၣ် ဘျီညါဝဲတဲထီၣ်ဝဲအမိၢ်ပှၢ်န့ၣ်နီၤ, တမ့ၢ်ဘၣ်မိၢ်ဧၢ, တဲဒၣ်ကန့ၣ်တဂ့ၤ, တၢ်ကၠီဝဲၢ်ကိးကလၤကဟး, တဲဝဲဒၣ်, ဒီးလဲၤထံၣ်န့ၢ်ကၠီဝဲၢ်ကိးဖဲလဲၣ် ဖိမုၣ် သးကၠီဝဲၢ်ကိးန့ၣ် ဟဲအိၣ်ဒီးသးအံၤ, တဲဝဲဒၣ် မ့တမ့ၢ်လၢသးကၠီဝဲၢ်ကိးဘၣ်န့ၣ် နဟဲက့ၤန့ၣ် နထံၣ်လၢနဖိနလံၤလၢၤဘၣ်, တဲဝဲ နဖိနလံၤအိၣ်ဒၣ်လၢ မုၢ်ဆါထီၣ်တနံၤညါခဲန့ၣ် ထိၣ်ဖးဒိၣ်လ့ဖးဒိၣ်ဟဲဝဲဒၣ်ခံဘ့ၣ်, တဲဝဲဒၣ် သးကၠီဝဲၢ်ကိးန့ၣ် ဃါဃါကွ့ကွံာ်ဝဲဒၣ်န့ၣ် တၢ်ကလီၤဟဲအီၣ်ပှၤန့ၣ် တဲဒၣ်ဝဲကဒါခီဒီး ပနီၢ်ဆံးဆူၣ်တထီၣ်ဒံးတထီၣ်တဘၣ်, ပစံၣ်အီၤဒီးစံၣ်တသ့ဘၣ်, ပကၠီဝဲၢ်ကိးလူၤတဃါ လူၤတဃါတခွံ လူၤတဃါတခွံန့ၣ် ပူၤဖျဲးဝဲဒၣ်ပှၤန့ၣ် တဲဝဲ ဒီးဖဲလဲၣ် ဖိမုၣ်ဖိခွါန့ၣ် ကၠီဝဲၢ်ကိး မိၣ်သးထံၣ်ယဲဒီး, မိၢ်ဟဲထံၣ်နၤတဘူၣ်ဒံးဘၣ် ခဲကီးနအီၣ်ဘၣ်ဂီၤသးတၢ် တဲဝဲဒၣ်, နဘၣ်မနုၤလီၤ တဲဝဲ သးတအီၣ်နတၢ်ဘၣ် ဖိမုၣ်ဖိခွါ ဘၣ်မနုၤလီၤ နကၠီဝဲၢ်ကိးနဟဲထီၣ်ဝဲသ့ယဲလီၤ. Sorry နီၤ, ဟ့ၣ်နၤတၢ်ကိးတၢ် sorry sorry. ဟဲထီၣ်ဝဲသ့န့ၣ်တဲရ့ၣ်, မိၢ်တဲဝဲ, ဘၣ်ဃးလၢသးကၠီဝဲၢ်ကိးန့ၣ် တၢ်လီၤဘၣ်တၢ်လီၤဘၣ်တနး, လၢညါခါန့ၣ် အမိၢ်အိၣ်ဒံးခါန့ၣ် အပၢ်အဲၣ်မါန့ၣ် အမိၢ်တအဲၣ်ဘၣ်, အမိၢ်မၢလီၤလၢအဲၣ်ဖိအဲၣ်မါတဂ့ၤ, အသးကၠီဝဲၢ်ကိးန့ၣ် မၢဝဲဒၣ် သးပၢ်မၤမါဒီး အပၢ်ဒီး ပိာ်မုၣ်ပှၢ်တဂၤဟဲကးကးအဲၣ်အီၤဘျီဒီးယဲဒီး တၢ်မၤဝဲန့ၣ် မၤဝဲတုၤလၢအတၢ်ဒၢထီၣ်ဘျီဒီး အိၣ်ဃုာ်လီၤအတၢ်ဒၢထီၣ်ဘျီဒီး တၢ်ကွၢ်က့ၤအီၤတမုာ်လၢၤဘၣ်တဲဝဲ, ဝဲအိၣ်ဒၣ်န့ၣ် တယံာ်တမီၢ်ဘၣ် ပှဲၤနံၤပှဲၤသီလဲၣ်န့ၣ် ဘၣ်တကနၣ်တၢ်ဒူတၢ်ကလၤတၢ်ဆိၣ်တၢ်ထုကိးမုၢ်နံၤလီၤတဲဝဲ. တကးဘၣ်မဲာ်ညါန့ၣ် ပၢၢ်တုၤလၢ အမိၢ်ဝဲဟဲလီၤသံဝဲအီၤန့ၣ်တဲဝဲ, တုၤဝဲတုၤလၢတၢ်သံပတီၢ်န့ၣ် နကနၣ်ဘၣ်မး မိၢ်တလီၤသူၣ်ကညီၤသးကညီၤ, ဒီးဖိမုၣ်ဖိခွါဒီးလီၤသူၣ်ကညီၤသးကညီၤဝဲယၤ ဖိမုၣ်ဖိခွါဧၢ တဲဝဲ, ဖဲလဲၣ်အအိၣ်မိၢ်မိၢ်မိၢ်သးထံၣ်ယၤက့ ဘျီန့ၣ် ယမ့ၢ်တုၤထံၣ်နၤန့ၣ် မိၢ်ယနီၤအီၣ်ယတၢ်တဂ့ၤ, ယတအီၣ်နတၢ်ဘၣ်, မိၢ်တဲ, ဒီးနလိနအိၣ်ဒီး နကၠီဖဲကိးန့ၣ် တဲနကၠီဖဲကိးဒီး အံးထွဲကွၢ်ထွဲသုကးကးနးနး လီၤတဘၣ်တၢ်နီတမံၤဘၣ်, ထိၣ်လၢအဒူအကိးမ့ၢ်ဟဲနာ်က့ဒီး နကၠီဖဲကိးအိၣ်ဒံး တဘၣ်ကိးနီတမံၤဘၣ်, နကၠီဖဲကိးနာ်က့ဒီး ကဲဒၣ်ပှၤဟီၣ်ခိၣ်ဖိ ပှၤသူခိၣ်ဖိ ပှၤဟီၣ်ခိၣ်ဖိ တဲဝဲ, တၢ်လၢပှၤဟီၣ်ခိၣ်ဖိန့ၣ် အိၣ်ဒီးတၢ်သူတၢ်ပှိၤ အိၣ်ဒီးတၢ်သူၣ်လီသးကွံ အိၣ်ဒီးတၢ်အဲၣ်တၢ်ကွံ မူးမူးနီၢ်နီၢ်ယဲလီၤ. ပှၤကညီအိၣ်ဒီးသ့ၣ်စးတယၤယဲလီၤ အမိၢ်တဲအီၤ. ဘျီညါခဲန့ၣ် ဝဲဒုးနဲၣ်အမိၢ်လီၤဒ်အံၤ, ပြူ ဖိဝဲကိးကလး ပြူဖိဝဲကိးကလး တဲဝဲ ဖိဝဲကိးကလးကဟးဘၣ်ကီးဒီး တနၢ်မ့ၢ်က့ဒီး ယတသ့ၣ်ညါက့ဘၣ်, နၤကိၤယတဲကြီတၢ်က့ဒီး ဖိဝဲကိး နၤက့မိၢ်န့ၢ်တဂ့ၤ မိၢ်တဲ, ယတမိၢ်န့ၢ်ဘၣ် တဲဝဲဒၣ်. တဘျီညါခဲဒုးပှၤတဲဝဲဒၣ် အိၣ်ဒီးနပၢ်ဒိၣ်တဘ့ၣ်ဒံး, နပၢ်ဒိၣ်ဘ့ၣ်ဒုးဒိၣ်နီၢ်မ့ၢ်သးဒံး, အခါဒုးဘူးလၢခါက့ၤလံ, ဟဲကံၣ်အိၣ်နိလၢ မိၢ်ဒံးဆ့ဖးလါအံၤ. တဘျီညါခဲန့ၣ် ပှၤတပျၢ်ဖိလီၤန့ၣ် ပှၤဖးဝဲနၤက့ၤလံနၤ ဃိ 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 ကၠီလီၤလၢဃီဒုးအိၣ်နီၤ ကျီလၢ ကျီလၢလီၤဒုး ပှၤနံၤထီၣ်ဝဲဟါဟါဟါကျါနီၤ, နံၤထီၣ်ဝဲဟါဟၢဟၢ ထိၣ်ဒီးနံၤဒိၣ်ထီဒီးကဘၣ်နံၤဝဲလီၤကအုလီၤကညီယါနီၤ. တဘျီန့ၣ်ပှၤတဲဝဲတၢ်ပှၤမုၣ်ပှၢ်ဧၢ, ပှၤမုၣ်ပှၢ်ဧၢ, တၢ်တနံၤညါခဲဒုးမးနလဲၤဃုအီၣ်နလဲၤဃုအီၣ်မးန့ၢ်ယဲမနုၤလဲၣ်, တဲဝဲဒၣ်. ပှၤလၢတၢ်ဟီၣ်ခိၣ်ချၢဒုး တၢ်နမူမးသးယၤဒုးတအိၣ်နီတလိၣ်ဘၣ် ဘၣ်ဃးလၢသးဃုအီၣ်တၢ်နံၣ်ပှဲၤအံၤလါပှဲၤအံၤဒုး, ပၢၢ်တုၤလၢတၢ်တနံၤညါခဲဒုးနလဲၤဃုအီၣ်တၢ်နဟးကစီၤတၢ်တခါဒုး ပှၤ နၢဘၣ်သးဒီးသးသူၣ်ကၢ်သးသးဘဲသးမ့ၢ်အီၣ်ဘၣ်တမီဒီး ဘၣ်ဒီးသးဂံၢ်ကထီၣ်သးဘိကထီၣ်ဃးဃ့. ပှၤဖုပှၢ်ဧၢ, တဲဒၣ်ကန့ၣ်တဂ့ၤ, တဲဒၣ်သးဖိဝဲၢ်ကိးကလးခါ, ဖုလဲၣ် နဖိဝဲၢ်ကိးထံၣ်နၤ ဖိဝဲၢ်ကိးလီၤ. သးဖိဝဲၢ်ကိးန့ၣ် သးထံၣ်လံ, တဲဝဲတၢ်တဲဒၣ်ကန့ၣ်တဂ့ၤ, ခဲကီးတၢ်ကလးကဟးဘၣ်ကီး အအံၤန့ၣ် ယဖိဝဲၢ်ကိးန့ၣ် အမ့ၢ်တဟဲထီၣ်အိၣ်ဒီးနဖိမုၣ်ဖိခွါဘၣ်န့ၣ် တမ့ၢ်လၢနဟးက့ၤန့ၣ် နထံၣ်ဘၣ်နဒံၣ်နဖိဘၣ်. လဲၤပူၤကွံာ်လၢညါလၢညါန့ၣ် နဒံၣ်နဖိအိၣ်, နဒံၣ်အိၣ်နဖိအိၣ်, နတထံၣ်ဘၣ်လၢနဖိမုၣ်နီၤနဖိသၣ်ခွါနီတဘ့ၣ်ဘၣ်. အခါန့ၣ် လၢဖးဃုအီၣ်တၢ်အလီၢ်ခံန့ၣ် ထိၣ်ဖးဒိၣ်ထိၣ်လ့ဖးဒိၣ်လၢအဒိၣ်ကတၢၢ်ခံဘ့ၣ်န့ၣ် ဟဲယူၤဃုအီၣ်နဖိလၢ မဲာ်ဆါလံတဲဝဲ. နဖိဝဲၢ်ကိးမ့ၢ်တအီၣ်ဘၣ်န့ၣ် မ့ၢ်တအိၣ်ဘၣ်န့ၣ် အအီၣ်နဖိလၢာ်လံ. ဖုလဲၣ် ပှၤမုၣ်ပှၢ်နထံၣ်နဖိဝဲၢ်ကိး တဲဒုးတဲနဲၣ်ပှၤယမး, ဒီးဘၣ်ထံၣ်ဘၣ်သ့ဘၣ်နီတဘျီလီၤ. တဲဒၣ်တၢ်လၢယဖိဝဲၢ်ကိးန့ၣ် မ့ၢ်တၢ်လၢပှၤဟီၣ်ခိၣ်ဖိလီၤ တဲဝဲဒၣ်. ယမ့ၢ်ဒုးနဲၣ်နၤန့ၣ် နကအီၣ်ဘၣ်ကီးယတၢ် ယတဒုးနဲၣ်နၤဘၣ်. အိ ပှၤမုၣ်ပှၢ်ဧၢ, ယတအီၣ်နတၢ်ဘၣ်, တဲဝဲဒုးနဲၣ်ယၤက့ၤ သးမိၣ်သးထံၣ်က့ၤ, ခီဒုးနတဲဒုးမ့ၢ် လဲၤပူၤကွံာ်လၢညါလၢညါန့ၣ် ပတထံၣ်ဘၣ်ပဒံၣ်ပဖိနီတဘျီဘၣ်, ပဒံၣ်ဒုး ခီဘျီသ့ၣ်လၢဒံၣ်လီၤန့ၣ် တၢ်ဟဲအီၣ်ဒံး, လၢဖိန့ၣ်ဖးလံာ်မးန့ၣ် တၢ်ဟဲအီၣ်ဒံး. အခါဒုးပထံၣ်ဘၣ်ပဖိမုၣ်ဖိခွါဒုး ပသးခုဒိၣ်မး, ဖဲလဲၣ်ဖိခွါဝဲၢ်ကိး တဘျီညါခဲန့ၣ် အဝဲဒုးနဲၣ်ဖျါထီၣ်ဝဲဒၣ်န့ၣ်နီၤ. တုၤမ့ၢ်လၢအဝဲဒုးနဲၣ်ဖျါထီၣ်ဘျီဒုး ပှၤပြူက့ၤဖိခွါဝဲၢ်ကိးကလး ကဟးဘၣ်ကီးမး တဲဝဲဒၣ်. တနၢ်ပက့ၤဖိခွါဝဲၢ်ကိး လိၣ်ဆိကမိၣ်တၢ်နီတမံၤတဂ့ၤ တဲဝဲဒၣ်. ပၢ်ဒီးတၢ်နၢဘၣ်ပၢ်ကွၢ်ဘျီဒီး ပၢ်တဲဘၣ်ယီၤတၢ်ကန့ၣ်က့ၤ နာ်က့ဒီး နလိၣ်ဆိကမိၣ်နီတမံၤဘၣ်, နအိၣ်ဒီးမိၢ်ဒီးပၢ် ဒီးနပုၢ်ဖဲန့ၣ် တဘၣ်တၢ်နီတမံၤဘၣ် တဲဝဲ. လၢဂီၤခီန့ၣ် ခဲအံၤန့ၣ် တနံၤညါန့ၣ် နအီၣ်မ့ၤအီထံဝံၤလံဧါ ယဝဲဒၣ်. တဲဒၣ်ဘျုး မုၢ်ဂီၤန့ၣ် သးပၢ်တချုးက့ၤဘၣ်န့ၣ် သးပၢ်အီၣ်မ့ၤယုၤသးဝံၤလံ တဲဝဲ. တုၤမ့ၢ်လၢသးဟဲထီၣ်တဟါညါဒုး သးတအီၣ်ဘၣ်ဘၣ်, မ့ၢ်ဖဲမုၢ်ထူၣ်လီၤဒုးသးအီၣ်ဘၣ်, မ့ၢ်တဟါညါဒုးသးကိးန့ၣ်ဒ်တဲဝဲ. ဘၣ်တၢ်နီတမံၤဘၣ်. တဘၣ်တၢ်နီတမံၤဘၣ်, တဲဝဲလၢဂီၤခီလၢမုၢ်ဝါထီၣ်မး, မိၢ်ဒီးမိၢ်ဒိၣ်ပၢ်ဒိၣ်ကလဲၤဃုန့ၢ်ဒၣ်ဝဲနၤ, တဲဝဲ. အိၣ်ဒီးနပုၢ်ဖဲအံၤ, တနၤမ့ၢ်ကဲဒီးနအိၣ်ဖဲအံၤဒီး တၢ်မ့ၢ်ဟဲတၢ်မ့ၢ်ကဲဒီး ထိၣ်လၢဒိၣ်ထီကျါဒီးမၤတဘၣ်ဘၣ်, နကမၤဒီးမၤလၢဂၤဒီးမၤတသ့ဘၣ်. မိၢ်ဒီးပၢ်ကလဲၤဃုန့ၢ်နၤလၢ ချံၣ်တခိၣ်ဒီးပျၢ်တဘ့ၣ်, ပျၢ်န့ၣ်တဘ့ၣ်အခံဘ့ၣ်ဧါ, နာ်က့ဒီး မိၢ်ဒီးပၢ်ကလဲၤဃုနၤဂၤဃဲပှၤကျး, နကစၢ်မၤက့ၤအီၤ, ဘၣ်ကိၢ်နီတမံၤဘၣ်တဲဝဲ. တဘျီညါခဲန့ၣ် မံဝဲဒၣ်န့ၣ်, နီၢ်မုၢ်ဟါလီၤဒီးဝဲမံဝဲဒီးထိၣ်နါတဒူၣ်န့ၣ်နီၤ, ပှၤထိၣ်ဒီးမိၢ်ဖးက့ၤဘ့ၣ်ဒီးဖိလွံၢ်ဘ့ၣ်န့ၣ် ဟုတ့ၢ်အီၤလီၤဒီးလၢဝဲဒၣ်န့ၣ်နီၤ, တဘၣ်လုာ်ဆံးတဘၣ်လုာ်ယၣ်ဘၣ်, လၢဝဲမိၢ်မိၢ်နီၢ်နီၢ်နီၤ, မံ မံမံပၢၢ်တုၤဝဲဒၣ်လၢမုၢ်ဝါန့ၣ်နီၤ. ပၢၢ်တုၤလၢမုၢ်ဝါလီၤဒုးတၢ်, ထိၣ်မိၢ်ပှၢ်ခံဘ့ၣ်န့ၣ် တဲဝဲဒၣ်ဖိခွါဝဲၢ်ကိာ်, မိၢ်ဒီးပၢ်ကလဲၤဃုအီၣ်ဃုအီလီၤ ထံၣ်ညါအံၤ, ဘၣ်ဃုန့ၢ်န့ၣ် နပုၢ်အဆၣ်ဒံး, နပုၢ်တၢ်အီၣ်တၢ်အီဒံး, ဘၣ်တၢ်နီတမံၤဘၣ်, မိၢ်ဒီးပၢ်ဧၢ လဲၤကၢ်ခီတဲဝဲ ဖဲတမုၢ်ထူၣ်အဂီၢ်န့ၣ် သးကီကဲဒၣ်တၢ်လီၤ. တဘျီညါခဲန့ၣ် အမိၢ်ဒီးပၢ် မိၢ်ဒိၣ်ပၢ်ဒိၣ်ယူၤဝဲဒၣ်န့ၣ်နီၤ, ယူၤလီၤ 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 ပှၤ တမိၢ်ဝဲဖျဲလီၤလၢ လဲၤယူၤလၢကျဲန့ၣ် ဝဲ အဖါဖဲန့ၣ်ဖျဲလီၤဝဲဒၣ်, တမ့ၢ်ဘၣ်ပှၤမုၣ်ပှၢ်ဧၢ, တဲဒၣ်က့ၤလဲၤနၤန့ၣ် လဲၤဃုန့ၢ်ဆိလၢ နဖိမုၣ်ဖိခွါ အတၢ်အီၣ်တၢ်အီန့ၣ် သးဝဲဒၣ်တၢ်ကလဲၤဃုန့ၢ်လၢသးဖိခွါဝဲၢ်ကိာ် အတၢ်အီၣ်တၢ်အီ, တကးမဲာ်ညါန့ၣ် သးကဃုန့ၢ်အီၤအချံၣ်ပျၢ်. ဘျီညါခဲန့ၣ် ဝဲလဲၤဝဲဒၣ်န့ၣ်နီၤ ခွဲးလီၤသးဘျီလဲၤ, လဲၤဒီးလဲၤ, လဲၤဒီးလဲၤ, လဲၤဒီးလဲၤန့ၣ်, ပှၤမ့မ့ၢ်လၢအမိၢ်တဘ့ၣ်ဒီး ပှၤလဲၤဃုန့ၢ်ဝဲလၢ သ့ၣ်တၢ်ဝၣ်တၢ်န့ၣ်ဟဲက့ၤကၠီ, သ့ၣ်တၢ်ဝၣ်တၢ်န့ၣ်ဟဲက့ၤကၠီနီၤ. မ့မ့ၢ်လၢ န့ၢ်လၢယၤမံသၣ်မတၤသၣ်ခီဒီး တၢ်တူၢ်တၢ်သၣ်လၢပှၤကညီအီၣ်သ့ဒၣ်ဒီးဝဲအီၣ် ဟ့ၣ်လီၤအီၣ်ဝဲဒၣ်, ဝဲကးဝဲဒၣ်က့ၤနီၤ. တၢ်တူၢ်တၢ်သၣ်လၢပှၤကညီအီၣ် ပှၤကညီအီၣ်ဒီးဝဲဟ့ၣ်အီၣ်ဝဲဒၣ်, မ့မ့ၢ်ပှၤကညီဒီးအီၣ်ပှၤကျါဒီးတဟ့ၣ်အီၣ်ဝဲဒၣ်က့ၤဘၣ်နီၤ. ဖိမုၣ်ပှၢ်ဖဲန့ၣ် ထိၣ်ဖးတဘ့ၣ်န့ၣ် အဝဲဟးယူၤ ဟးယူၤပှၤတၢ်လၢ ပှၤဒူပူၤပှၤတဝီ ပှၤဒူဃၢၤတဝီဃၢၤန့ၣ်, ဒ်သိးလၢပှၤသံၣ်ပှၤဃၢၤန့ၣ်ဘၣ်ဒီး ပှၤဘုဖိမ့ၤဖိမတၤ ဂၤမ့ၤဂၤထံမတၤန့ၣ် ဂၤအီၣ်တလၢဘၣ်ဒီးအိၣ်တီၢ်ယဲနီၤ. တၢ်လၢညါခါတၢ်သူတၢ်ပိာ်အိၣ်ဒီးတၢ်ကလီၢ်န့ၣ် တၢ်ကလီၢ်ဒုးအီၣ်ယၤန့ၣ်အိၣ်ယဲနီၤ. ပှၤဒဲဖျၢၣ်ပူၤန့ၣ် အိၣ်ဒၣ်ဒီးမ့ၤမူနီၢ်န့ၣ် တဲဝဲ အိၣ်ဝဲဒၣ်ဒီးချံၣ်တဘ့ၣ် တပျၢ်တလၢမီတဃဲၤတဘ့ၣ် တဲဝဲဒဲလၢပူၤန့ၣ်. ဘျီညါခဲန့ၣ် ပှၤထိၣ်နါတဘ့ၣ်န့ၣ် ကၠီထီၣ်ဒီးကပၢၤန့ၣ်နီၤ, ကၠီထီၣ်ဒီးကပၢၤခံဖျၢၣ် ကပၢၤခံဖျၢၣ်န့ၣ်ဘၣ်ဒီး အိၣ်ဒီးတၢ်သူတၢ်ဘီၣ်ကနၤ ကတဲပျးဝဲဒၣ်. ဘၣ်ဒီးတၢ်ကဟ့ၣ်လီၤယၤန့ၣ် ကလီၤနီၤ ကလီၤဘၣ်လီၤဒိးဝဲယၤန့ၣ်လီၤ. ပှၤဝဲကၠီထီၣ်ဝဲဒၣ်ကပၢၤခံဖျၢၣ်န့ၣ် ကပၢၤခံဖျၢၣ်န့ၣ် အိၣ်ဒီးခိၣ်ကၢၢ်ကနၤနီၤ, ကပၢၤခံဖျၢၣ်န့ၣ်မ့ၢ်လၢကပၢၤဒိၣ်ကပၢၤထီယဘၣ်, လၢဖဲတဂၤဂီၢ်ခံဂၤဂီၢ်ဒီးအီၣ်ဘျဲၣ်နီၤ. ဝဲကၠီထီၣ်ဝဲဒၣ်ဒီးကချံၣ်တဘ့ၣ်ဒီးကပျၢ်တလၢမီဒီးကဃဲၤတဘ့ၣ်ဒီးကပၢၤခံဖျၢၣ် ဝဲဟးက့ၤဝဲဒၣ်န့ၣ်နီၤ, ဟးက့ၤ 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 ဟးက့ၤတုၤ, ဟးက့ၤတုၤလီၤဒီး ပှၤမုၢ်ထူၣ်မုၢ်ဃ့ညါက့ၤနီၤ, sorry နီၤ. ပှၤဝဲတဲဝဲဒၣ်ဖိခွါဝဲၢ်ကိာ် မ့ၢ်သးအီၣ်မ့ၤလံဧါဒီး, လီၤဘဲလံဧါဒီး, တဲဝဲလီၤဘဲလီၤဘဲဒံးက့ဘၣ်ဖးဒိၣ်, တၢ်မုၢ်ဆါန့ၣ် မိၢ်ဖးဒိၣ်ဟးက့ၤကၠီယသးသ့ၣ်သူဝၣ်သၣ်က့ၤ ဟးက့ၤကၠီန့ၢ်သးပုၢ် တၢ်အီၣ်တၢ်အီအံၤလၢသးအီၣ်သ့တကျးဒီးသးအီၣ်က့ၤ တဲတဘၣ်ဃးလၢတကွံသၣ် လၢတၢ်အီၣ်လၢအကဲသးကဲသးကျါန့ၣ်သးအီၣ် မ့ၢ်က့မး, နအီၣ်မ့ၤကဲသးယၤန့ၣ်နဂ့ၤလံ, ပၢ်တဲ. ဘျီညါခဲအံၤ ပၢ်ကၠီနချံၣ်နပျၢ် ဘၣ်ဃးဒီးလၢထိၣ်လ့ဖးဒိၣ်ခံဘ့ၣ်န့ၣ်, ဟဲန့ၣ်နဃါမ့ၢ်တန့ၢ်ဘၣ်ဃးန့ၣ် ခးဃီပၢ်တဲ, တၢ်ကမၣ်လၢနဖီခိၣ်တအိၣ်ဘၣ်. မၤလံ ပၢ်တဲမၤလံ. တဘျီန့ၣ် တၢ်တုၤမ့ၢ်လၢ အဝဲန့ၢ်ချံၣ်န့ၢ်ပျၢ် ဒီးဃဲၤဒီးကပၢၤလီၤဒီး ဝဲအိၣ်ဝဲန့ၣ်, ဘၣ်ဃးဒီးလၢထိၣ်နါခံဘ့ၣ်န့ၣ် လဲၤနာ်က့ဒီး တၢ်သူၣ်ကိၢ်သးဂီၤလၢလီၢ်ခံတအိၣ်ဘၣ်. ဘျီန့ၣ်ပှၤတနံၤဘၣ်တနံၤ, တနံၤဘၣ်တနံၤနီၤ ပမ့ၢ်တဲအီၤလၢ ထိၣ်နါဖိလွံၢ်ဘ့ၣ်န့ၣ်, တနံၤဒီးဒိၣ်ထီၣ်တကဲး, တနံၤဒီးဆူၣ်ပှဲၤအါထီၣ်တကဲးအံၤလီၤနီၤ. ပှၤအိၣ်ဝဲဒၣ်န့ၣ် ဘၣ်ဒီးထီၣ်ဖျဲးလၢတလါခံလါသၢလါဘျီဒီး ဆူၣ်ထီၣ်ပှဲၤလီၤ, ဆူၣ်ထီၣ်ပှဲၤလီၤ လၢဝဲကိးဝဲန့ၣ် ဆူၣ်ထီၣ်ပှဲၤလံ, ဟးလၢကိးကး ကိးကးလၢသ့ၣ်ဒဲခိၣ်န့ၣ်သ့လံနီၤ, ဟးလၢသ့ၣ်ဒဲခိၣ်သ့လီၤဒီး ဟးလၢသ့ၣ်ဒဲခိၣ်သ့လီၤဒီး အပုၢ်သၢဘ့ၣ်န့ၣ် ဟးဝ့ၢ်ပှၤဝဲကသံပူၤန့ၣ်နီၤ, ဟးဝ့ၢ်ပှၤဖဲကသံပူၤန့ၣ် ဟး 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 ဟးလီၤဒီး ပှၤ တမ့ၢ်တဲလၢဖုၣ်န့ၣ် ဆူၣ်ထီၣ်ပှဲၤဒီးလံက့နီၤ, တုၤမ့ၢ်လၢဆူၣ်ထီၣ်ပှဲၤကိးဘ့ၣ်ဒဲးလီၤဒီး ပှၤ ထိၣ်နးပိာ်ပှၢ်ဒီး အဖါတဘ့ၣ်လီၤဒီး သူၣ်ခုသးခုလံနီၤ, ပှၤလၢခံလၢညါဒီးတထံၣ်ဘၣ် ဖိဒိၣ်လံၤသီယါအံၤနီတဘျီဘၣ်, အဝဲတဲလီၤသးဒီမိၢ်ဖါခံဘ့ၣ်န့ၣ်နီၤ, တၢ်တဘျီညါထံၣ်မးလၢ ဖိဒိၣ်လံၤသီမးက့လီၤ, ပှၤမုၣ်ပှၢ်အံၤမ့ၢ်တန့ၢ်ဒီးဖိခွါဝဲၢ်ကိးဘၣ်ဒီး ပထံၣ်ဘၣ်ဒီးပဖိဒိၣ်လံၤသီယါအံၤဘၣ်, တဲဝဲပှၤမုၣ်ပှၢ်နီၤ, ဒီးပှၤမုၣ်ပှၢ်တဲဝဲ တဘျီညါခဲန့ၣ် ပှၤ တဲတဲတဲဝဲဒၣ်န့ၣ် မုၢ်ဟါက့ၤမံဝဲဒၣ်တပူၤဃီနီၤ, ဒီးထိၣ်ဖိလွံၢ်ဘ့ၣ်ဒီးထိၣ်မိၢ်ပှၢ်ခံဘ့ၣ်ဒီး ဖိၣ်ဃဲထိၣ်န့ၣ်နီၤ, ဘျီန့ၣ်အိၣ်အိၣ်ပၢၢ်တုၤ ဒီးလၢမုၢ်ဝါန့ၣ်နီၤ, ပၢၢ်တုၤလၢမုၢ်ဝါလီၤဒုးတၢ် ဖိၣ်ဃဲထိၣ်န့ၣ် ပမ့ၢ်ဘၣ်တဲယၤလဲၣ်နီၤ, အမ့ၢ်တကပၢၢ်န့ၣ် အီၣ်ဝဲ ဘူးကလၢာ်ဒီးတၢ်အါထီၣ်နီၤ, ဘူးကလၢာ်ဒီးတၢ်အါထီၣ်လီၤ. တနၢဆံၣ်ဘူး တနၢဆံၣ်ဘီဘၣ်, မ့မ့ၢ်မ့ၤခါဒုးနၢဆံၣ်ဘူး နၢဆံၣ်ဘီ နအီၣ်ကသ့လၢၤလဲၣ်နီၤ, မ့ၤခါဒုးအါထီၣ်ကန့ၢ်ဝဲလဲၣ်, တၢ်န့ၣ်ဝဲဒ်သိးဒီး ဘၣ်ဒီးတၢ်ထံတၢ်တီကွၢ်အီၤက့ၤ ဖိၣ်ဃဲထိၣ်န့ၣ်နီၤ. တဘျီညါခဲန့ၣ် ထိၣ်ဖိကျါန့ၣ် ပှၤတဲလိာ်သးကၠီဒိၣ်ဧၢ, အခါဒုးပကယူၤလိထီၣ်လီၤ, ပဒံးထီၣ်မိၢ်နီၢ်လံ. ဘျီန့ၣ် ယူၤလိထီၣ်ကိးမုၢ်နံၤ, ကိးမုၢ်နံၤထိၣ်ဖိလွံၢ်ဘ့ၣ်န့ၣ်နီၤ, ယူၤလိထီၣ်ဝဲတနံၤဒီးယံာ်ထီၣ်တကဲး, တနံၤဒီးယံာ်ထီၣ်တကဲးန့ၣ်နီၤ. ဘျီန့ၣ် ယူၤထီၣ်ဝဲ ယူၤလိဝဲကိးမုၢ်နံၤ, ကိးမုၢ်နံၤ ကိးမုၢ်နံၤ ထီၣ်ဖျဲးလၢအနံၤလၢ 10 လၢ 20 လၢ်လၢ်လီၤဒီး ယူၤသ့မူးမူးနီၢ်နီၢ်လံ, နယူၤသ့မူးမူးနီၢ်နီၢ်လံ. ဘျီညါခဲန့ၣ် ပှၤကၠီဒိၣ်ဧၢ, တဲဝဲထံၣ်ညါခဲဒီး ပယူၤသ့မူးမူးနီၢ်နီၢ်လံ, ဘၣ်ဃးလၢပဆူးပဆၣ်ဒီး ပကစၢ်ကဘၣ်ဃုအီၣ်က့ၤလီၤ. ပမိၢ်ပပၢ်ဒီးဃုန့ၢ်ပှၤဒီးတကဲလၢၤဘၣ်, ပနီၢ်ဒိၣ်ထီၣ်ဒီးပအီၣ်တၢ်လၢအါထီၣ်လီၤ တဲဝဲ. သနာ်က့န့ၣ် တဲဝဲဒၣ်နအိၣ်ပာ်စၢၤဖဲအံၤ, ခိးကွၢ်လၢသးမိၢ်ဒီးသးပၢ်မ့ၢ်ဟဲက့ၤဒီး သးကစးပယါအီၤ, မ့ၢ်ကဃုန့ၢ်နကျဲကဘၣ်လၢဂၤဘိဘိယါ. အၢဒီး မ့ၢ်ယန့ၣ်တယန့ၣ် တဲဝဲဒၣ်. ဘျီညါခဲန့ၣ် ဝဲအိၣ် ဝဲန့ၣ်အိၣ်ပၢၢ်တုၤလၢမုၢ်ဟါန့ၣ်နီၤ, ပၢၢ်တုၤလၢမုၢ်ဟါလီၤဒုးတၢ် အမိၢ်ဒီးအပၢ်ဟဲက့ၤလံနီၤ, ထိၣ်ဒီမိၢ်ဖါခံဘ့ၣ်န့ၣ်ဟဲက့ၤလီၤဒုး ပှၤတုၤလၢကမံလီၤ. ဘျီန့ၣ် ဝဲတဲဝဲဒၣ်တမ့ၢ်ဘၣ်မိၢ်ပၢ်ဧၢ, ဝဲဒၣ်ဒုးပယူၤသ့လံ, တဲဘၣ်ဒၣ်ပကစၢ်ဆၣ်အီၣ်ဒီး ပကစၢ်ဃုအီၣ်သ့လံ. ဘၣ်ဃးဒီးလၢသးကၠီဝဲၢ်ကိတဂၤအံၤ နကဃုန့ၢ်အကျဲတဘိဘိဒီး တဲနကဒုးအိၣ်အီၤဖဲသ့ၣ်ခံလၢ်, နကဒုးစံၣ်လီၤလၢကလီၤဒ့ဧါ. အၢ ဒီးနီၢ်မ့ၢ်ဝဲဖိမုၣ်ဖိခွါ တၢ်ပနီၣ်မၤသးစၢၤကလါဒီး မၤယၤဒုးဖိမတၢ်ဘၣ် တဲဝဲယံာ်ယံာ်ဘၣ်က ပဝဲဒၣ်ဒီး ပဖိဒိၣ်လံၤသွါယၤအံၤ တခီဘျီသ့ၣ် ပတနီၣ်ဟးက့ၤလၢၤဘၣ် ပဃုအီၣ်တနုၤ ပကမံတၢ်တနုၤ အၢဒီး တၢ်ကန့ၣ်ဒီး ပကစးလီၤဝဲသးဒီးနပၢ်ဒံး. ဘျီန့ၣ်ဒီး ကးလီၤဝဲသးဒီမိၢ်ဖါခံဘ့ၣ်န့ၣ် ပှၢ်ပမ့ၢ်ပာ်ဖဲသ့ၣ်ခံဒီး ယံာ်ထီၣ်ယံာ်ထီၣ်ဒီး ပမ့ၢ်တဟဲက့ၤလၢၤဘၣ်ဒီး သ့ၣ်ဂီၤမ့ၢ်ဃ့န့ၢ်အီၤ အဝဲတဘၣ်အိၣ်ဖဲသ့ၣ်ခံဒီး ယံာ်ယံာ်ဒီး အဝဲကသံဘၣ်ကီးလီၤတဲာ်သံလၢသ့ၣ်ခံ ဘၣ်ကီးယၤ ပကဘၣ်စံၣ်လီၤလၢ ပာ်စံၣ်လီၤယူၤလီၤပာ်လီၤလၢကီၢ်လါဒ့လီၤ. ပာ်လီၤလၢကီၢ်လါဒ့န့ၣ် ပကဘၣ်ဃုန့ၢ်ဒၣ်ဘုချံဘုသၣ်, ပကဘၣ်ဃုန့ၢ်ဒၣ်တၢ်အီၣ်တၢ်အီ ဒီးအအံၤဘူၣ်အံၤသၣ် မ့မ့ၢ်လၢတၢ်ကူၣ်တၢ်ဃး မူၢ်ဂ့ၤတကိးကျါန့ၣ် ပကဃုန့ၢ်လၢချံသၣ်န့ၣ် ကစၢ်ဖံးအီၣ်မၤဝဲသ့လီၤ. စးမ့ၢ်လၢအဟဲခါဒီး ကဘၣ်တိၢ်တၢ်ကန့ၢ်ထီၣ်ကဲကဲကဲ အၢ မ့ၢ်ယန့ၣ်တကန့ၣ် ပှၤမုၣ်ပှၢ်ပှၤဖုပှၢ် တဲဝဲ. ဘျီညါခဲန့ၣ် မုၢ်ဝါဘျီဒီး ယူၤလီၤကၠီဝဲဒၣ်လၢကီၢ်လါဒ့န့ၣ်နီၤ. ယူၤလီၤကၠီဝဲဒၣ်လၢကီၢ်လါဒ့န့ၣ်တၢ် ဒီးထိၣ်ဖိလွံၢ်ဘ့ၣ်န့ၣ်နီၤ ထံၣ်နီၤဝဲသ့ၣ်ခီၣ်ထံးန့ၣ် တဲဝဲတၢ်ပြး ပြးပြးနီၤ ဒီးအမိၢ်ပှၢ်ခံဘ့ၣ် လဲၤဃုအီၣ် လဲၤဃုအီၣ် ဟဲက့ၤပာ်ဖှိၣ်ဝဲ သ့ၣ်သူဝၣ်သၣ် ဆ့ၣ်နီၤအီၣ်တဲ အီၣ်တဲဝဲဒၣ်ဒီး ဖိၣ်ဃဲထိၣ်န့ၣ် အီၣ်တဲအီၣ်တဲ တဲဝဲဒၣ်တမ့ၢ်ဘၣ် ဖိဝဲၢ်ကိ ထံၣ်ညါခဲဒုး ဘၣ်ဒီးနပုၢ်တကျးဒုး လဲၤဃုဝဲဒၣ်မ့ၢ်ကဟးက့ၤဟးဒီးနီၣ်ဘျီဘျီဒံးဧါ. မ့ၢ်မိၢ်သးဟးက့ၤဝဲဒီး သးဝီမ့ၢ်ဘၣ်ဒီးဟးက့ၤဒၣ်ဝဲ, လၢပနဘၣ်ဃးဒီးနမိၢ်ဒိၣ်ပၢ်ဒိၣ်ဃီဒီး သးမ့ၢ်ဝီဘၣ်နၤဒီးကဟးက့ၤ, တဲဝဲဒၣ်. တနၢ်မ့ၢ်က့န့ၣ် နအိၣ်တၢ်လီၢ်ဖဲဃိဖးဒိၣ်ထူၣ်ခီၣ်ထံးန့ၣ် နကိၢ်ဃီထူၣ်အံၤန့ၣ် တဲဝဲဒၣ်. နကိၢ်ဃီထူၣ်န့ၣ် အမ့ၢ်ကၢ်လီၤန့ၣ် နကသူၣ်အီၣ်လီၤဘု သူၣ်အီၣ်ဟုဖဲအံၤန့ၣ် ဖဲနမိၢ်ဒိၣ်ပၢ်ဒိၣ်အဒ့ပိာ်ထူၣ် အဒ့ခိၣ်ဟံၣ်ခိၣ်ဒ့လီၤန့ၣ် ဘၣ်ဃးသ့ၣ်ထူၣ်အံၤလီၤ တဲဝဲ. ဘၣ်ဃးဒီးနမိၢ်ဒိၣ်ပၢ်ဒိၣ်န့ၣ် ဟံၣ်ခိၣ်ဒ့လီၤဖဲလီၤ. နဖံးအီၣ်မၤအီၣ်ဖဲန့ၣ် တဘၣ်ဖှီၣ်တဘၣ်နးဘၣ်. မ့ၢ်လၢတခီတဘျီ တမ့ၢ်လီၤဘၣ်ကီလီၤဘၣ်ခဲလၢ နတူတနၢၤနခီတပှဲၤဘၣ်န့ၣ် နယၢၤထီၣ်ဘၣ်မိၢ်ဒိၣ်ပၢ်ဒိၣ်ဒီးနပုၢ်သ့ၣ်တဖၣ်အံၤ တဲဝဲ. ခါက့ၤတိစၢၤမၤစၢၤနၤဒီးကသ့ဝဲဂၤမံၤဂၤမံၤ, ခါန့ၣ်လၢအတၢ်လိၣ်ဘၣ်တၢ်တီၢ်ပာ်ပူၤဒီး အဝဲကလဲၤဝဲတဂၤလၢကျဲတဂၤလၢကျဲလီၤ. တဘၣ်ကိၢ်နီတမံၤဘၣ် မိၢ်ဒိၣ်ပၢ်ဒိၣ်ဧၢ, တဲဝဲ. တဲဝဲဒၣ်လၢညါခါန့ၣ် နီၢ်ဆံးခါန့ၣ် နပၢ်ဟဲလီၤသံနၤန့ၣ် ဘၣ်ဃးဒီးလၢဘုချံဘုသၣ်အံသၣ်မိၢ်ဂ့ၢ် တၢ်တကျးန့ၣ် နသ့ၣ်ညါမ့ၢ်နီၤယၤ, ဒီးပသ့ၣ်ညါဝဲတၢ်မနီၢ်ဖးဒိၣ်လံဒီးမိၢ်ဒိၣ်ဧၢ တဲဝဲ. မ့ၢ်သ့ၣ်ညါမ့ၢ်နီၢ်န့ၣ် ခါန့ၣ် မိၢ်ဒိၣ်ပၢ်ဒိၣ်ကလဲၤဃုန့ၢ်န့ၣ် တၢ်ချံတၢ်သၣ်, နကိၢ်သ့ၣ်တထူၣ်အံၤ တဲမိၢ်ဒိၣ်ပၢ်ဒိၣ်ကပာ်လီၤန့ၢ်နၤတလါ, တလါန့ၣ် နကိၢ်ကဘၣ်ကၢ်, မ့ၢ်ကၢ်လီၤဘျီန့ၣ် နကအိၣ်အီၤဖဲအံၤ, နကအိၣ်အီၤဖဲအံၤ တလိၣ်လဲၤလိာ်က့ၤနီတကၠိၢ်ဘၣ် တဲဝဲ. တၢ်ကထီၣ်နၤကမၤနၤ နကအိၣ်တဘျီလီၤ မိၢ်တဲ. မ့ၢ် တဲဝဲ ဖိခွါဝဲၢ်ကိာ်ဧၢ, ပၢ်ကမၣ်လီၤနၤ ဘၣ်ဃးဒီးလၢ နဖံးအီၣ်မၤအီၣ်ဖဲတ့အီၣ်ဒီးနဒၢးဖိတကဲး, ဘၣ်ဃးဒီးလၢ တၢ်ကဟဲမၤကိၢ်မၤဂီၤနၤန့ၣ်, တၢ်ဟဲမၤကိၢ်မၤဂီၤနၤဒ်တဘူၣ်ဘၣ်. နာ်က့နမိၢ်နပၢ်အိၣ်ဒံး, နမိၢ်ဒိၣ်ပၢ်ဒိၣ်အိၣ်ဒံး, ဒီးနပုၢ်သ့ၣ်တဖၣ်ဒီးအိၣ်ဒံး, နမ့ၢ်လီၤဘၣ်တၢ်ကီတၢ်ခဲတပှၢ်ပှၢ် ဒီးနတူၢ်တနၢၤနခီၣ်တပှဲၤဘၣ်န့ၣ်, နကယၢၤထီၣ်ဘၣ်မိၢ်ဒိၣ်ပၢ်ဒိၣ်ဒီးနပုၢ်န့ၣ်, တနၢ်မ့ၢ်က့ဖဲတၢ်ဘၢၣ်စၢၤန့ၣ် နချံၣ်ဒီးနပျၢ် ဖဲနဃုအီၣ်ဃးအီၣ်အဂီၢ်ဒုးအိၣ်လံ, ပၢ်တဲ. တဘျီညါခဲဒုး နပုၢ်ကမၣ်လီၤနၤ, ဒီးနမိၢ်ဒီးကမၣ်လီၤနၤ, နပၢ်ဒိၣ်ဒီးကမၣ်လီၤနၤလီၤ. နအိၣ်အီၤဒီးအိၣ်အီၤဂ့ၤဂ့ၤဝါဝါ, မိၢ်တဲဆိၣ်တၢ်တဂ့ၤ ထုတၢ်တဂ့ၤ အိၣ်အီၤလၢတၢ်ဝံသးစူၤ, တၢ်ဝံသးစူၤန့ၣ် နၢၤတၢ်လၢာ်လီၤ. တၢ်ဝံသးဒိၣ်န့ၣ် ဘၣ်ပာ်လၢချၢဃံ, တၢ်ဝံသးစူၤန့ၣ် ပာ်လၢမဲာ်ညါလီၤ. တနၢ်မ့ၢ်က့ဒုး ဝံသးဒိၣ်တဂ့ၤ မိၢ်တဲပၢ်တဲ နၢ်ဟူယၤ, နၢ်ဟူလံ, မိၢ်ဒိၣ်ပၢ်ဒိၣ်ဝဲတၢ်ဘျုးဒိၣ်မး တဲဝဲ. နမ့ၢ်လဲၤဃုန့ၢ်ယၤဘုချံဘုသၣ်န့ၣ် ဟဲက့ၤပာ်န့ၢ်ယၤ ဘၣ်ကိၢ်ဘၣ် တဲယကလဲၤဃုနၤတၢ်ချံတၢ်သၣ်န့ၣ် ကိးမံၤဒဲး. ဘျီညါခဲန့ၣ် ယူၤဝဲဒၣ်နၤယူၤယၤယူၤလဲၤဝဲဒၣ်န့ၣ်နီၤ, လဲၤဝဲလီၤမၢ်တပျၢ် မုၢ်ထူၣ်န့ၣ်နီၤ, မုၢ်ထူၣ်ဒီးဟးက့ၤကၠီဝဲတုၤ ဟဲက့ၤကၠီဝဲဘၣ်ဃးလၢဒ်လူၢ်ခ့တကိးတၢ်ချံတၢ်သၣ်န့ၣ် ကိးမံၤဒဲး, မိၢ်ဝ့ၢ်ချံမတၤချံနီၤ, ဒီးဘုချံန့ၣ် ကိးက့လၢတတလီၤခံတလီၤယံၤဘၣ်နီၤနီၤ. ဒီးဝဲလဲၤဟံးန့ၢ်ဝဲဒၣ်ဒီးဃဲၤန့ၣ်တဘ့ၣ်နီၤ, ဃဲတဘ့ၣ်န့ၣ် ပှၤဖးဒိၣ်ညါဒီး ပှၤလၢညါန့ၣ် ဘၣ်နီၢ်ဒိၣ်နီၢ်ထီညါ ဃဲၤဘ့ၣ်န့ၣ် အိၣ်ညါလၢကံလိညါယဲနၤ. ဘျီညါခဲန့ၣ် အပၢ်တဲအီၤ, ပၢ်ဒိၣ်တဲအီၤ, နဃဲၤတဘ့ၣ်မ့ၢ်လူၤန့ၣ် နကျီလၢမ့ၢ်တန့ၢ်ဘၣ်န့ၣ် ထံကျိဖဲအံၤ အိၣ်တၢ်လိၣ်ဘူးဒီးထံကျိယဲလီၤ. မ့ၢ်လိၣ်ဘၣ်ဃဲၤမ့ၢ်တအ့ၣ်လီၤဒီး နလဲၤကျ့န့ၣ်ကျ့သ့, ထီၣ်ထံၣ်ညါခဲဒီး ဖိသၣ်ခွါလံ, ဖိသၣ်ခွါလံ တဲဘၣ်ကိၢ်ဘၣ်. မိၢ်ဒိၣ်ပၢ်ဒိၣ် ဘျီညါခဲဒီး ပှၤ ခဲအံၤဒ် တဲဝဲနမၢလီၤန့ၢ်က့ၤသးပုၢ်တကျးထံၣ်မး, ပဒီး ပဟးက့ၤမံဘၣ်တကိးဒီးဖဲတနၤ လၢဂီၤဒီး သုမ့ၢ်ဘၣ်လဲၤဘၣ်က့ၤဒီး သုမ့ၢ်ဘၣ်လီၤဖးဒီးသးဒီး သးလီၤဖးဒၣ်ဝဲ တဲဝဲ, လၢသးမ့ၢ်လီၤဘၣ်တၢ်ကီတၢ်ခဲဒီး သးကယီၤထီၣ်ဘၣ်က့ၤသု Sorry နီၤ ပှၤတၢ်ကူးကထီမးမးဒ်. တဘျီညါခဲန့ၣ် ထိၣ်နါမိၢ်ပှၢ်ခံဘ့ၣ်န့ၣ် ထိၣ်နါမိၢ်တဘ့ၣ်ဒီးဖါတဘ့ၣ်န့ၣ် ဝဲကိးထီၣ်ဝဲအဖိန့ၣ်, ပှၤကိးမၤသူထီၣ်ဝဲလၢကလုၢ်ဖးဒိၣ်န့ၣ် ဖိလွံၢ်ဘ့ၣ်န့ၣ်ဟဲက့ၤတုၤ, ဖိလွံၢ်ဘ့ၣ်န့ၣ်ဟဲက့ၤတုၤလီၤ တဲမ့ၢ်ဘၣ်, မိၢ်ဒီးပၢ်နကိးဝဲဘၣ်ယမနုၤလဲၣ်, ဒီးပလဲၤဃုအီၣ်ဃးအီၣ်ဒီး, အတမ့ၢ်ဘၣ်, တဲဝဲနကၠီဝဲကိးကတဲသုတၢ်တမံၤ တဲဝဲ, ကနၣ်ပယၤဘၣ်, မိၢ်ပၢ်သ့ၣ်ကကနၣ်ယဲလီၤ. ကဲ ဖိဝဲၢ်ကိာ် တဲဝဲ ဖိခွါဝဲၢ်ကိာ် နကတဲမတၤလဲၣ် လၢနတၢ်သးအိၣ်တဲန့ၣ် လၢနတၢ်သးမၢလီၤန့ၣ် တဲပျး တမၢလီၤလၢလၢဂၤဒိၣ်ဘၣ် တဲဝဲဒၣ်ခဲအံၤန့ၣ်မး, သးဆိကမိၣ်န့ၣ် ဖဲပတချုးလီၤဖးလီၤသးဒံးဘၣ်န့ၣ်, ဟဲက့ၤမံမုာ်မံယုၢ်ဂၤဒီးသးနီတနၤယ့ၢ်မး, အၢဒီးနီၤ, ဒ်သိးဒီးထိၣ်နါဖိလွံၢ်မ့ၢ်န့ၣ် တဲမ့ၢ်မးမိၢ်ပၢ်, ဒီးပကဟးဒၣ်ဟုၣ်ပကၠီဒိၣ်လီၤဒီး ပကဟးဒၣ်ဟုၣ်ပကၠီဒိၣ်လီၤ, ကြၢးဘၣ်လၢပဟးက့ၤမံမုာ်မံယုၢ် ဟးက့ၤအီၣ်ဝံၣ်အီၣ်ဆၢ, အၢဒီးမ့ၢ်ဒီး, တဲကဲပလဲၤဃုအီၣ်ဃးအီၣ် ခဲမဟါပှၤက့ၤအီၣ်, မုာ်အီၣ်ပျီၣ်တၢ်ဒုး မၤယါအံၤကျိးဝဲလဲၣ် ဘျီဒုးတၢ် ထိၣ်နါဖိလွံၢ်ဘ့ၣ်န့ၣ်ယူၤ, ထိၣ်နါမိၢ်ပှၢ်တဘ့ၣ်ဒီးယူၤ, ထိၣ်နါဖါတံၢ်ဘ့ၣ်ဒီးယူၤ, နါယူၤယါယူၤပှၢ် လဲၤဃုအီၣ်ဝဲဒ့ၣ်ဖိညၣ်ဖိတနီၤ, လဲၤဃုအီၣ်ဝဲလၢ တၢ်မံၤလၢညၣ်လၢ ပမ့ၢ်ဘၣ်တဲယါလဲၣ်တၢ်ဖိညီကျါနီၤ, ပှၢ် ဘျီညါခဲလၢဘှီလၢ မုၢ်ဃ့လီၤ 4 နၣ်ရံၣ် 5 နၣ်ရံၣ်လံ ဟဲက့ၤတုၤဖှိၣ်လံနီၤ, ဟဲက့ၤတုၤဖှိၣ်လံ, အံၤဘျီဒုးမၤမၤယါလဲၣ် ဖိဝဲၢ်ကိာ် တဲဝဲနဲဒၣ်ဒီး နအီၣ်တၢ်သုသိမိၢ်ကျိတဘူၣ်ဘၣ် ပတဲ, ကွၢ်လၢနကစၢ်မၤအီၣ်န့ၣ် ကွၢ်လၢနကစၢ်စဲးန့ၣ် ဘျီညါခဲန့ၣ် ပှၢ် မိၢ်ဒိၣ်ပၢ်ဒိၣ် တဲဝဲသးကကိးအီၣ်ညီနတၢ်က့ၣ်ဒုၣ်တပၤ နတၢ်ဖိညီ, ဘျီညါခဲန့ၣ် က့ၣ်က့ၣ်ဧၢ သးကဟံးအီၣ်နညၣ်, အၢဒီးဟံးအီၣ်တသ့ တဲဝဲန့ၢ်အီၣ်ညၣ်ဒီဒူၣ်ဒီး, ဘျီန့ၣ်ဝဲကၣ်လီၤဝဲဒၣ်န့ၣ်, ကၣ်လီၤဝဲဒၣ်န့ၣ်ဝဲ, ဒီးမ့ၢ်ဂီၢ်မ့ၢ်တကပၤန့ၣ်ခီဒီး, ကပၤဆံးကဆံးကီးဖိလီၤအီၣ်မးမးတလၢာ်ယဲၢ်ဘၣ်နီၤ ဘျီန့ၣ်ဆ့ၣ်နီၤအီၣ်, ဝဲဒၣ်ဆှၢညါခဲန့ၣ် ထိၣ်ဃုဘ့ၣ်ဒီးပှၤကညီတဂၤန့ၣ်, အီၣ်တဲ, အီၣ်တဲ အီၣ်တဲ ကုၢ်လီၤတမ့ၢ်အူန့ၣ်နီၤ, အကၠီဒိၣ်အီၤဒီးဃိလီၤပယါဒီးအီၣ်, ဝဲဒၣ်န့ၣ် အီၣ်တဲအီၣ်တဲမုၢ်ဟါ, နီၤမုၢ်ဟါလီၤဒီးမံ, ဝဲဒၣ်တပူၤဃီန့ၣ်နီၤ, မံ, မံ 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 ပၢၢ်တုၤလၢ မုၢ်ဝါဘျီန့ၣ်, ပၢၢ်တုၤလၢမုၢ်ဝါလီၤဒီးပှၢ်, တဲတမ့ၢ်ဘၣ်, မိၢ်ဒိၣ်ပၢ်ဒိၣ် ပုၢ်က့ၤက့ၤဧၢ, သုကဟးဒၣ်ဟုၣ်ယၤလီၤ, ကဟးဒၣ်ဟုၣ်နၤလီၤ, တဲလၢနမ့ၢ်လီၤဝဲတၢ်ကီတၢ်ခဲန့ၣ် ယီၤထီၣ်ဘၣ်ပှၤ ပကဟဲက့ၤအိၣ်နၤ, ဒီးမိၢ်ဒိၣ်ပၢ်ဒိၣ်အီၤဒီးတဲ အီၤဒီးကၢ်ဒ့ၣ်က့လီၤ တဘျီညါခဲန့ၣ် ဝဲစံးဘျုးစံးဖှိၣ်ဝဲဒၣ်, ထိၣ်ဖိလွံၢ်ဘ့ၣ်န့ၣ် ဝဲစံးဘျုးစံးဖှိၣ်ဝဲဒၣ်အကၠီဒိၣ်ပူၤလီၤဒီး ထိၣ်ဝဲကၠီဒိၣ်အီၤဒီးစံးဘျုးစံးဖှိၣ်ဝဲဒၣ်ထိၣ်မိၢ်ပှၢ်ခံဘ့ၣ်န့ၣ်, ထိၣ်မိၢ်ပှၢ်အီၤဒီးစံးဘျုးစံးဖှိၣ်အီၤက့ၤ, ဘျီဒီးဝဲလဲၤ, ဝဲဒၣ်လီၤမၢ်ပ့ၤန့ၣ် တုၤမ့ၢ်လၢထိၣ်မိၢ်ပှၢ်ခံဘ့ၣ်ဒီးယူၤ, ထိၣ်ဖိလွံၢ်ဘ့ၣ်န့ၣ်ယူၤလီၤဒီးယူၤ, ယူၤ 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 ယူၤ, ပှၤ ဝဲအိၣ်လၢလီၢ်ခံအီၤဒုးတၢ် မုၢ်ဟါ ဒီးဝဲဒၣ်တဘ့ၣ်နီၤ, မုၢ်ဟါဒီးတဘ့ၣ်လီၤဒုးမံက့ၤတဂၤ, လီၤတံၢ်ညါခဲန့ၣ် တမူတအိၣ်ကီးဒိၣ်လၢၤဘၣ်, အိၣ်ပှၤ တၢ်အံၤမိၢ်ဒိၣ်ပၢ်ဒိၣ်မ့ၢ်ကိၢ်သ့ၣ်ထူၣ်ယဲ, သ့ၣ်ထူၣ်ဒီးကိၢ်ဘၣ်ညီဖးယံာ်ဧါဒီး တၢ်အံၤ ယမ့ၢ်ဟးဖဲးအီၣ်လၢအဂၤဒီးအဝဲတအဲၣ်, ဟါ, မ့ၢ်ယကိၢ်တၢ်ထူၣ် ယကဘၣ်ကိၢ်တၢ်ထူၣ်အံၤလီၤ, ဘျီညါခဲန့ၣ်ပှၤ လဲၤကျ့လီၤဃဲၤလၢထံကျိပူၤန့ၣ်နီၤ ကျ့ထီၣ် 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 ကွၢ်ဝဲအ့ၣ်လံဧါ အ့ၣ်လံ, ဟဲက့ၤကိၢ် ကိၢ် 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 လီၤဘှံးတအိၣ်ဘှံး, ကိၢ်ကိးမုၢ်နံၤ ကိးမုၢ်နံၤန့ၣ် ပှၤတနံၤတပျၢ် လီၤဘှံးတအိၣ်ဘှံး တၢ်မံဖဲခီၣ်ထံးဒီး ကိၢ် မံမံဖုသန့ၣ်လၢမုၢ်နၤသ့ၣ်ကိၢ်လီၤ ကိၢ်ကိၢ်ပှၤ အမိၢ်ဒိၣ်ဒီးပၢ်ဒိၣ်ပာ်နီၣ်တလါနီၤ, တလါန့ၣ်ပှၤတတုၤဘၣ်န့ၣ် ဖဲသီ 20 န့ၣ် ကူပြိၤယလီၤနၤ, တုၤမ့ၢ်လၢ ကူပြိၤလီၤဒီးသ့ၣ်တထူၣ်န့ၣ် ဝဲကၢ်လီၤထံၣ်ဃီန့ၣ် အဒ့န့ၣ်လီၤဘျဲးဝဲပြဲးကလါနီၤ လီၤဘျဲးဝဲပြဲးကလါလီၤဒီးပှၤ ကွၢ်ဝဲသ့ၣ်ထူၣ်ဒီးကၢ်လီၤလံ, ထံၣ်ညါကဲဒီးယမိၢ်ဒိၣ်ပၢ်ဒိၣ်မ့ၢ်ကိၢ်လီၤဒီးကိၢ်ကၢ်လံ, တၢ်ယၤမၤအီၣ်ဃုာ်ဖဲအံၤ, ဖဲသ့ၣ်တခိၣ်အဒ့လီၤ, ဖဲသ့ၣ်တခိၣ်အကၢ်လီၤပှ့ၤ ဘၣ်မၤအီၣ်ဃုာ်ဖဲန့ၣ်လီၤ, လဲၤမၤလၢဃၣ်ဃၢၤတဂ့ၤ မ့ၢ်ကန့ၣ်ဒုး တၢ်တဟးဖဲးလၢဃၣ်ဃၢၤဘၣ် သးကမၤဖဲအံၤလီၤ, ဘျီညါန့ၣ် ပှၤဘၣ်ဃးလၢ အဃီခိၣ်ဆၢၣ်ခိၣ်န့ၣ်နီၤ, ဝဲကျိးန့ၣ်ဃူဂ့ၤမးဘၣ်ဒီး, ဃီခိၣ်ဆၢၣ်ခိၣ်န့ၣ် ဝဲတ့ထီၣ်ဒဲဝဲဒၣ် တ့အီၣ်ဝဲအဒဲပူၤန့ၣ်, ဝဲတကိးလီၤဝဲဒၣ်ယၢ်ပာ် ယၢ်ပာ်ဝဲဒီးဆဲးလီၤ ဝဲဖှူၣ်လီၤဝဲဒၣ် အတၢ်န့ၣ်ဃုသၢနီၤ ဒ်သိးဒီးသ့ၣ်ခိၣ်ဆၢၣ်ခိၣ်န့ၣ် ဝဲပာ်ဝဲလၢဒဲပူၤဒီး, ပှၤဝဲမံဝဲတဂၤန့ၣ်အ့ၣ်စ့, ဒီးမံဒီးလဲၤတက့ၤနၤသ့မိၢ်မိၢ်နီၢ်နီၢ်နီၤ, ပှၤအိၣ်အိၣ်အိၣ်တုၤဝဲလၢ အခါဘၣ်လၢမုၢ်လဲၤလီၤဒီး ပှၤသ့ၣ်တထူၣ်န့ၣ် ပှၤလဲၤညီလၢ အူအီၣ်ညီလၢကၠီသ့လၢ်လၢတဘၣ်ဂိၢ်နီတစဲးဘၣ်နီၤ. တဘၣ်ဂိၢ်ဘၣ် သ့ၣ်တထူၣ်န့ၣ်နီၤ. တုၤမ့ၢ်လၢတဘၣ်ဂိၢ်အီၤလီၤဒီး ပှၤ အဝဲကွၢ်လီၤဒီးထံၣ်ညါခဲဒီး သ့ၣ်တထူၣ်ဒီး တဘၣ်ဂိၢ်ဘၣ် အဝဲဒုးထံထံဆးဆးလီၤနီၤ. အဝဲဒီးယကသူၣ်လီၤလူ သူၣ်လီၤဒံ သူၣ်လီၤလူၢ်ခ့ သူၣ်လီၤသကိး ကသူၣ်လီၤမိၢ်ဂ့ၤဒီး အဝဲဒုးတဂၤဂီၢ်ဒီး အီၣ်ဝဲယၤဆိကမိၣ်ဝဲဒီး မၤတဘၣ်ဘၣ်, တဝဲဆိကမိၣ်လီၤသးတၢ်အံၤလၢ ယပၢ် ယပၢ်မ့ၢ်အိၣ်ဒီး ယမၤတၢ်ဒီးယပၢ်ဒီး တၢ်ကူခီၣ်လီၤကျီၤဒီး အါဝဲဒၣ်တကဲး လၢတၢ်ဘူၣ်တဂ့ၤ တၢ်ဝံတဂ့ၤဘၣ်ဒီး ဘၣ်လီၤမုၢ်လီၤဖးမးဒီး မိၢ်ဒီးပၢ်အံၤ ဘၣ်မၤဘၣ်ဒ်လဲၣ်. ဝံၤဘျီဒီးသ့ၣ်တခိၣ်န့ၣ် အူဂ့ၤမး, ဝဲမံနီၤလၢ တမ့ၢ်လၢ အူဘျီဒီး အဆၢကတီၢ်ဘၣ်လၢ တၢ်ကစူၤလီၤလီၤ သ့ၣ်ညါန့ၣ်နီၤ. တၢ်ကစူၤလီၤလီၤ ဝဲသူၣ်လီၤပာ်ဝဲဒၣ်လူၢ်ခ့သကိးမိၢ်ဂ့ၤကျါန့ၣ်နီၤ. ဘၣ်ဃးလၢလူၢ်ခ့သကိးမိၢ်ဂ့ၤဒီး ဒူသၣ်ဒံသၣ်န့ၣ် ဝဲသူၣ်ဝဲလၢလၢပှဲၤပှဲၤလီၤ. ထိၣ်နၢ်မိၢ်ပှၢ်ခံဘ့ၣ်န့ၣ် ဃုန့ၢ်အီၤလၢလၢပှဲၤပှဲၤနီၤ, တဘုချံန့ၣ် တတလီၢ်ခံတလီၢ်ယါန့ၣ်လီၤဝဲဒၣ်နီၤ. ဖဲတတလီၢ်ခံတလီၢ်လီၤနီၤ ဝဲသူၣ်ဝဲဒၣ်န့ၣ် သူၣ်ဝဲဟိဟိန့ၣ် တၢ်တကုၤညီက့နီၤ. တၢ်တုၤလၢဝဲထိၣ်လီၤဝဲဒၣ်န့ၣ် မူခိၣ်စူၤဆံၣ်ဘီလီၤထိၣ်လီၤဝဲဒၣ်န့ၣ် တၢ်တကုၤညီဝဲဒၣ်သ့ၣ် အူအီၣ်ကၠီခံကျါန့ၣ် တကုၤညီက့နီၤ. သူၣ်လီၤဒီးလူၢ်ဒီးဒံန့ၣ် တၢ်တကုၤ, ပှၤဘၣ်ဃးလၢ အဃုာ်တဘ့ၣ်န့ၣ် တဲဝဲဒၣ် ဘုဖိဟုဖိဟဲထီၣ်လူၢ်ခ့သကိးဟဲထီၣ်ဒုးတဂ့ၤမး, တဲဝဲ. ပှၤလၢကဘၣ်ကျီနီၣ်ကျီမံၤဒုးတအိၣ်အါဘၣ် တဲဝဲဒီး တနံၣ်ကျၢၤန့ၣ် ဘၣ်ကျီခီဒီး နီၣ်တစဲးတမှဲလီၤနီၤ. ဘျီန့ၣ် ကျီနီၣ်ကျီနီၣ်ဝး, ကျီနီၣ်ဝးဘျီဒီးတုၤလၢ အခါဘၣ်လၢလူၢ်သၣ်ဒံသၣ်ဘၣ်အီၣ်ဘျီဒီး ပှၤအီၣ်လူၢ်အီၣ်ဒံလံ, ထံၣ်ညါခဲန့ၣ်နီၤ. လဲၤဆဲးအီၣ် လဲၤခးအီၣ်ဝဲဒီးလံၣ်ဖိဃဲဖိတဒုခံဒု ဟဲက့ၤဖီအီၣ်ဝဲဒီးလူၢ်ဒီးဒံန့ၣ်နီၤ, မၤဝဲဒၣ် ယန့ၣ်တနံၤဘၣ်တနံၤ တသီဘၣ်တသီလီၤဒီး ဆၢကတီၢ်တုၤလၢ ဘုသၣ်ဂီၤထီၣ်န့ၣ်နီၤ. တုၤလၢဘုသၣ်ဂီၤထီၣ်ဘျီဒီး ပှၤ ဘုသၣ်ဒုးဂ့ၤမး ဒီးန့ၣ်ကိးလံ တဂၤလီၤနီၤ. ကိး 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 ကိးဝံၤ ကိးဝံၤဘျီဒီး ပိာ်ဖှိၣ်လီၤဝဲဒၣ်န့ၣ်နီၤ. ဝံၤဖှိၣ်ပိာ်ဖှိၣ်လီၤဝဲဒၣ် တ့ထီၣ်န့ၢ်ဝဲဒၣ်ဖီတစဲး, တ့ထီၣ်န့ၢ်ဝဲဒၣ်ဖီတစဲးလီၤဒီး အိၣ်ဝဲဒၣ်တဂၤန့ၣ် အိၣ်အီၣ် အိၣ်အီၣ် အိၣ်အီၣ်, ပှၤတၢ်လၢ ထိၣ်နၢ်မိၢ်ပှၢ်ဒီးအဖးပှၢ်ခံဘ့ၣ်န့ၣ် တၢ်မၢလီၤလၢ တၢ်မၢလီၤလၢအခီၣ်ထံးခါန့ၣ်နီၤ. ဘၣ်ဃးလၢအဃၣ်ခိၣ်ဃၣ်ဃၢၤန့ၣ် တလိၣ်ဟးဖံးအီၣ် လိၣ်ဟးမၤအီၣ်ဘၣ်, တလိၣ်ဟးကိၢ်ဟးဖဲးဘၣ်. တနံၣ်နံၣ်ဒီးနဘၣ်မၤလီၢ်လီၢ်လီၤ, တနံၣ်နံၣ်ဒီးနမၤလီၢ်လီၢ်လီၤ, နမၤတဂၤန့ၣ် နအီၣ်မးတလၢာ်အီၣ်မးတကၠီဘၣ်နီၤ. တၢ်မၢလီၤကန့ၣ်ဘျီဒီးဝဲမၤ ဝဲတနံၣ်နံၣ်ဒီးလီၢ်လီၢ်, တနံၣ်နံၣ်ဒီးလီၢ်လီၢ်လီၤနီၤ. ပှၤမၤန့ၣ် ပှဲၤနံၣ်ပှဲၤလါလဲၣ် ဒုးတသ့ၣ်ညါယံဘၣ်နီၤ. ပှၤတခါဘၣ်ဒီးလၢ ဆၢကတီၢ်လီၤလၢ ထိၣ်လီၤဒီးလံ တဲဝဲဒၣ်တၢ်တနံၣ်န့ၣ်နီၤ. ထိၣ်လီၤတၢ် သိၣ်လီၤဝဲဒီးလူၢ်ဒီးဒံမတၤဒီးခုၣ်ဒီးနွဲၣ်န့ၣ်နီၤ. ထိၣ်လီၤဝံၤဘျီဒီး ခါဘၣ်လၢ ဘၣ်ကျီနီၣ်နီၤတၢ်, မ့မ့ၢ်တၢ်မံၤမံၤမၤဝဲနံၣ်အါထီၣ် အါနံၣ်အါနံၣ်ဘျီဒီး နီၣ်ဖိမတၤဖိဒီး ဟဲအါထီၣ်ဝဲတစဲးဖိနီၤ. တဘိးဖီပှၢ်မတၤဒီး ဟဲအါထီၣ်ဝဲတစဲးဖိ, ဝဲဘၣ်ကျီဝဲနီၣ်နီၣ်တဝီၢ်ခံဝီၢ်က့နီၤ. ကျီနီၣ်တဝီၢ်ခံဝီၢ်လီၤဒီးတုၤဝဲလၢဘုသၣ်ဘၣ်ဂီၤန့ၣ်နီၤ. တုၤလၢဘုသၣ်ဂီၤဘျီဒီး ပှၤအဆၢကတီၢ်ဝဲလၢ ကဘၣ်ကိးလီၤထံၣ်ညါန့ၣ် ကဘၣ်ကိးဘုလီၤ. လၢဂီၤခဲတဂီၤဒီး ပှၤကဘၣ်လဲၤဃုအီၣ်ဃုအီၣ်ပာ်တၢ်, မ့မ့ၢ်လၢမ့ၢ်ကိးဘုဘျီဒီး ဃုအီၣ်ဃုအီၣ်တၢ်တချုးဘၣ်. ဘျီညါခဲအံၤန့ၣ် ဝဲလဲၤဒိးအီၣ်ဝဲအိၣ်မတၤန့ၣ်ကဘၣ် ယတဒုခံဒုနီၤ. လၢတၢ်ဒိၣ်တၢ်ထီဒီးဝဲတဃုအီၣ်ဘၣ်, ဃုအီၣ်ဖဲယုၢ်ဖိဃဲဖိပတီၢ်လီၤ. တဘျီန့ၣ် လဲၤဃုအီၣ်ပာ်ယုၢ်န့ၣ်တနံၤ တဟါခံဟါလီၤဒီး ကကွဲးအိၣ်န့ၣ်တအါယဘၣ်. နီၢ်ကအိၣ်ဒၣ်ပတၢ်ဖဲဖျၢၣ် 10, 10 ဘျဲၣ်ဘျဲၣ်လီၤနီၤ. ဘျီန့ၣ် ယုၢ်ကၢ်ဃ့ဒုးအိၣ်လံ, ယုၢ်ကၢ်ဃ့အိၣ်ဘျီဒုး ဖဲဃုာ်ဃၢၤန့ၣ်ဆဲး ဒီးထုတဆိခံဆိယဲနီၤ. ဘျီန့ၣ်ကကူးဘုဒီး တၢ်တဘၣ်ဒီးတၢ်တဘၣ် ကဲဘၣ်နီၤ လၢကဆီမံၤတဒူၣ်န့ၣ်, တဲဝဲကဆီမံၤတဒူၣ်န့ၣ် ဟဲလီၤဝဲလၢမုၢ်နၤန့ၣ် ပူၤဖး, ပူၤဖးန့ၣ် ဝ့ၢ် လၢဖးဖီမုၢ်သကွၢ်မုၢ်န့ၣ် ဝဲကနၣ်ဝ့ၢ် တၢ်ဒုးလဲၣ်. ဘျီန့ၣ် ဝဲဃါဝဲဒၣ်န့ၣ်, ဝဲဃါကၠိဝဲဒၣ်န့ၣ်, ဝ့ၢ်ကဆီမံၤကျါန့ၣ် ဟဲလီၤတီတီဝဲဒၣ်ဖဲဃုာ်ကျါပိၢ်န့ၣ်နီၤ. ဝဲဃါ ဃါဃါဝဲဒၣ်ဒီးကဆီမံၤဒူၣ်ဒီး ဝၢ်လီၤဝဲဖဲဃုာ်ကျါဖိန့ၣ်, တၢ်ယီၢ်ဝဲအလူၢ်အဒံဧါ အဘုသၣ်န့ၣ် တၢ်အီၣ်ဝဲလၢာ်နီၤ. တၢ်အီၣ်ဝဲလၢာ်လီၤဒီး တၢ်လၢညါခါန့ၣ် တၢ်မံတၢ်ဖီတအိၣ်ဘၣ်နီၤ, အိၣ်ဝဲလၢဃိမနုၤလီၤ. အဝဲကလဲၤလူၤဝဲလၢမုၢ်ခ့မုၢ်နၤဒီးလူၤဝဲတဘူးက့ဘၣ်နီၤ. ဘျီန့ၣ် အိၣ်ခိးကွၢ်လၢ မုၢ်ဝါထီၣ်န့ၣ်, မုၢ်ဝါထီၣ်ဘျီဒီးကွၢ်ဝဲပၢပၢပၢ, မ့ၢ်ကဆီမံၤတဒူၣ်ဒီးမၤဂူာ်မၤဂီၤမး ယလူၢ်ယဒံယမိၢ်ဂ့ၤ, ယတကိးလၢာ်, ယခုၣ်ယနွဲၣ်, တကးဘၣ်မဲာ်ညါဒီးယဘုယဟုကျါဒီး အီၣ်မးဝဲလၢာ်ပျီ, ဒီး တၢ်အံၤဒုးမး နကစူၤနကစၢ်တအိၣ်ယၤ, ကဆီမံၤသ့ၣ်ဒီး နီၢ်နီၢ်ဒုးကဘၣ်အိၣ်ဝဲဒီးနကစူၤဒီးနကစၢ်ယဲ, ယဃၣ်မးယတဲမးနၤတဘၢဘၢဒီး နတကဒိနတကဒီးကနၣ်, အ့ ဟ့ၣ်န့ၣ် ဝဲသးပှၢ်ထီၣ်ညီတစဲးဖိနၤဧၢ, ဘျီညါဝဲကျ့ထီၣ်ဝဲဃဲၤဖးဝါမ့ၢ်န့ၣ် ဃိ ဃိ ဃိလၢ ဃဲၤလၢအဖဲးကၢ်ဝဲသ့ၣ်တထူၣ်န့ၣ်နီၤ. ကျ့ထီၣ် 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 ကျ့ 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 ပှၢ် ဒိးဝဲတခိၣ်သူန့ၣ် အါ တအ့ၣ်ဒံးဘၣ်နၤ, ကျ့ထီၣ် ကျ့ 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 ပှၢ်တၢ်နံၤန့ၣ် ပှၢ်သ့ၣ်ညါခါန့ၣ် ကလံၤဟဲတဂီၤဒိးထီၣ်ဒီးခိၣ်သူလၢ်န့ၣ်, ခိၣ်သူလၢ်တညါပြၤလၢ်နီၤ, အ့ၣ်ဒံးအ့ၣ်တၢ်တဘၢန့ၣ်လီၤဝဲန့ၣ်, ပှၢ်ဒီနံၤလီၤဒီး အ့ၣ် ထိၣ်ကျ့ဃဲၤန့ၣ် ဝဲသးဝဲနီၢ်ယသးကၠိဒီး အ့ၣ် အ့ၣ်ဒီးတၢ်ယကလဲၤလူၤကဆီမံၤဒီးတၢ်ယဘၣ်လူၤဒီးဝဲလၢဂီၤန့ၣ်, တၢ်လၢပှၤလၢညါန့ၣ် ပာ်ခိၣ်သူထီနီၤ တတ့ခိၣ်ဘၣ် ခိၣ်သူဖးထီ, တၢ်ပိာ်ခွါန့ၣ် ဖိၣ်ဃဲထိၣ်န့ၣ်နီၤ, တၢ်ဒုးယဘၣ်လူၤဒီးလၢဂီၤန့ၣ်နီၤ, ဘျီညါခဲန့ၣ် လၢဂီၤတၢ်ဝဲကျ့ဃဲၤလီၤမုၢ်ဟါန့ၣ်လီၤဒီး ဘျီညါခဲန့ၣ် အဝဲကရီဖီထီၣ်ဝဲမ့ၤဖီထီၣ်ဝဲထံန့ၣ်, ဖီထီၣ်မ့ၤဖီထီၣ်ထံလီၤဒီး ကဖီဝဲဒီးယုၢ်ဃ့ဒီးလူၢ်ဒီးဒံလီၤဒီး တၢ်တအိၣ်နီတမံၤလၢၤဘၣ် ကဆီမံၤအီၣ်လၢာ်နီၤ, မ့ၢ်ကဆီမံၤန့ၣ်အီၣ် တအီၣ်မၤဂိၤမၤဂီၤတၢ်လၢကဆီညီအီၣ်တၢ်နသ့ၣ်ညါတၢ်လီၤနီၤ မၤဂိၤမၤဂီၤတၢ်အါ ဘျီညါခဲန့ၣ် ဝဲအီၣ်ဝဲဒၣ်ယုၢ်ဃ့ကလီလီၤန့ၣ် ဖီကပီၤထီၣ်ဝဲဒၣ် ဒီးဘုသးတစဲးတမှဲးန့ၣ်နီၤ, ဘျီန့ၣ် ဖီကပီၤထီၣ်ဘျီဒီး အီၣ်ဝဲဒၣ်ယၤန့ၣ်နီၤ, အီၣ်အီၣ်ဝဲတဂၤ, အီၣ်အီၣ်ဝဲဝဲဆိကမိၣ်ဒီးကဆီမံၤတဒူၣ်န့ၣ်နီၤ, ပှၤကဆီမံၤတဒူၣ်ဒီး နသူၣ်တဘၣ်နသးတသ့နီတစဲးဘၣ် ယဃ့ဝံသးစူၤမးနၤ, တကးဘၣ်မဲာ်ညါဒီးယဃၣ်မးနၤ, နတဒိးနူတဒိးကနၣ်, ပှၤမ့ၢ်လၢဂီၤတနံၤဒီး ယကလူၤနၤလၢချုးလီၤဝဲဒီး ယကလူၤနၤတဲတဲလီၤ. ဘျီန့ၣ် ဝဲအီၣ်မ့ၤဝံၤလီၤဒီးဝဲမံဝဲဒၣ်န့ၣ်နီၤ, မံ မံမံပၢၢ်တုၤလၢ မုၢ်ဝါထီၣ်ထိၣ်ချုၣ်ကမဲာ်ဘျီဒီး ပှၤဝဲကရီဖီထီၣ်ဝဲဒၣ်မ့ၤန့ၣ်နီၤ, ကရီဖီထီၣ်မ့ၤဘိၣ်ထီၣ်ဒီးမ့ၤ ဝံထီၣ်လၢကုပူၤန့ၣ်, ဝံထီၣ်လၢကုန့ၣ် တၢ်လၢညါန့ၣ် ထၢၣ်တအိၣ်မီၤတအိၣ်ဘၣ်နီၤ, ဝဲထ့တကုဒီးဝံထီၣ်တကုဖိတဒု ဒီးတသ့ၣ်ဒဲညါသိးဒဲဒီးဝဲကၠီထီၣ်တဃဲၤဘ့ၣ်လိၤလီၤနီၤ, ပှၤထီၣ်ကဆီမံၤလီၤန့ၣ် လိၤ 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 ပှၤကဆီမံၤတဒူၣ်ဘၣ်ထီၣ်ဟးကချ့ မုၢ်ဟါ ညီဒီး မုၢ်ဟါလီၤဒီးဘၣ်မၤတဘၣ်ဒီး ဘၣ်မံဝဲကဆီကျိၤဖိလီၤ မံလီၤ. မုၢ်ဟါလီၤဒီး ဝဲဘှၣ်လီၤအီၣ်မ့ၤဘိၣ်န့ၣ် ဘှၣ်လီၤအီၣ်မ့ၤဘိၣ်န့ၣ် အီၣ်ဝဲဒၣ်မ့ၤန့ၣ် အီၣ်အီၣ်အီၣ်ဝဲမံလၢပန့ၣ်န့ၣ်နီၤ, မံ မံမံပၢၢ်တုၤလီၤ မုၢ်ဟါ မုၢ်ဝါလီၤဒီး လိၤထီၣ်လီၤ လိၤ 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 ကနၣ်ဝဲပှၤ ကဆီမံၤဒီးလီၢ်သီကဲဘှဲလီၤ သ့ၣ်ညါဒီးဘှၣ်လီၤဝဲပှၢ်လွဲၢ်ပူၤလီၤ. ဘျီခဲန့ၣ် ဝၢ်လီၤဒ်န့ၣ် ဝၢ်လီၤလိၤကဆီမံၤန့ၣ် လိၤ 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 တအူဝဲလၢကဆီမံၤ ပျၢမုၢ်ပူၤလံန့ၣ် တုၤလၢကဆီမံၤပျၢမုၢ်ပူၤလီၤဒီး ကဆီမံၤန့ၣ် ကဆီမံၤ နၤယတဲနၤလၢနအီၣ်မးယဘုတဂ့ၤဒီး အီၣ်ယတနီၤဒီး ပာ်တီၢ်န့ၢ်ပှၤတနီၤမး, သုအီၣ်ဆဲးအဲးမးယတၢ်န့ၣ် အီၣ်ပျၢ်ဒီးမၤဂီၤပျၢ်, လူၤသၣ်ဒံသၣ်ဒီး သုအီၣ်တသ့အီၣ်တဘၣ်ဘၣ်ဒီး သုယီၢ်တံၢ်တဲဖးပကအီၣ်ကယါလီၤ. မ့ၢ်ခါန့ၣ်ကကျီသုလၢသံတဒု ဘျီန့ၣ် အဝဲအီၣ်ဃီကယၤထီၣ်ကကျီဝဲဒီး အိၣ်ခိးအိၣ်ခိး တဲဝဲတမ့ၢ်ဘၣ်, ဖိၣ်ဃဲထိၣ်ဝဲန့ၣ် တဲဝဲ, လိၤလိၤန့ၣ် နကကျီသံပှၤန့ၣ် အိၣ်န့ၣ်ဒီးပသရၣ်ဒံး တဲဝဲဒၣ်, နဘၣ်လဲၤကးလၢပသ့ၣ်ခိၣ်ဒံး, နမ့ၢ်ကးလၢပသ့ၣ်ခိၣ်ဝံၤဘျီန့ၣ် နမ့ၢ်ဘၣ်ကျီဒီးကျီ, မ့ၢ်ဘၣ်မၤဒီးမၤ, မ့ၢ်ဘၣ်မၤသံဘၣ်ဒီးမၤသံ, ပကတူၢ်လိာ်ခီၣ်ဆၢနၤ, တၢ်လၢပသ့ၣ်ခိၣ်မ့ၢ်တကလုၢ်မ့ၢ်တလီၤလၢအီၣ်နတၢ်ဘၣ်န့ၣ် ပတအီၣ်ဘၣ် ပဝဲဒၣ်န့ၣ် ဖဲလဲၣ်ဖဲလဲၣ်နသ့ၣ်ခိၣ်အိၣ်တဲဝဲ, ဘျီန့ၣ်ပှၤနဲၣ်ဃီၤဝဲလၢညါန့ၣ်နီၤ, ဘျီန့ၣ်အဝဲလဲၤလီၤ ပှၤနဲၣ်လၢညါ, လၢညါ လၢညါ, တၢ်လၢညါန့ၣ် ပမ့ၢ်ဘၣ်တဲယၤလဲၣ် ဘၣ်ဒီးကသ့ၣ်ကဆီတၢ်ဖိတၢ်လံၤသ့ၣ် တဲတၢ်သ့ကဲလီၤနီၤ. ဘျီညါခဲန့ၣ် ပှၤဝဲလဲၤ လဲၤလဲၤတုၤဝဲလၢအသ့ၣ်ခိၣ်အိၣ်န့ၣ်နီၤ, ကဆီမံၤဖးဝါတဒုန့ၣ် ပှၤတဲကဆီဝါတဒုန့ၣ် တပြံတဒုဘၣ်နီၤ, အမဲာ်အိၣ်မဲာ်ဝါဟၣ်တပၤ ဘီကံၢ်တပၤနီၤ, အမဲာ်ထူတပၤ မဲာ်စ့တပၤ ကဆီဝါတဒုန့ၣ် ဘျီန့ၣ် ဝဲလဲၤကွၢ်ထီၣ်ကဆီဖးဝါတဒုန့ၣ် တဲဝဲ, တၢ်လၢကဆီတဒူၣ်န့ၣ် အခိၣ်ဒိၣ်ကတၢၢ်နၤလၢ်. ကဆီဝါဒုန့ၣ်တဲအီၤယၤလီၤ, ဘၣ်မနုၤလီၤ ကဆီဝါဒုန့ၣ်တဲအီၤ, ပၢ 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 ပၢ, နအီၣ်မးယတၢ်ဒီး နအီၣ်မးဒီး နအီၣ်မၤဂီၤ နတအီၣ်ဘၣ်န့ၣ် ယတတဲဘၣ် တဲနအီၣ်ဒီးအီၣ်မၤဂီၤ အီၣ်ဆဲးအဲးအီၣ်ပျၢ်ပၢမးန့ၣ်, ပၢ နမ့ၢ်နသူၣ်ဒိၣ်နသးတအိၣ်ဘၣ် ခါဒုနကဘၣ်လီၤကယၤတဲဝဲ, နမ့ၢ်တလီၤယၤဘၣ်ဒု ကဆီပှဲၤန့ၣ် ယကကျီသံလၢလၢာ်လီၤတဲဝဲ. ကဆီမံၤဖးဝါဒုန့ၣ် ကဆီဝါဒုန့ၣ် တဲအီၤဝံသးစူၤ ဖိၣ်ဃဲထိၣ်ဧါ, အိၣ်ဒီးတၢ်သ့ၣ်ညါအကျိကလံၤလဲၣ်နီၤ. ဖိၣ်ဃဲထိၣ်ဧၢ, ဝံသးစူၤတဲဝဲဒၣ်, မ့ၢ်ဘၣ်လီၤနၤန့ၣ် ယကလီၤနၤဒၣ်ဝဲ, တဲဝဲဒၣ်, ခီဒု ယပျဲကျါအံၤ ယမၢမၤမးလီၤမၤ, ယမ့ၢ်တမၢမၤဘၣ်ဒု အဝဲတမၤနီတဒုဘၣ်တဲဝဲ, အခါန့ၣ် ယကလီၤက့ၤနၤဒၣ်ဝဲ, တဲဝဲဒၣ်. ဘျီညါခဲန့ၣ် ဝဲထဲလီၤဝဲဒၣ်မဲာ်စ့န့ၣ်တပၤ, အ့ တဲဒၣ်, ယမဲာ်စ့တပၤအံၤ မ့ၢ်ဘၣ်ဃးဒီးလၢ တၢ်အီၣ်တၢ်အီ ဒီးလၢတၢ်လၢတၢ်ပှဲၤဒုအိၣ်ဖဲအံၤခဲလၢာ်လီၤ. ဘၣ်ဃးလၢတၢ်လၢတၢ်ပှဲၤလၢတၢ်အီၣ်တၢ်အီတပၤ အအံၤ မဲာ်ထူတပၤ, ဘၣ်ဃးဒီးလၢမဲာ်ထူတပၤအံၤ တဲဝဲဒၣ်, တၢ်လၢတၢ်ပှဲၤဒီးလၢတၢ်ဃံတၢ်လၤဝဲအံၤ, ဘၣ်ဃးလၢတၢ်ဃံတၢ်လၤ တၢ်အါထီၣ်ဂီၢ်ထီၣ်, ဘၣ်ဃးဒီးလၢ နလိၣ်ဘၣ်တၢ်န့ၣ် နကန့ၢ်ဘၣ်ခဲလၢာ်လီၤ. တဲဘၣ်ဃးလၢသးမဲာ်ထူတပၤအံၤ နက့ၤန့ၣ် နတၢၤကွံာ်လၢကျဲတဂ့ၤ, တဲဝဲနက့ၤကၠီၣ်တၢ်တုၤလၢနတၢ်လီၢ်တၢ်ကျဲ, နက့ၤကၠီၣ်မ့ၢ်တုၤလၢနတၢ်လီၢ်တၢ်ကျဲဘျီန့ၣ်, အအံၤဘၣ်ဃးလၢမဲာ်စ့တပၤအံၤ, တၢ်အီၣ်တၢ်အီလၢနလိၣ်ဘၣ်အီၣ်န့ၣ် နတကျီၢ်လီၤန့ၣ် ဟဲအိၣ်နၤလီၤ တဲဝဲ. နကူဘၣ်နသိးဂ့ၤ နလိၣ်ဘၣ်န့ၣ်, တဲဝဲတၢ်လၢနလိၣ်ဘၣ်န့ၣ် နကိးထီၣ်န့ၣ်ဟဲခဲလၢာ်. အအံၤဘၣ်ဃးလၢမဲာ်ထူတပၤအံၤ နမ့ၢ်လိၣ်ဘၣ်ဒီးလၢ တၢ်လၢတၢ်ပှဲၤ, ဒီးလၢနမ့ၢ်မိၣ်သးဆီဟံၣ်ဆီဃီ, ဒီးလၢနခူနဝ့ၢ်, မ့ၢ်မိၣ်သးန့ၣ် အိၣ်လီၤတဲနတကျီၢ်လီၤန့ၣ် ဟဲလီၤန့ၢ်နၤလီၤ. အံၤယကဟ့ၣ်နၤခံပၤဒဲး, တဲဝဲဒၣ် ယတမၤလၢၤဘၣ်. ဒီးမ့ၢ်ကန့ၣ်ဒီးကန့ၣ် ယတဲဝဲကဆီမံၤဒီး နတူၢ်ဘၣ်သးသ့ရၤလီၤ. ယတဲပျးနၤတၢ်လီၤ တဲဝဲ. သနာ်က့ဒုးသးသးပှ့ၤဒီးတကဲးဖိက့ၤ မ့မ့ၢ်လၢနအီၣ်ယိယိလၢနတမၤဂိၤမၤဂီၤဘၣ်ဒီး ယတမၤနၤတၢ်နီတမံၤဘၣ် ယဟဲလူၤနၤတကဲဘၣ် တဲဝဲ ယဘၣ်ဟဲဒၣ်ယတသီကျဲညါ. တဘၣ်တၢ်နီတမံၤဘၣ် ကဆီဝါဒုန့ၣ်တဲအီၤ, တၢ်မ့ၢ်သးယကွၢ်လၢ နလီၤဘၣ်ကီလီၤဘၣ်ခဲအံၤ ဒီး နတမူတအိၣ် နတကိးတအိၣ်ဘၣ်. အအံၤန့ၣ်ဒီး ဒ်သိးနတမူအိၣ်ထီၣ် နတကိးကအိၣ်ထီၣ် နဟံၣ်ဖိဃီဖိတအိၣ်ထီၣ်န့ၣ် အအံၤ ယဟ့ၣ်လီၤနၤတၢ်လၢတၢ်ပှဲၤ တဲဝဲဒၣ်. ဘျီန့ၣ်ခဲန့ၣ် ကဆီဝါဒုန့ၣ် ထဲးလီၤန့ၢ်ဝဲဒၣ်အမဲာ်ထူတပၤဒီးမဲာ်စ့ပၤလီၤဒီး ဝဲယီၤထီၣ်ဝဲဟးက့ၤဝဲဒၣ်န့ၣ်နီၤ. ဝဲစံးဘျုးစံးဖှိၣ်ဝဲကဆီဝါဒုဘျီ ဝဲဟးက့ၤဝဲဒၣ်န့ၣ်နီၤ. ဟးက့ၤ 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 မံဒီးဝဲလၢကျဲတနၤလီၤနီၤ. မံဒီးလၢကျဲတနၤလီၤဒုးပှၢ် ဘျီညါခဲန့ၣ် ဟဲက့ၤမံလၢကျဲလၢမံတန့ၢ်ဘၣ်. အဝဲဆိကမိၣ်ဝဲဒၣ်လၢကဆီဝါတဲအီၤန့ၣ်နီၤ. ပှၤဘျီခဲန့ၣ် အိၣ်အိၣ်အိၣ်တုၤလၢ မုၢ်ဝါသူလ့ၤထံၣ်လီၤခီၣ်ထံးလီၤဒီး ဝဲဟဲက့ၤဒီးလံ. ဟဲက့ၤ ဟဲက့ၤ ဟဲက့ၤတုၤဝဲလၢအဒဲန့ၣ်နီၤ. တုၤဝဲလၢအဒဲသုးခိၣ်ဆၢခိၣ်န့ၣ်နီၤ. တုၤဝဲလၢအဒဲသုးခိၣ်ဆၢခိၣ်လီၤ အဝဲမံန့ၢ်ဝဲဒၣ်ဘျီဒီး ပာ်လီၤဝဲဒၣ်ဖဲခိၣ်ခၢၣ်ခိၣ်န့ၣ် အဝဲဒၢတခၢၣ်သံဝဲဃဲ အကဆီမဲာ်ခံပၤနီၤ. မ့မ့ၢ်လၢအတၢ်ဖိတၢ်လံၤဒုးတအီၣ်ဘၣ်လၢၤဝဲဘၣ်နီၤ, အိၣ်ဝဲတၢ်လၢအတၢ် မ့မ့ၢ်အဘု တခီဒုးဘုဖိမံၤဖိဒုးအိၣ်ဝဲလၢအတၢ်အိၣ်ပာ်တနီၤန့ၣ်နီၤ. ပှၤဝဲဟးထီၣ်တ့ၢ်အီၣ်ဖီအီၣ် ကိးမုၢ်ဂီၤ ကိးမုၢ်ဟါ ကိးမုၢ်ဂီၤ ကိးမုၢ်ဟါ, ပှၤအိၣ်ဝဲယံာ်ထီၣ် ယံာ်ထီၣ်လီၤဒီး ဝဲနီၣ်ဝဲလၢ ကဆီမံၤ ဟဲအီၣ်အဘုနီၤ. နီၣ်ကဆီမံၤဟဲအီၣ်ဘုန့ၣ် ဝဲလူၤဝဲနီၣ်လၢလဲၤလူၤကဆီမံၤ တတီၤတတီၤတတီၤလၢလဲၤသူချၢလီၤကဆီမံၤ အ့ၣ်ဒီးကဆီမံၤဟ့ၣ်လီၤယၤလၢမဲာ်လၢအတဲပျးယၤဒီး မ့ၢ်မ့ၢ်တမ့ၢ်ယၤ မ့ၢ်ကးကွၢ်ကွၢ် ကဆီဒီဒုညါဒုးအကဲလၢခိၣ် ဒီဒုညါဒုးကးကွၢ်ဒုးမ့ၢ်ဘၣ်လဲၣ် အဝဲဆိကမိၣ်ဝဲ မ့ၢ်တမ့ၢ်ကစၢ်ယွၤဒံး, ဘျီညါခဲတၢ် အဝဲလူလီၤဝဲဒၣ်လၢ သ့ၣ်ခိၣ်ဆၢခိၣ်န့ၣ် အဝဲတကျီၤထီၣ်ဝဲဒၣ်န့ၣ်နီၤ. ပှၤဟဲလီၤသ့ၣ်ဃီဒီး မ့ၢ်ကူဖိကၤဖိတၢ်အီၣ်တၢ်အီလၢ လၢပှဲၤပှဲၤန့ၣ် အဝဲန့ၣ်ဒုး တဘၣ်ဖံးတဘၣ်မၤလၢၤဘၣ် အိၣ်သ့အီၣ်သ့လီၤ ဘၣ်ဃးလၢ တၢ်အီၣ်တၢ်အီကူဖိသီဖိတၢ်လၢတၢ်ပှဲၤဒီး ဒီးထံဆါမးထံညါခဲအံၤ တကျီပျးလၢဝဲပာ် တကျီလၢဝဲတပာ်န့ၣ် ဟဲလီၤထံၣ်ဂီၤန့ၣ် ပှၤမ့ၢ်တၢ်ထိးတၢ်တီၤတၢ်လၢတၢ်ပှဲၤဘၣ်ဃးလၢ ပှၤကူပှၤကညီဒုး အိၣ်ဝဲဒၣ်ဒီးဝ့ၢ်တၢးမတၤတၢးန့ၣ် ဖဲအလူလီၤဝဲဒၣ်အသ့ၣ်ခိၣ်ဆၢၣ်တဖျၢၣ်ခိၣ်န့ၣ် သ့ၣ်ခိၣ်ဆၢၣ်တဖျၢၣ်န့ၣ် ကဲထီၣ်ဝဲဒၣ်ဝ့ၢ်တၢးဖးဒိၣ်န့ၣ်နီၤ, ဝ့ၢ်တၢးဖးဒိၣ်လၢအပျီၢ်နွံဘိန့ၣ် ဘၣ်ဃးဖဲ တၢ်လီၢ်တဖၣ်န့ၣ် ကဲထီၣ်ဝဲဒၣ်ဝ့ၢ်တဖျၢၣ်န့ၣ်နီၤ, ကဲထီၣ်ဝ့ၢ်တဖျၢၣ်န့ၣ် ဘၣ်ဃးဒီးလၢဝ့ၢ်တဖျၢၣ်အပူၤန့ၣ်နီၤ, ဟဲလီၤတဲလၢကဆီမဲပူၤန့ၣ် အိၣ်ဝဲဒၣ်ဒီးနီၢ်ပၤမုၣ်ဖိတဂၤနီၤ, အိၣ်ဝဲဒၣ်ဒီးနီၢ်ပၤမုၣ်ဖိတဂၤန့ၣ် တဘျီညါခဲန့ၣ် တုၤမ့ၢ်လၢအဝဲဟဲလီၤဒီး ပှၤဒ်သိးဒီးပမ့ၢ်ဘၣ်တဲနီၢ်ပၤမုၣ်အဖိအပျဲၢ်အဘီၣ်န့ၣ် တဲဝဲဒၣ်မ့ၢ်ဘၣ်နီၢ်ပၤမုၣ်ဖိဧၢ, တထံၣ်ညါခဲဒုး ပထံၣ်န့ၢ်ဘၣ်ပကစၢ်လံ, တဲဝဲဒၣ်ပထံၣ်န့ၢ်ပကစၢ်လီၤဒီး ပသူၣ်ခုသးခုဒိၣ်မး အကဲဝဲဒၣ် နီၢ်ပၤမုၣ်ဖိန့ၣ် ကဲဝဲဒၣ်လၢ ကဆီဝါအဖိမုၣ်ယဲလီၤနီၤ, ကဆီဝါတဒုန့ၣ် အဖိမုၣ်ယဲလီၤ. တဘျီညါခဲန့ၣ် ဒ်သိးအပျဲၢ်အဘီၣ်ကျါန့ၣ် တဲအီၤပထံၣ်န့ၢ်ပကစၢ်လံ, ထံၣ်ညါခဲဒုး ပကဘၣ်တ့ၢ်ဟုၣ်ဖျီဟုၣ် မ့ၢ်နဲဒၣ်န့ၣ် နတၢ်ဆိကမိၣ်ဆိကမးယါလဲၣ် နီၢ်ပၤမုၣ်ဖိဧါ, တဲဝဲ. တမ့ၢ်ဘၣ်, တဲဝဲဒၣ်ပျဲၢ်သ့ၣ်ဘီၣ်သ့ၣ်ဧါ, တုၤမ့ၢ်လၢနထံၣ်န့ၢ်သုကစၢ်လီၤဒီး မ့ၢ်တၢ်လၢသးတၢ်ဝံသးတၢ်ကၠီလီၤ. မ့တမ့ၢ်လၢသးတၢ်ဝံသးတၢ်ကၠီဘၣ်ဒီး တမ့ၢ်လၢသးပာ်ဟ့ၣ်လီၤဘၣ်, တဲဝဲဒၣ်. တၢ်ခဲလၢာ်ကျါန့ၣ် အိၣ်တၢ်လၢသးပာ်စုပူၤလီၤ. လိၤလိၤလၢသုကတ့ၢ်သုကဖျီယၤန့ၣ် ယကဘၣ်မၢလီၤကိးတြီဒီးယပၢ်ဒံး, တဲဝဲဒၣ်. တဘျီညါခဲန့ၣ်ဒုးပှၤ အဝဲကတ့သးဖျီသးလီၤ, ကတ့ဃုာ်ဖျီဃုာ်သးဒီး ဖိၣ်ဃဲထိၣ်လီၤ, ဒ်သိးနီၢ်ပၤမုၣ်ဖိန့ၣ်နီၤ. ပှၤဒ်သိးလၢ ဝဲကတ့ဃုာ်ဖျီဃုာ်သးန့ၣ် ဝဲယၢၤထီၣ်ဝဲဒၣ်အပၢ်ကဆီဝါန့ၣ်နီၤ, ယၢၤထီၣ်ဘၣ်ဝဲဒၣ်အပၢ်ကဆီဝါန့ၣ်တၢ်, အပၢ်ကဆီဝါဒုးပှၤ သ့ၣ်ညါဝဲလံ ယဖိမုၣ်နီၢ်ကမှံထူဒုး, ယဖိမုၣ်နီၢ်ကမှံထူဒုး ကက့ၤကဖျီသးဒီး ဖိၣ်ဃဲထိၣ်လီၤ. ဘျီညါခဲဒုး ယတက့ၤဘၣ်ဒုးတသ့ဘၣ်. အဝဲကိးထီၣ်ဝဲဒၣ်အပျဲၢ်အဘီၣ်န့ၣ်နီၤ, တမ့ၢ်ဘၣ်, ယဖိမုၣ်နီၢ်ကမှံထူဒုး အတၢ်ဝံတၢ်ကၠီအိၣ်လံ, ခဲဒုးကဖျီသးလီၤ, ပကဘၣ်က့ၤလီၤပျဲၢ်သ့ၣ်ဘီၣ်သ့ၣ်ဧၢ, တဲဝဲ. တဘျီညါခဲန့ၣ် ဝဲဟးက့ၤဝဲန့ၣ် ဝံကွံခိၣ်ဟးက့ၤကဒါဝဲ ဟးက့ၤဒီးဟးက့ၤ, ဟးက့ၤဒီးဟးက့ၤ, ဟးက့ၤတုၤလံ, ဟးက့ၤတုၤဘျီဒီး ပှၤဟးက့ၤတုၤလီၤဒီး ခဲဂီၤကီတနံၤဒီး ပှၤကက့ၤယူၤဖျီသးလီၤ. တဘျီညါခဲန့ၣ် ဘၣ်ဃးပှၤကူပှၤကညီဒီး တၢ်ဝ့ၢ်ဒီးတဝ့ၢ်ညါခဲက့ၤနီၤ. ပှၤကညီဒုးသီၣ်တထုးတထိသီၣ်တလီၤတူာ်လီၤကျီန့ၣ်, နီၢ်ထံခိၣ်ဟံၣ်ဃၢၤဒုးကဆီမံၤဒီဒူၣ်ဒီထၢန့ၣ်, အခိၣ်တိၢ်ကတၢၢ်ဝဲကဆီဝါန့ၣ်နီၤ. ဘျီန့ၣ်ပှၤကံစုဖျီသးလံ, ဘၣ်ဃးနီၢ်ကမှံထူဒီးဖိၣ်ဃဲထိၣ်န့ၣ်ဒုးဖျီသးလံ, နီၤဖျီသး, ပှၤအပၢ်ကဆီဝါဖျီဝဲအီၤ 7 နံၤ 7 နၤန့ၣ်နီၤ. တၢ်လၢကဆီဝါန့ၣ်တဲဝဲဒၣ်, ကဆီဝါန့ၣ် အဝဲထိၣ်လိၣ်ထီၣ်သးလၢပှၤကညီအီၤတသ့, ထိၣ်လိၣ်ထီၣ်သးလၢကဆီဝါအီၤတသ့, အကဲဝဲဒၣ်ပှၤကူပှၤဖိတခါယဲလီၤနီၤ. တုၤမ့ၢ်လၢအဖိမုၣ်ဖျီသးလီၤဒီး ဝဲထိၣ်လိၣ်ကဲသးလၢပှၤကညီန့ၣ်, ထိၣ်လိၣ်ကဲသးလၢပှၤကညီလၢတၢ်ဖျီဝဲ အဖိမုၣ်မိၢ်မိၢ်နီၢ်နီၢ်, နီၢ်ဖိမုၣ်ဂီၤဒုး, တုၤမ့ၢ်လၢဖျီသးဝံၤလီၤဒီး ပုၢ်ဖိမုၣ်ပူၤန့ၢ်ဝဲအခိၣ်အနၢ်ဝံၤ မိၢ်မိၢ်နီၢ်နီၢ်နီၤ. ပှၤဖိၣ်ဃဲထိၣ်န့ၣ်တဲအီၤ တမ့ၢ်ဘၣ်, ပၢ်ကစၢ်ကဆီဝါဧၢ, တဲဝဲဒၣ် လၢမုၢ်ကီၢ်ခီၣ်ထံးခါန့ၣ် တၢ်သးပှ့ၤထီၣ်ဘၣ်နၤဒီး သးလူၤပဲာ်လူၤကျီဘၣ်နၤ, တနၤမ့ၢ်က့ၤဒုးပျၢ်လီၤတိၤလီၤကဲန့ၢ်သးတၢ်ကမူၤကမၣ်တက့ၢ်. တၢ်လၢပကဲထီၣ်ပှၤကညီပှၤဟီၣ်ခိၣ်ဖိန့ၣ် တၢ်ကမၣ်ဒီးပှၤဒုးတပူၤဘၣ်. တဘၣ်တၢ်နီတမံၤဘၣ် တဲဝဲဒၣ် သးဝဲဒၣ်န့ၣ် သးသ့ၣ်ညါလံ, သးကွၢ်န့ၣ်နအိၣ်တဂၤလီၤ. သးမ့ၢ်တမၤဒ်န့ၣ်ဘၣ်န့ၣ် နၤန့ၣ်တမ့ၢ်လၢ နသူၣ်ထီၣ်သးထီၣ်တၢ်တသ့ဘၣ်, သးသ့ၣ်ညါလံ. သးကဟဲမၤဆဲးအဲးနၤတၢ်လီၤ. နမ့ၢ်အိၣ်တဂၤဒီး နတအါထီၣ် နတဂီၢ်ထီၣ် နတမူတအိၣ် နကိးတအိၣ် နချံတအိၣ် နစၢၤတအိၣ်, နဟံၣ်ဖိဃီဖိဒီးတအိၣ်, ဒ်သိးလၢနဟံၣ်ဖိဃီဖိကအိၣ်န့ၣ် ယမၤပှံၢ်ထီၣ်နသးတစဲးဖိဒီး ဒ်သိးလၢနသးကပှံၢ်ထီၣ်ဒီး နကလူၤပျၢ်ယခံန့ၣ် ယမၤနၤဒ်န့ၣ်တၢ်လီၤ. ဒီးမ့ၢ်ဒ်န့ၣ်န့ၣ် တၢ်ဘျုးဒိၣ်မး ပၢ်ကစၢ်ကဆီဝါဧၢ, တဲဝဲ. တဘျီန့ၣ်တုၤမ့ၢ်လၢ ဖျီဝဲအဖိမုၣ်နီၢ်ကမှံထူဝံၤဘျီန့ၣ်, ဖိမုၣ်ဧၢ, တဲဝဲဒၣ် အိၣ်က့ၤဒီးနဝၤအံၤ, အိၣ်က့ၤအီၤအီၣ်က့ၤအီၤ, ပၢ်ဝဲဒၣ်ဒုးပၢ်သးပှၢ်လံ, ဘၣ်ဃးဖဲ ပၢ်ဝဲဒၣ်ဒုး ပၢ်သးပှၢ်တနၤမ့ၢ်က့ၤဒုး ဘ့ၣ်လၢပၢ်ဟးယံၤဒုးနၤဘၣ်, ပၢ်ကအိၣ်ဒၣ်တၢ်ဖဲပှၢ်ဟးဒိၣ်တဘ့ၣ်အပူၤကျါအံၤလီၤ. ဘၣ်ဃးလၢတၢ်လီၢ်တလိၣ်အထံအီၤတဂ့ၤ ထံအီၤတဆံ, ပှၢ်အီၤဒီးဒိၣ် တၢ်လီၢ်အီၤဒီးခုၣ်, ဒ့ၣ်ဖိညၣ်ဖိအီၤဒီးအါ, တၢ်လီၢ်အီၤဒီးမုာ်လီၤ, ပၢ်တဲ. ပၢ်ဧၢ တဲဝဲ ဖဲနကတဲယၤန့ၣ်လီၤ ယကမၤထွဲဝဲဒၣ်ဝဲနၤန့ၣ်. တဘျီန့ၣ် ပမ့ၢ်ဘၣ်တဲဒ်လဲၣ် အဝဲအိၣ်ဝဲဖဲတၢ်လီၢ်တလိၣ်န့ၣ်နီၤ ဖဲပှၢ်ဒိၣ်ပူၤန့ၣ် ကဲဝဲဒၣ်ဝ့ၢ်ဖးဒိၣ်တဖျၢၣ်နီၤ. ပှၤဒ်သိးလၢ ပှၤဒူဖိတဝီဖိလၢအဃၣ်ဃၢၤန့ၣ်နီၤ, ဒ်သိးဒီးပှၤလၢအဃၣ်ဃၢၤန့ၣ် အါဒုအါဂၤဒီးအိၣ်ဒီးအလဲၤဃုအီၣ်အလဲၤဃးအီၣ်တၢ်မုာ်အိၣ်တနီၤနီၤက့နီၤ. ဘၣ်ဃးလၢသ့ၣ်တထူၣ်ထူၣ် ထံကျိတဘိ ပှၢ်တဘ့ၣ်န့ၣ်ဒုး တၢ်ဖိတၢ်လံၤအီၤဒီးအါက့ တနီၤနီၤသ့ၣ် ပှၤကညီလၢဟးခးအီၣ်ဟးဆဲးအီၣ်တၢ်မုာ်ဒီးအိၣ်က့နီၤ. အဝဲလဲၤဆိကလဲၤဃုအီၣ်တၢ်လၢပှၢ်တဘ့ၣ်န့ၣ်အပူၤန့ၣ်နီၤ. ဘျီန့ၣ် ဝဲကွဲးလီၤသးတကိးခံဂၤန့ၣ် ဝဲလဲၤဝဲဒၣ်န့ၣ်နီၤ. အဝဲလဲၤ လဲၤလဲၤလဲၤတုၤဝဲလၢ ဝ့ၢ်တဖျၢၣ်အဃၢၤန့ၣ်နီၤ. ပှၤတၢ်လီၢ်တလိၣ်ဒုးလၢခံလၢညါဒုး တထံၣ်တၢ်လီၤပျံၤ တထံၣ်တၢ်လီၤပျီ တထံၣ်ကသ့ၣ်လီၢ် တထံၣ်ကဆီလီၢ်ဘၣ်. တဘျီညါခဲအံၤ အိၣ်မးထိၣ်ကသ့ၣ်လီၢ်ကဆီလီၢ် အိၣ်မးဒီးဟံၣ်တၢၤဃီတၢၤ အိၣ်မးဒီးကူဒီးဝ့ၢ်လံ. အဝဲတဲလိာ်သးဒီတကိးခံဂၤန့ၣ် ဒီးမ့ၢ်ဒီး ပလဲၤပျးညီထံၣ်ဧါလၢဝ့ၢ်ပူၤ တဲသး, လဲၤလဲၤလဲၤ ကန့ၣ် ပပာ်ကညီကျိဝဲသ့ၣ်နၤဝဲတၢ်ဃၢၤဒံးဧါ. ပှၤတချုးနုာ်လီၤလၢဝ့ၢ်ပူၤဘၣ်န့ၣ် ဘၣ်ဃးဖဲဝ့ၢ်ဃၢၤန့ၣ် တခီကျိာ် ပနွဲၣ်ကျိာ် တူရ့ၣ်ကျိာ် မၤအိကျိာ် ဃီကျိာ်ဒုး အိၣ်ကိးမံၤဒဲးနီၤ. တၢ်သူတၢ်သၣ်ဒုး လၢာ်တမျိုး ထီၣ်လၢသီတမျိုး လၢာ်တမျိုး ထီၣ်လၢသီတမျိုးလီၤ စဲးနယၤသံလီၤအိၣ်ဝဲန့ၣ် အိၣ်ကိးမံၤဒဲး ဘၣ်ဃးဒီး သံၣ်ကျိာ်ဖီကျိာ် ဖဲဃီခီၣ်ထံး ပနွဲၣ်ခီၣ်ထံး တူရ့ၣ်ခီၣ်ထံး မၤအိခီၣ်ထံးဒုး ဖီထူဖီစ့ဖီဂီၤဖီဘီဒုး အိၣ်ဝဲကလုာ်ဒၣ်ကလုာ်လီၤ. နမူနဆၢန မူနဃ့ၢ်လဲၤတဂီၤန့ၣ် သူၣ်ကၢ်သးဘဲနလီၤ နအီၣ်မ့ၤဟုဖၢကးကး နာ်က့ၤထိၣ် နမူဘၣ်နၤန့ၣ် နလီၤဘဲထံဃီလီၤနီၤ. ဘျီန့ၣ်ခံဂၤန့ၣ် လဲၤနုာ်လီၤဝဲတရူးကျိာ်မၤအိကျိာ်န့ၣ် အီၣ်လံနၤ အီၣ် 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 ပှၢ် အီၣ်အံၤဘျီလဲၤ လဲၤလဲၤလဲၤတုၤဝဲလၢ ဝ့ၢ်ပူၤန့ၣ်နီၤ. ပှၢ်လဲၤတုၤလၢဝ့ၢ်ပူၤပှၢ် တဲအသးကၢ်အံၤ ကလဲၣ်နီၤ. မ့ၢ်မဲာ်ကျီၢ်ခီဧါ, အါ မဲာ်ကျီၢ်မ့ၢ်ဘၣ်တဲ ဒိၣ်ဖု, တၢ်အံၤတၢ်လီၤကမိၢ်နီၢ်နီၢ်ဒီး ပှၤကညီမးတၢ်အံၤကွၢ်, ဝ့ၢ် ပှၤတဲပှၤကညီဟဲနုာ်ခံဂၤမုၢ်နၤ, ဘျီကိး, ဒ်သိးဒီးဖိၣ်ဃဲထိၣ်အပျဲၢ်ဖိပျဲၢ်လံၤ, ကျးန့ၣ်ကိးဝဲဧၢ, ခွါ, သုလဲၤဝဲလီၤ သုက့ၤဝဲလီၤ, ဟဲဟးလၢဘိကဲဒၢ, တထံၣ်ပှၤဟဲဃ့ တထံၣ်ပှၤဟဲဟးဒီး မ့ၢ်သုဒူသုအိၣ်တဘီဖဲလဲၣ် တဲပျးဝဲအိၣ်လၢန့ၣ်လၢန့ၣ်န့ၣ်, ဒီးသုလဲၤသုက့ၤဝဲလီၤ, ဟဲဃုအီၣ်ဟဲဃုအီၣ်, တဲဝဲဒၣ်ပှၤခံဂၤန့ၣ်နီၤ, ပှၤခံဂၤန့ၣ်တဲဟဲဃုအီၣ်ဃုအီၣ်, တၢ်လီၢ်တကျါအံၤလၢခံလၢညါဒီး ပတထံၣ်ခူပတထံၣ်ဝ့ၢ်ဘၣ်, ဖဲဃုအီၣ်ဃုအီၣ်တၢ်လၢခံလၢညါလံဒီး တမ့ၢ်တၢ်အံၤမ့ၢ်ပမဲာ်ကဒါကီမ့ၢ်ယါလီၤ, တဲပျးဝဲပှၤယမး, တမ့ၢ်ပမဲာ်, သုမဲာ်ကဒါမ့ၢ်ဘၣ် တဲဝဲဒၣ်, ဘၣ်ဃးဒီးလၢ အံၤပကစၢ် ဖိၣ်ဃဲထိၣ်အံၤတဲဝဲ, အဝဲတ့ထီၣ်အခူတ့ထီၣ်အဝ့ၢ်ဖဲအံၤလီၤ တဲဝဲဒၣ် တၢ်လၢဖိၣ်ဃဲထိၣ်အံၤ, ပှၤကညီလၢအသူၣ်ဂ့ၤအသးဝါ ပှၤကညီလၢအတၢ်ဆိကမိၣ်တုၤ, ပှၤကညီလၢအအိၣ်ဒီးကၠိဒၣ်ကမီၤယဲလီၤ တဲဝဲ, မ့ၢ်တအိၣ်ဒီးကၠိဒၣ်ကမီၤဘၣ်န့ၣ် ပှၤအံၤမ့ၢ်တၢ်လၢအသံဖးယံာ်လံ တဲဝဲ, ဘျီညါခဲန့ၣ်တၢ် ပှၤတဲအီၤ, သုဟဲတုၤလံဒီးအီၣ်မ့ၤအီထံယါ ဘျီန့ၣ်ပှၤမၢဝဲအီၣ်မ့ၤအီထံမတၤမူ, မူနီၢ်နီၢ်ဒီးပှၤဟ့ၣ်လီၤဝဲဒၣ်ဒီး ကျိၣ်ဖိစ့ဖိတဂၤတပီၢ်ခံပီၢ်ဝဲက့ၤဝဲဒၣ်န့ၣ်နီၤ, အီၣ်ဝံၤစံးဘျုးစံးဖှိၣ်ဝဲဒၣ်ဒုးက့ၤ, က့ၤလီၤဒုးပှၤက့ၤတဲဝဲလၢ ဒူပူၤတဝီပူၤန့ၣ်နီၤ, ပမ့ၢ်ဘၣ်တဲဒီးလၢ ဖိၣ်ဃဲထိၣ်အပၢ်န့ၣ်နီၤ, အပၢ်ဒီးမိၢ်ခံဂၤန့ၣ် စးထီၣ်မ့ၢ်လၢ အဝဲဟးလီၤမုၢ်တနံၤန့ၣ်နီၤ, အမိၢ်ဒီးအပၢ်ခံဂၤန့ၣ် တၢ်ဖှီၣ်လီၤယာ်လီၤတၢ်တအိၣ်လၢနီတမံၤလၢၤဘၣ်နီၤ, နံၣ်တဘ့ၣ်ဒီးတအိၣ်လၢလိၤ, ဆ့တဘ့ၣ်အီၤဒီးတအိၣ်လၢလိၤလၢၤဘၣ်နီၤ, အိၣ်ဂ့ၤဖဲ မၤဘၢက့ၤဖဲ အတၢ်တခါန့ၣ်လီၤနီၤ, ပမ့ၢ်ဘၣ်တဲတၢ်တခါန့ၣ် ပှၤသ့ၣ်ညါကိးဂၤဒဲးလီၤနီၤ, ပတဲပှဲၤန့ၣ်ကဲလီၤ, ပမ့ၢ်တဲဖျါနာ်က့ ကဖျါတလၢဒီးတဃံတလၤယဘၣ်နီၤ, ပကတဲဝဲအတၢ်တခါန့ၣ် မၤဘၢဖဲ အတၢ်တခါန့ၣ် ပှၤသ့ၣ်ညါလၢၤလီၤ ပှၤမၤဘၢဖဲ အတၢ်တခါန့ၣ်ဘျီဒီး ပှၤဘျီညါခဲန့ၣ် ပှၤ အဝဲပှၤခံဂၤန့ၣ် က့ၤတဲဝဲဘျီဒီး ပှၤက့ၤတဲဝဲဝ့ၢ်အိၣ်လၢန့ၣ်တဖျၢၣ်နီၤ, ပှၤဘၣ်ဃးလီၤလၢ ဝ့ၢ်တဖျၢၣ်ဒီးလၢခံလၢညါဒီးတအိၣ်ဘၣ်, နမ့ၢ်လဲၤဘၣ်န့ၣ် ပှၤဝ့ၢ်တဖျၢၣ်န့ၣ် အသူၣ်ဘၣ်အသးသ့ကမး, ပှၤမ့ၢ်လဲၤဂၤဂၤဒီး ဟ့ၣ်အီၣ်ပှၤဒီးမ့ၤဒီးထံ, ဟ့ၣ်လီၤပှၤဒီးကျိၣ်ဖိစ့ဖိ, ပသူၣ်ခုပသးခုကမး, ဘျီညါခဲန့ၣ် ပှၤလဲၤတဂၤဘၣ်တဂၤ, တဂၤဘၣ်တဂၤနီၤ, လဲၤအါဂၤအါဂၤလီၤပှၤ လၢဖိၣ်ဃဲထိၣ်အပၢ်န့ၣ် နၢ်ဟူထီၣ်ဝဲဒၣ်ယဲနီၤ, ဘၣ်ဃးဒီးလၢဝ့ၢ်လၢန့ၣ်တဖျၢၣ်န့ၣ် ပှၤမ့ၢ်လဲၤန့ၣ် ဟ့ၣ်လီၤအီၣ်ပှၤဒီးကျိၣ်ဒီးစ့, ဟ့ၣ်အီၣ်ပှၤဒီးပှၤမ့ၤကးကး, ပှၤဝဲဆိကမိၣ်ယၤအံၤ အီၣ်တလၢအီၣ်တပှဲၤဘၣ်, တထံၣ်ညါခဲအံၤဒီး ယအီၣ်တလၢအီၣ်တပှဲၤဘၣ်, ယမ့ၢ်လဲၤဒီး ယကအီၣ်ဘၣ်ပၠး, ယကန့ၢ်ဘၣ်ပၠးဒီးစ့, ဟဲက့ၤပှ့ၤကူ ဟဲက့ၤပှ့ၤကးဘၣ်ဒီး ပှၤဝဲတဲဝဲဒၣ်အမါန့ၣ်နီၤ, တမ့ၢ်ဘၣ်, ပှၤမုၣ်ပှၢ်တဲဝဲဒၣ်လၢ ပှၤတဲဝဲဒၣ်ဝ့ၢ်အိၣ်လၢန့ၣ်တဖျၢၣ်န့ၣ်, ပှၤမ့ၢ်လဲၤတဂၤဂၤန့ၣ် ဟ့ၣ်လီၤပှၤဒီးကျိၣ်ဒီးစ့ ဟ့ၣ်အီၣ်ပှၤဒီးတၢ်အီၣ်တၢ်အီကနၤ, လုၢ်အီၣ်လုၢ်အီပှၤ, ဒီးပှၤဖုပှၢ်နလဲၤကွၢ်ထံၣ် နလဲၤကွၢ်ထံၣ်တဲဝဲ, နလဲၤနကန့ၢ်ကျီစ့တပီၢ်ခံပီၢ်ဧါ အဝၤတဲမ့ၢ်ကန့ၣ်ဒီးသးကလဲၤကွၢ်ထံၣ်, ဘျီညါခဲန့ၣ် အဝၤလဲၤဝဲဒၣ်န့ၣ်နီၤ, အဝၤလဲၤ လဲၤ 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 လဲၤတုၤဝဲလၢ ပှၤဝ့ၢ်တဖျၢၣ်န့ၣ်နီၤ, အဝၤန့ၣ်ဆိကမိၣ်လိာ်သးနီၤ, ဖိၣ်ဃဲထိၣ်အပၢ်န့ၣ် ဆိကမိၣ်လိာ်သး တၢ်လီၢ်တလီၢ်အံၤလၢညါခါန့ၣ်, ဒ်သိးမးလၢ ယဟဲလီၤသံယဖိခွါန့ၣ် ဒ်သိးမးဘၣ်ယၤတၢ်လီၢ်တလီၢ်အံၤ, ဒီးဃီဖးဒိၣ်တထူၣ်န့ၣ် ဘၣ်ယၤအိၣ်လိၤဘၣ်ဘၣ်ယၤဖဲအံၤ, ထံကျိတဘိတအိၣ်ဖဲအံၤ, ဃီဖးဒိၣ်တထူၣ်ဒီးအိၣ်ဘၣ်ယၤလိၤဖဲအံၤ, ဃီဖးဒိၣ်တထူၣ်န့ၣ်မးလဲၤက့ၤဖဲလဲၣ် ပှၤဘျီညါခဲန့ၣ် အဝဲကလဲၤ ဒီးတၢ်အံၤ ယကူတဘၣ်ယသီတဂ့ၤဘၣ်, ယဘၣ်ယလဲၤဘၣ်ဘူၣ်လဲၣ်, ဝဲဆိကမိၣ်သးတၢ်ယမ့ၢ်က့ၤကဒါဒီး ယမါကဒူဒီးယၤ, နလဲၤတၢ်ထီၣ်က့ၤဒီးနလဲၤတတုၤ, ဝဲကဒူဒီးယၤဒီး, ပှၤဝဲဆဲးကိးထီၣ်မဲာ်ဆဲးကိးထီၣ်နါလဲၤ, န့ၢ်ဆူၣ်လဲၤန့ၢ်လွဲယၤနၤ, အဝဲလဲၤ လဲၤ လဲၤ လဲၤပှၤ ပှၤထံၣ်ထီၣ် အၢ ဖါတံၢ်နလဲၤဖဲလဲၣ်, သးကဟဲဖဲလဲၣ် တဲဝဲဒၣ် ပှၤတဲကးတဲကံၢ်ဝဲဒၣ်က့နီၤ, ဒီးသးဟဲဃုအီၣ်သးဟဲဃးအီၣ် တဲဝဲဒၣ်, သးထံၣ်ကဆီလီၢ်ကျါဒီး သးပျံၤထီၣ်သးစံၣ်ဒီး သးဆ့ညါထဲညါလၢ နကွၢ်အံၤ, သးဆ့သးထဲတအိၣ်လၢၤဒီး, ပှၤတဲအီၤ လိၣ်ပျံၤဝဲလဲၣ် တၢ်လၢသ့ၣ်ကဆီန့ၣ် အကစၢ်အိၣ်လီၤ, တဘၣ်ပျံၤဘၣ် ဘၣ်ဝဲတၢ်နီတမံၤဘၣ်ကဆီန့ၣ် ဒီးတဲဝဲပတထံၣ်ဘၣ်ကသ့ၣ်လီၢ်ကဆီလီၢ်နီတဘျီဒီး ဖိဒိၣ်မုၣ်ဖိဒိၣ်ခွါသ့ၣ်, ဒီးပပျံၤဝဲယၤ, တဘျီန့ၣ် ပှၤတဲအီၤ ဖါတံၢ် နအီၣ်မ့ၤအီထံဝံၤလံ, အီၣ်ဘၣ်ဘၣ်တဲဝဲ, ဒီးသးမ့ၤသးထံဒီးသးစံၣ်ဒီးသးဃဲၤသးကျါပသးလီၤမၢ်လၢ တဲဝဲဒၣ် ပှၤတဲကဟံးန့ၢ်ကွၢ်မး, ဆ့ကူဆ့ကၤ လဲၤကးန့ၢ်လၢစီၤပၤန့ၣ်, လဲၤကးန့ၢ်လၢစီၤပၤန့ၣ် အိၣ်လီၤ. ဘျီညါခဲန့ၣ်တၢ် ကက့ၤကးန့ၢ်ဝဲဒၣ်လၢနီၢ်ကမှံထူအိၣ်န့ၣ်, တမ့ၢ်ဘၣ်, ပှၤတဲနီၢ်ကမှံထူ, ပှၤဖုပှၢ်ဟဲလၢန့ၣ်အိၣ်တဂၤ, အဆ့ကူဆ့ကၤမး တအိၣ်လၢၤဘၣ်. မ့ၢ် အအိၣ်ဟံၣ်အိၣ်ဃီဖဲလဲၣ် ပစးအီၤဒုးတဲဝဲဒၣ် သးဟဲဃုအီၣ်ဃးအီၣ်, သးထံၣ်ဝဲဒၣ်ကဆီမံၤဒီး အလီၢ်အကျဲဒီး သးစံၣ်ဒီးသးဃဲၤသးကျါသးဆ့သးထဲဒုးညါလၢ အိၣ်တ့ၢ်က့ၤပိာ်ဘၢဝဲအတၢ်န့ၣ်တလဲၤလဲၣ်လီၤ. ဒ်သိးနီၢ်ကမှံထူအီၤဒုး ပှၤကညီလၢအသူၣ်ဘၣ်သးသ့လီၤ နီၢ်ပၤမုၣ်ဖိန့ၣ်နီၤ. ဘျီညါခဲန့ၣ် တဲဝဲပိာ်မုၣ်ပိာ်ခွါလီၤ အိၣ်ဂၤတဲပိာ်ခွါ, ဘျီညါခဲန့ၣ် ထိးထီၣ်ဝဲကူကွၢ်လၢအသီန့ၣ် ဟ့ၣ်လီၤဝဲဒၣ်နီၤ, ဟ့ၣ်လီၤဝဲဒၣ်န့ၣ်ခံစိၢ်, ဟ့ၣ်လီၤခံစိၢ်န့ၣ်တၢ်, အဝၤန့ၣ်တဲအီၤမ့ၢ်ဘၣ်ပှၤမုၣ်ပှၢ် ပှၤမုၣ်ပှၢ်နီၢ်ကမှံထူ, မ့ၢ်နထုးထီၣ်လၢဆ့ကူဆ့ကၤလၢအသီဒီး နကဟ့ၣ်လီၤမတၤတဂၤလဲၣ်. ဒီးတဲဝဲဒၣ်သးပျဲၢ်ကတဲမး ပှၤဖုပှၢ်ဟဲလၢန့ၣ်အိၣ်တဂၤ, လၢအဟဲဃုအီၣ်ဟဲဃးအီၣ်ဒီး အတၢ်စံၣ်လၢကဆီလီၢ်ဒီး အကူအကၤတအိၣ်လၢအလၢလိၤလၢၤဘၣ်, ကူညၣ်ထဲညၣ်လၢ အဃဲအကျါဒီးတအိၣ်လၢၤက့ဘၣ်, ဒီးသးဆိကမိၣ်ဒီးသးသးကညီၤဘၣ်ယဲ သးကလဲၤဒုးကူဒုးသိးက့ၤအီၤထံၣ်မး. ယၤဒီးမ့ၢ်လဲၤကူဒုးသိးဒီး လဲၤဒုးကူဒုးသိးကွၢ်မး, တဘျီညါခဲ လဲၤကလံၤကလဲန့ၢ်ဝဲဒၣ်န့ၣ်, လဲၤကလံၤကလဲဒၣ်န့ၢ်ဝဲကူကၤဒုးကူဒုးသိးဝဲဒုးအီၣ်ဒုးအီဝဲမူမူနီၢ်နီၢ်နီၤ. ဘၣ်ဃးဒီးလၢ မုၢ်ဆါတနံၤညါဒီး ကယုၢ်စးတဲဒီး ကၠီထိၣ်ဖိနီၤ, ကၠီထိၣ်ဖိန့ၣ် ပှၤတၢ်လၢ ကၠီထိၣ်ဖိန့ၣ်နီၤ, ကၠီထိၣ် ဖိၣ်ဃဲကၠီထိၣ်နီၤ, ဖိၣ်ဃဲကၠီထိၣ်ဒီးအမါခံဂၤန့ၣ် တုၤမ့ၢ်လၢ ကၠီထိၣ် ဖိၣ်ဃဲကၠီထိၣ်အပၢ်န့ၣ် ဟဲဝဲဒၣ်လၢ ဒူအသဝီအဟံၣ်အဃီန့ၣ်နီၤ, ဟဲတုၤဝဲဒၣ်ဘျီဒုတၢ် အဒဲမုၣ်န့ၣ် ဒုးကူဒုးသိးန့ၣ် အဝဲဟဲန့ၣ်ကူတဘၣ်သိးတဂ့ၤဘၣ်. တုၤမ့ၢ်လၢအကူတဘၣ်သိးတဂ့ၤဘၣ်ခီဒုး အဒဲမုၣ်ခီဒုးကွၢ်သးကညီၤဝဲဒၣ်န့ၣ် တၢ်ဖုပှၢ်တဂၤဒုးမ့ၢ်အိၣ်ဟံၣ်အိၣ်ဃီဖဲလဲၣ်နီၤ, အဝဲတယာ်ဝဲတဘၣ်လၢၤဘၣ် ဖဲန့ၣ်အခါဒုးတသ့ၣ်ညါဝဲဒံးဘၣ်နီၤ, လၢကၠီဖိၣ်ဃဲကၠီထိၣ်အပၢ်န့ၣ်နီၤ တသ့ၣ်ညါဝဲဒံးဘၣ်. တဘျီညါခဲန့ၣ် ဝဲကးဝဲန့ၣ် ပှၤဖါတံၢ်ဧၢ, မ့ၢ်နအိၣ်ဟံၣ်နအိၣ်ဃီ နအိၣ်ထံခံအိၣ်ထံဘိဖဲလဲၣ်နီၤ, နတဲလၢနဟဲစံၣ်ကဆီ, နထံၣ်ကဆီလီၢ်ကဆီကျဲ နစံၣ် နဆ့ညၣ်ထဲညၣ်ဒီး နအိၣ်မးဖးယံၤဖးထီဒီး သးအိၣ်ဒုးဖးယံၤညါခဲ ဖိဒိၣ်မုၣ် တဲဝဲ. တဘျီညါခဲန့ၣ် လုၢ်အီၣ်လုၢ်အီဝဲဒၣ်န့ၣ် ဟ့ၣ်ဒုးအီၣ်ဝဲမ့ၤ ဟ့ၣ်ဒုးအီၣ်ဝဲထံ ဟ့ၣ်ဒုးကူဟ့ၣ်ဒုးသိး ဒုးကူဒုးကၠီၤဝဲဒၣ်တဘ့ၣ်ခံဘ့ၣ်နီၤ တစိၢ်ခံစိၢ် ဘျီညါခဲန့ၣ် အီၣ်အီဝံၤဘျီဝဲ ဟ့ၣ်လီၤဝဲဒီးကျိၣ်ဒီးစ့ဖိ တဆံခံဆံ တပီၢ်ခံပီၢ် ဒီးဘုသး တလီၢ်ခံတလီၢ် ဒီးတၢ်အီၣ်တၢ်အီတစဲးတမှဲၤလီၤ ဝဲက့ၤဝဲန့ၣ် တၢ်ဖုပှၢ်ဂၤန့ၣ်နီၤ, ဖိၣ်ဃဲကၠီထိၣ်အပၢ်န့ၣ်နီၤ, ပှၤလၢမုၢ်ဟါလီၤလီၤန့ၣ် ဝဲက့ၤတဲဝဲဒၣ် ဖိၣ်ဃဲကၠီထိၣ်န့ၣ်နီၤ, နမ့ၢ်ဘၣ်ပှၤဖုပှၢ်ဧၢ တဲဝဲဒၣ် တထံၣ်ဃာ်ဖုပှၢ်ဟဲမဆါတဂၤ, တဲဝဲဒၣ်အကူတဘၣ်အသိးတဂ့ၤဘၣ်. တၢ်ဟဲတဲဝဲဒၣ်လၢ အတၢ်ဟဲလၢကျဲန့ၣ် အထံၣ်ဝဲဒၣ် ကသ့ၣ်လီၢ်ကဆီလီၢ်န့ၣ် ဝဲပျံၤတၢ်ဖုးတၢ်ဒီး ဝဲစံၣ်အဆ့ညၣ်ထဲညၣ်လၢ သးကွၢ်ဒီးသးသးကညီၤ လီၤသးကညီၤဒိၣ် နီၢ်မ့ၢ်ပှၤလၢဃၣ်ဃၢၤဒံးတဲဝဲ, ပှၤလၢဃၣ်ဃၢၤန့ၣ် ဟဲန့ၣ်ကူဘၣ်သိးဂ့ၤ, အဝဲန့ၣ်ကူတဘၣ်သိးတဂ့ၤဘၣ်. ဒီးသးဟ့ၣ်အီၤဆ့တစိၢ်ထဲတစိၢ်, တကးဘၣ်မဲာ်ညါန့ၣ် သးဟ့ၣ်ပိာ်အီၤတစိၢ်ခံစိၢ်ဒံး တဲဝဲဒၣ်. ဒီးဘုသးဒီးတလီၢ်ခံတလီၢ်ဒီး သးအီၣ်တၢ်အီလၢဃၣ်ဃိဃၣ်ဃၢၤ, ဒီးစ့န့ၣ်သးဟ့ၣ်အီၤခံပီၢ်, စ့လၢညါန့ၣ်ခံပီၢ်န့ၣ် ဘၣ်ဒီးကပှဲၤတၢ်ကန့ၢ် တမံၤခံမံၤညါယဲနီၤ. သ့ၣ်ညါဘၣ် တဲဝဲမး တၢ်ခဲဒံးအမ့ၢ်ဟဲဒီး တဲဘၣ်ကွၢ်သးယံမး, အတဲဝဲဒၣ်အမါန့ၣ်နီၤ ကၠီထိၣ်န့ၣ်, အၢဒီး အမါတဲအီၤ မ့ၢ်ဟဲဒီးတနံၤဒီး သးကတဲဘၣ်နၤ. ဘျီန့ၣ်ဒ်သိးဒီး ကၠီထိၣ်ပၢ်အီၤဒုးက့ၤဝဲဒၣ်န့ၣ် က့ၤတုၤဝဲလၢအမါအိၣ်လီၤဒုးတၢ်, အမါထံၣ်တၢ်သူၣ်ခုသးခုဂ့ၤမး, တဲမ့ၢ်ဘၣ်ပှၤဖုပှၢ်ဧၢ နလဲၤတၢ် လီၤမၢ်မးနမါ အကဲထီၣ်ပာ်ထီယၤဒီး ကဲထီၣ်ဝဲယၤ ပှၤမုၢ်ပှၢ်တဲဝဲ ကဲထီၣ်ကဲထီၣ်, ပဟ့ၣ်လီၤသးဒီးစ့ခံပီၢ် နကွၢ်တကူတသီဂ့ၤမး တဲဝဲ, တၢ်ကွၢ်ဂ့ၤမး. အၢဒီး အမါတဲအီၤ လဲၤဒီးဃီ လဲၤဒီးဃီ ပှၤဖုပှၢ်တသီခံသီန့ၣ် လဲၤဒီးဃီ. အမါန့ၣ် ဘၣ်မ့မ့ၢ်တမံၤန့ၣ် ကဲဝဲဒၣ်ဆဲးချဲမုၣ်အ့ၣ်လီၤ, ကဲဝဲဒၣ်ဆဲးချဲမုၣ် ကဲဒီးမုၣ်ကီၤလံၢ်န့ၣ်ဒီး, မ့ၢ်တၢ်မံၤန့ၣ်မၢဝၤလဲၤ မ့ၢ်တၢ်မံၤမၢဝၤမၤ မ့ၢ်တၢ်မံၤန့ၣ်မၢဝၤ တဲဝၤ တဘူၣ်ဘူၣ်ဃီဒီးဝၤန့ၣ် တဘူၣ်တဘူၣ်ဒီးမါမၢလီၤဘၣ်ဘၣ်လဲၤလီၤနီၤ. တဘျီန့ၣ် ပှၤအိၣ်ဒီးပှဲၤနံၤပှဲၤသီလဲၣ်, နဘုမ့ၢ်ဘုသးလၢာ်ဒီးနၤ, မ့ၢ်လၢကူသီးဒုးတလၢာ်ဒံးဘၣ်, ကူသီးဒုးတၢ်ညၣ်ကချ့ဝဲလဲၣ်နီၤ လၢနံၣ်ညါက့ဒီး တဘျီညါခဲန့ၣ် ပှၤဘုမ့ၢ်ဘုသးလၢာ်ဘျီဒုး အမါတဲအီၤလဲၤဒီးဃီ ပှၤဖုပှၢ်လဲၤဒီးဃီ, ပတလဲၤဘၣ်ဒုး နအီၣ်ဘၣ်ဘၣ် တၢ်ဝဲအံၤဒုး ပှၤဘၣ်လဲၤဧါဒီး ပှၤမုၢ်ပှၢ်ဧၢ, ဘျီညါခဲန့ၣ် အဝဲလဲၤဒီးဝဲဒၣ်န့ၣ်နီၤ, အဝဲလဲၤလဲၤလဲၤတုၤလီၤဒုးသး, အဝဲဒ့တၢ်ဒီး အဒဲမုၣ်ဃီဒုးထံၣ်ဒၣ်ဝဲန့ၣ်, အတၢ်အံၤတၢ်ဖုပှၢ်ဒုးကဟဲဒီးလံ, ပှၤဟဲဒီးဒုးဘၣ်ဒီးတၢ်အီၣ်တၢ်အီဒုးကလၢာ်ဒီးလံ, ဘျီညါခဲန့ၣ်ဒုး ကိးထီၣ်ဝဲပျဲၢ်ဖိပျဲၢ်လံၤန့ၣ်ဒုး အီၣ်ဒုးအီဝဲဒၣ်န့ၣ် တဲဘၣ်မ့ၢ်ဘၣ်ပျဲၢ်ဖိပျဲၢ်လံၤဧၢ, တၢ်ဖုပှၢ်တဂၤဒုးကွၢ်ဒုးလီၤသူၣ်ကညီၤလီၤသးကညီၤဒိၣ်မး, တဲဝဲဒၣ်, ပထံၣ်ဘၣ်လၢအဟးထီၣ်ဟးလီၤတၢ်အိၣ်တၢ်ဆိးအံၤဒုး, ဘၣ်ဒီးတမ့ၢ်လၢပှၤတၢ်အိၣ်တၢ်ယၤဘၣ်, တမ့ၢ်လၢပှၤဖှီၣ်ဖိယာ်ဖိမၤလၢဂီၤအီၣ်လၢဟါ မၤလၢဟါအီၣ်လၢဂီၤလီၤ, ပကွၢ်ဒုးလီၤသူၣ်ကညီၤလီၤသးကညီၤဒိၣ်မး. ဘျီန့ၣ်ပှၤလၢအဝၤတဲအီၤန့ၣ် တမ့ၢ်ဘၣ် ပှၤဖုပှၢ်ဂၤန့ၣ် မ့ၢ်ဟဲန့ၣ် တဲဘၣ်ပျးသးယဲ သးကထံၣ်ဘၣ်သးယဲ မၤတၢ်အိၣ်တၢ်ဆိးမၤသးဒ်လဲၣ်. ဘျီန့ၣ်ဒ်သိးလၢ တၢ်ဖုပှၢ်ဂၤန့ၣ် မၢဝဲ တၢ်အဒဲမုၣ်မၢဝဲဒၣ်အပျဲၢ်လုၢ်အီၣ်လုၢ်အီတၢ်ဖုပှၢ်ဂၤဘျီဒီး ဒ်သိးလၢ အဒဲမုၣ်ဂၤဒီးက့ၤတဲဘၣ်ဝဲဒၣ်အဖိခွါန့ၣ် တဲဝဲက့ၤပှၤဖုပှၢ်တမ့ၢ်ဘၣ်, တၢ်ဖုပှၢ်တဂၤန့ၣ်ဟဲဒီးလံ, တဲဝဲန့ၣ် လဲၤကွၢ်ပျးအီၤထံၣ်. ဘျီညါခဲန့ၣ် အဖိခွါကဒီးစံၣ်လီၤလဲၤလီၤဝဲန့ၣ် ကူဘၣ်သီးဂ့ၤ, တၢ်ဝဲ ကူဝဲသီးဝဲလၢစီၤပၤပတီၢ်န့ၣ်ဒီး တၢ်ကဲဝဲဒၣ်စီၤပၤဒီး တဘျီညါခဲန့ၣ် ဝဲလဲၤလီၤကွၢ်ဝဲရီၤရီၤရီၤတၢ်ယပၢ်မး ကွၢ်လီၤဝဲဒၣ်. ဘျီန့ၣ် အဝဲလဲၤဆ့ၣ်နီၤဝဲလၢအပၢ်ဂီၤထံးန့ၣ် အဝဲတဲဝဲဒၣ်တမ့ၢ်ဘၣ်ဖါတံၢ်, မ့ၢ်နအိၣ်လၢတၢ်လီၢ်န့ၣ် ဖဲလဲၣ်တပၤလဲၣ်, နဝဲစံးဝဲဒၣ်န့ၣ်နီၤ. တဲဝဲတမ့ၢ်ဘၣ်ကစၢ်စီၤပၤဧၢ, သးအိၣ်ဒၣ်တၢ်ခီလၢ ဆၣ်ကဆီတပၤန့ၣ်, သးဟဲတၢ်အံၤဖးယံာ်ညါခဲသးဘၣ်ဟဲတၢ်အံၤ, ဒီးဘၣ်သးတၢ်လီၢ်တလီၢ်အံၤလၢခံလၢညါန့ၣ်လၢ သးဟဲလီၤသံသးဖိခွါအိၣ်တဂၤန့ၣ် ဘၣ်သးဒ်သိးတၢ်လီၢ်တလီၢ်အံၤ, ဒီးတၢ်လီၢ်တလီၢ်ဒီးသးဟဲဘၣ်ဒီးလၢ ခါအံၤခီဒီး သးထံၣ်က့ၤလၢခူလၢဝ့ၢ်, လၢညါဒီးကဲမၤပှၢ်မုၢ်သီထိပူၤဖးဒိၣ်ဖးထီညါခဲ အဖိခွါန့ၣ်တဲအီၤတမ့ၢ်ဘၣ် ဖါတံၢ်, နတဲနဖိခွါလၢညါနအိၣ်တဂၤယဲၢ်အီၤ ခီၣ်ထံးခီၣ်ဘိဒ်လဲၣ်, နတဲပျးအီၤယၤထံၣ်မး, ယမိၣ်သးသ့ၣ်ညါနၢ်ဟူမးက့ၤ. တဘျီညါတခဲန့ၣ်လၢ တဲဝဲဒၣ်လၢအကိးမုၢ်ခီၣ်ထံးန့ၣ် အိၣ်ဝဲဒၣ်သးမါလၢညါတတီၤ တဲဝဲဒၣ် သးမါလၢညါတတီၤန့ၣ် ဘျီညါခဲန့ၣ် သးမါလၢညါတတီၤန့ၣ်လၢ အတၢ်တချုးသံဒံးဘၣ်န့ၣ် တၢ်မၢလီၤသးမၤနဖိမၤနမါတဂ့ၤ. ခဲကီးနမ့ၢ်မၤနမါလၢအသီန့ၣ် နမါန့ၣ် တမုာ်ဒီးနဒ်မုာ်ဒီးနဖိဘၣ်. သးမါကသံန့ၣ် မၢလီၤပာ်သးယါန့ၣ် သးဝဲခီဒီးသးနူၤက့ၣ်နၢ်ယွၢ်က့ၤ ဒီးသးဖိခွါတဂၤခီဒီး သးဖိခွါတဂၤခီဒီး အဝဲန့ၣ် မိၣ်သးန့ၢ်အမိၢ်ယဲၢ်ဘၣ်ဒီး တၢ်မုၢ်ပှၢ်ဒီးတၢ်မုၢ်ပှၢ်အိၣ်တဂၤက့ၤ ဟဲဒီးလၢဒၢးန့ၣ် ကိးမုၢ်နံၤ ကိးမုၢ်နံၤလီၤတဲဝဲ ဟဲတုၤတၢ်တ့ၢ်အီၣ်ဖီအီၣ်ဆူအီၣ်ယီၢ်အီၣ်တုၤလၢမုၢ်ဘၣ်လီၤဒီး အီၣ်ဝံၤအီဝံၤလီၤဝဲက့ၤ ဟဲကးဝဲန့ၣ်သးန့ၣ် ကိးမုၢ်နံၤ ကိးမုၢ်နံၤတုၤလၢသးဖိခွါတဂၤန့ၣ်တဲသး ပၢ်ဧၢ, မၤကၢ်ခီဒီး နမ့ၢ်မၤဒီး ဝဲဒီးပကိးဘၣ်ဝဲမိၢ်က့ၤ, တၢ်မုၣ်ပှၢ်တဂၤဒီး သးဆိကမိၣ်ဒီးတၢ်သူၣ်ကဘၣ်သးကသ့မး. အၢဒီးဖိခွါ တၢ်တဲအီၤ, အၢဒီးဖိခွါမး မ့ၢ်ကယၤတၢ်မုၣ်ပှၢ်ဒီး မ့မ့ၢ်ခါဒီးအသူၣ်ဘၣ်သးသ့မး, နကွၢ်မ့ၢ်တုၤလၢမုၢ်နံၤခံကတၢၢ်ဒီး တပတယာ်တဘၣ်ဘၣ်, တၢ်တဲဝဲသးဖိခွါန့ၣ်. ဘျီဒီးသးဖိခွါတဲသးန့ၣ် ပှၤတမ့ၢ်ဘၣ်, ဘၣ်ဒီးတၢ်မုၣ်ပှၢ်တဂၤအံၤ သးကွၢ်ဒီးတၢ်သူၣ်ဘၣ်သးကသ့ယ့ၢ်မး. တဘျီန့ၣ်ပူၤကွံာ်ဘျီဒီး ဟဲဒီးတနံၤဘျီဒီး သးကအဲၣ်ဝဲသးဒီး သးဖိခွါမၢသးဒီးသးအဲၣ်ဝဲဒၣ်န့ၣ်နီၤ. သးအဲၣ်ဘျီဒီး သးဖိခွါခံဂၤဒီး သးမၤဝဲတၢ်ခံဂၤန့ၣ် ပှၤ ဖဲန့ၣ်ခါဒီး သးကျီၢ်သးပနၢ်သးထီၣ်သးဆီဒုး ဖဲမ့ၢ်လၢ အါအါဂီၢ်ဂီၢ်ဒီးတအိၣ်က့ဘၣ်, မ့ၢ်ဖဲခံဒုသၢဒုန့ၣ် အိၣ်မးမးယဲလီၤတဲဝဲ. ဒီးကျိၣ်ဖိစ့ဖိန့ၣ် အါန့ၣ်အိၣ်ဘၣ်, မ့ၢ်ဖဲတမၢ လွံၢ်ပီၢ်ယဲၢ်ပီၢ်န့ၣ် တလီၤတိၢ်ဘၣ်ဘၣ် တဲဝဲ. တုၤမ့ၢ်လၢ သးမါတဂၤန့ၣ် တၢ်ဒိထီၣ်ဘျီဒီး ကွၢ်ဝဲဒၣ်သးဖိခွါတဂၤန့ၣ် တမၢဘၣ်တဲဝဲ. ကွၢ်သးဖိခွါတဂၤန့ၣ် တမၢဘၣ်လီၤဒီး ပှၤ အမၢဝဲသးလဲၤလီၢ်သံအီၤ ကိးမုၢ်နံၤ ကိးမုၢ်နံၤန့ၣ် တၢ်ဒူသး တၢ်ကလၤသးန့ၣ် ပှၤ သးကနၣ်တကဲ သးကနၣ်တကီဘၣ်န့ၣ် သးကနၣ်တကဲ သးကနၣ်တကီဘၣ်. တၢ်အံၤဒုး တၢ်ဖိဧၢ, နလဲၤလီၢ်သံန့ၣ် နသးတတိၤက့ဘၣ်တဲဝဲ. တၢ်တဲပူၤတဲဖျဲးဝဲန့ၣ် ပူၤဝဲတနံၤနံၤ တသီသီ တနံၤနံၤတသီသီဒီး ပှၤ ဒ်ယံာ်ထီၣ်ဒီးတၢ်ဒ်အံၤန့ၣ်ထီၣ်, ဒ်ယံာ်ထီၣ်ဒီးတၢ်ဒ်အံၤန့ၣ်ထီၣ်န့ၣ် တဲဝဲ. ပှၤအံၤန့ၣ်အံၤန့ၣ်လၢ တၢ်တူၢ်တဘၣ်သးကီတကဲဘၣ်ဘျီဒီး တၢ်တဂီၤန့ၣ်ဒီးတၢ်တဂီၤန့ၣ်က့ ဘျီန့ၣ် သးကိးထီၣ်ဝဲသးဖိခွါဒီး သးဘိၣ်ထီၣ်မ့ၤဘိၣ်ထီၣ်ထံလီၤဒီး သးလဲၤလီၤသံဝဲသးဖိခွါတဂၤန့ၣ် အဖိခွါဒီးအဒဲၣ်ဃီတဆံး နီၢ်ကနၣ်ဝဲဒ်န့ၣ်နီၤ. ဘျီန့ၣ် အဝဲတဲဝဲဒၣ် သးလဲၤလီၤသံဝံၤဘျီန့ၣ် ဒီးသးလဲၤတၢ် သးလဲၤတုၤဝဲလၢထံကျိဖးဒိၣ်နံၤန့ၣ် ထံကျိဒိၣ်နံၤန့ၣ် သးဘုးအီၣ်ဝဲဆွဲ ဘုးအီၣ်ဝဲသဒီၣ်န့ၣ် ဘုးအီၣ်ဒ့ဘုး ဘုးအီၣ်ညၣ်လံၣ်န့ၣ် သးဃိလီၤဝဲဒၣ်လၢမုၢ်ပူၤဒီးသးဖိခွါခံဂၤန့ၣ် ဃိလီၤဘျီဒီး ဘှၣ်လီၤမ့ၤဘိၣ်န့ၣ်အီၤ ဒီဖိပၢ်ခံဂၤန့ၣ်နီၤ. အီၣ်ဝဲဒီးမဲာ်ထံမဲာ်ကၠီၤန့ၣ် ကဘၣ်လီၤဖးလီၤ ဒီဖိပၢ်ခံဂၤန့ၣ် ကဘၣ်လီၤဖးလီၤ. တထံၣ်ညါခဲန့ၣ် ပှၤ သးမၤတဘၣ်ယဲၢ်ဘၣ်. ဘျီညါန့ၣ် သးကွၢ်ထီၣ်ဝဲဒၣ်ဃီဖးဒိၣ်တခိၣ်န့ၣ် သးထီၣ်ရဲၣ်ဝဲဃီဖးဒိၣ်တခိၣ်န့ၣ် သးဖိခွါဒီးခိးဆွဲန့ၢ်ဝဲသးနီၣ်ရဲၣ်န့ၣ် သးထီၣ်ရဲၣ်ထီၣ် ရဲၣ်ထီၣ် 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 ရဲၣ်ထီၣ်တုၤဝဲလၢဃီဖးဒိၣ်ခံန့ၣ် ဃီဖးဒိၣ်တခိၣ်န့ၣ် တပြံဃီဖးဒိၣ်ဘၣ် တဲဝဲဒၣ်. အဒ့အိၣ်ဝဲလွံၢ်ဒ့န့ၣ် ယိၤလၢမုၢ်နုာ်တဒ့ မုၢ်ထီၣ်တဒ့ အတၢ်ပူၤန့ၣ် တဲဝဲဒၣ် ကြီဝဲဒၣ်ဒၢးတဖျၢၣ် တဖျၢၣ်လၢခံဖျၢၣ်ညါ တဲဝဲ. အတၢ်ပူၤန့ၣ်တအံၣ်ဘၣ်. ဘျီညါခဲန့ၣ် တၢ်တဲအီၤဖိခွါဧၢ, တဘျီညါခဲဒီးနၤဒီးနကဘၣ်သံတီၢ်ဖဲအံၤ. အၢဒီးတၢ်တဲသးပၢ်ဧၢ, သးမ့ၢ်ဘၣ်သံန့ၣ် သးကသံဒၣ်ဝဲ, မ့ၢ်တၢ်လၢသးဘူၣ်တဂ့ၤ သးကၢ်တဂ့ၤဘၣ်ဒီး သးမ့ၢ်ကတၢၢ်နီတဃၣ်ဒီး သးဘူၣ်ဂ့ၤကၢ်ဂ့ၤဒၣ်ဝဲ. တဘျီညါခဲန့ၣ် ဖီဟူတ့ၢ်ထီၣ်သးဒီး အမဲာ်ထံလီၤ, သးဝဲဒီးသးမဲာ်ထံလီၤ, က့ၤသးဟးက့ၤလီၤဝဲန့ၣ်နီၤ. သးဟးက့ၤလီၤလီၤဒီး တၢ်မၢလီၤဆၢဝဲသးပၢ်ဧၢ, ကျီတဲာ်ကွံာ်နီၣ်ရဲၣ်ပျိၤတၢ်ခဲလၢာ်, ခဲကီးဒီး သးကက့ၤလီၤဘၣ်ဖုး လၢနမ့ၢ်ကျီဝံၤခဲလၢာ်လီၤဒီး သးက့ၤလီၤတသ့ဘၣ်ဒီး သးမ့ၢ်ဘၣ်သံဖဲဒီး သးကသံဒၣ်ဝဲဖဲဃီခံလီၤ. မ့ၢ်လၢသးက့ၤလီၤမ့ၢ်သ့ခဲကီးခီဒုး နမ့ၢ်တကျီဘၣ်ဒီး ခဲကီးသးအိၣ်တကဲအိၣ်တကီဒီး သးကစံၣ်လီၤဘၣ်ဖုး. ဘျီန့ၣ်သးကနၣ်ဝဲသးဖိခွါကလုၢ်က့ၤ, သးက့ၤလီၤဒီး သးကျီဝဲနီၣ်ရဲၣ်ပျိၤတၢ်ခဲလၢာ်ဖျီန့ၣ်တဲဝဲ. တုၤမ့ၢ်လၢသးဖိခွါတဂၤန့ၣ် သးလဲၤလီၤသံကွံာ်အီၤဝံၤဘျီန့ၣ်, သးအိၣ်လီၤတဲာ်လၢသးဖိခွါလီၢ်ခံန့ၣ်, တဲဝဲသးကူၣ်တသ့သးဃၣ်တဘၣ်လၢၤဘၣ်, ဒ်ယံာ်ထီၣ်ဒီးဒ်ဖှီၣ်လီၤ, ဒ်ယံာ်ထီၣ်ဒီးဒ်ဖှီၣ်လီၤ, ဖှီၣ်လီၤဖှီၣ်လီၤဖှီၣ်လီၤဆါလီၤကွံာ်, ကျီဆါလီၤကွံာ်, ပနၢ်ဆါလီၤကွံာ်, ထီၣ်ဆါလီၤကွံာ်, ဆီယံာ်တၢ်တအိၣ်နီတမံၤလၢၤဘၣ်တဲဝဲ. တၢ်တအိၣ်နီတမံၤလၢၤဘၣ်န့ၣ် ကိးညါဒံးတဲဝဲ, ပၢၢ်တုၤလၢ ဖှီၣ်လီၤတသ့ဖှီၣ်လီၤတဘၣ်ဘၣ်န့ၣ်, မ့ၢ်ဖိထဲဖိန့ၣ်ဒီး အမိၢ်ယၢ်ခံဂၤန့ၣ်တဲဝဲ, အမိၢ်န့ၣ်အိၣ်တီၢ်က့ၤဘၢဝဲအတၢ်န့ၣ်တခါန့ၣ်လီၤ. တက့ၢ်. သးဝဲအိၣ်တီၢ်ဂ့ၤဘၢဒီးသးတၢ်တခါန့ၣ်ဒီးတက့ၢ်လီၤတဲဝဲ, ဖဲကအီၣ်ကအီန့ၣ် မါတအိၣ်လၢၤဘၣ်. တုၤမ့ၢ်လၢနအီၣ်နအီတအိၣ်လီၤဘျီန့ၣ် ပှၤတလဲၤကွၢ်ကျ့ၣ်ဘိနၤနီတဂၤဘၣ် တဲနဟးဃ့အီၣ်ပှၤတၢ် အီၣ်ဒီးဃ့အီၣ်တန့ၢ်က့ဘၣ်. တဘျီညါခဲန့ၣ် အဖိခွါတဲအီၤ ဘၣ်လံဘၣ်လံတံၢ်ဧၢ, နတဲအီၤန့ၣ်ပှၢ်, ယကနၣ်ဒီးယသူၣ်ကညီၤနၤ ယသးကညီၤနၤဒိၣ်မး. အအံၤန့ၣ် ယကဟ့ၣ်လီၤနၤ ဘုသးအါထီၣ်တစဲး တပိ ခံပိ, ဒီးစ့န့ၣ်ခံပီၢ်သၢပီၢ်, ယကကၠီန့ၢ်ဒီးနမါနံၣ်နမါဆ့, တဲပှၤမုၣ်ပှၢ်ဧၢ, ကဟံးန့ၢ်ဖါတံၢ်တဂၤအံၤ အမါနံၣ်မါဆ့န့ၣ်, ဒီးအကစၢ်နံၣ်ကစၢ်ဆ့န့ၣ် ဘျီန့ၣ်ဟ့ၣ်လီၤဆွဲဝဲအပၢ်န့ၣ်, အပၢ်ဒုးတသ့ၣ်ညါဘၣ်, အဝဲခီတသ့ၣ်ညါအပၢ်လံ. ဘျီညါခဲန့ၣ် ဟ့ၣ်လီၤဆွဲအပၢ်လီၤဒုးအပၢ်က့ၤဝဲန့ၣ်နီၤ. တုၤမ့ၢ်လၢအပၢ်က့ၤလီၤမးတပျၢ်ဖိလီၤဒုးတၢ်, ဝဲအိၣ်လၢလီၢ်ခံန့ၣ်, ဝဲတဲဝဲဒၣ်တမ့ၢ်ဘၣ် ပှၤမုၣ်ပှၢ်ဧၢ, တဲဝဲဒၣ်, တၢ်တဂၤအံၤ နဆိကမိၣ်ပှၤဖးယံၤအီၤတမ့ၢ်ဘၣ်, သးပာ်လီၤတဲဝဲဒၣ်. ဒ်သိးဒၣ်တဲပျးဝဲအသိးန့ၣ်လီၤ, သးသ့ၣ်ညါနာ်က့ဒီးသးတပာ်, ဒ်သိးဒီးသးသ့ၣ်ညါဘၣ်လီၤ. သနာ်က့ဒီး ကဟဲဒံး မ့ၢ်ဟဲဒီးတဘျီဒီးသးကစးအီၤလီၤ. ဒီးအမါန့ၣ်တဲအီၤတမ့ၢ်ဘၣ်ပှၤဖုပှၢ်, သးနပာ်ထီၣ်တက့ၢ်ညါခဲဒီး, နတဲဘၣ်အီၤဒီး, ဒီးအဝဲဒီးမ့ၢ်လၢပှၤဖှီၣ်ဖိယာ်ဖိဒီး ကဟဲအိၣ်က့ၤဒၣ်ဝဲဒီးနၤဖဲအံၤ, ဒီးတၢ်ဝဲဘၣ်ဖှီၣ်ဘၣ်ယာ်ခါဒီး လၢအဝဲကွံာ်တ့ၢ်လီၤသံနၤခါဒီး တမ့ၢ်လၢအကစၢ်ကွံာ်တ့ၢ်လီၤသံနၤယဲၢ်ဘၣ်. မ့ၢ်တၢ်လၢအဝဲကၠိနၤအီၣ်အမါဒီး အဝဲလဲၤလီၤသံဘၣ်ဝဲနၤယဲၢ်, ဒီးနဘၣ်ဆိကမိၣ်တဲတၢ်န့ၣ်ဘၣ်. တၢ်ဒီးပကဲထီၣ်ပှၤကညီန့ၣ် ပတၢ်ကမၣ်န့ၣ် အိၣ်ဒၣ်ခီလီၤတဂၤဘျီတဂၤဘျီ, အမါန့ၣ်တဲအီၤန့ၣ်, ကၠီထိၣ်န့ၣ်နီၤ, ဖိၣ်ဃဲကၠီထိၣ်န့ၣ် အမါတဲအီၤ, အမ့ၢ်တမ့ၢ် ပှၤမုၣ်ပှၢ်ဧၢ နတဲန့ၣ်အဘၣ်အမ့ၢ်, တၢ်မ့ၢ်သးတမံၤလၢသးတတဲဘၣ်သ့ၣ်ညါဒံးဘၣ်, သနာ်က့လၢမ့ၢ်ဟဲဒီးလၢလီၢ်ခံတဘျီမး သးကတဲဘၣ်သ့ၣ်ညါအီၤ. တဘျီန့ၣ် ပှၤဝဲက့ၤတုၤဝဲလၢအမါအိၣ်န့ၣ် ပှၤအမါထံၣ်လီၤဒုးသူၣ်ဖှံသးညီက့ၤမးနီၤ, န့ၢ်ဝဲဒီးဘုသးတပိခံပိဒီးအကူဒီးသီဒီးစ့ယဲၢ်ပီၢ်နီၤ, ပှၤတဲဝဲဒၣ်ပှၤ ပှၤမုၣ်ပှၢ်ပှၤ မ့ၢ်ဘၣ်ဃးလၢစီၤပၤလၢန့ၣ်တဂၤမး, အသူၣ်ဘၣ်အသးသ့နၤဝဲန့ၣ်တဲဝဲ, အဟ့ၣ်လီၤသးဒီးနံၣ်ဖိဆ့ဖိအံၤမး နံၣ်လၢအဂ့ၤဆ့လၢအဂ့ၤလဲၤလဲၤလီၤတဲဝဲ, ဒီးတၢ်အီၣ်တၢ်အီလၢသးဝံတန့ၢ်လီၤ တဲဝဲ သးဝံမ့ၢ်န့ၢ်လီၤတၢ်က့ၤလီၤသးဒံး ပှၤဘျီညါခဲန့ၣ် ပှၤမ့ၢ်အမါဒုးအဲၣ်ဖုလဲးဝဲအဝၤန့ၣ်နီၤ သူၣ်ဖှံသးညီမး, ပှၤတၢ်လၢတၢ်အီၣ်တၢ်အီညီန့ၣ်နီၤ တယံာ်တ့ၢ်ဘၣ်နီၤ, ဝဲအီၣ်အီၣ်ဝဲဘုသးခံပိသၢပိန့ၣ် တူၢ်လၢအလါညီက့ၤဘၣ်ဒီးနီၤ, အီၣ်ကျီၢ်အီၣ်ကျဲဝဲဒီးတၢ်အီၣ်တၢ်အီတၢ်ဒိးတၢ်လၢ်လၢ်ဃၣ်ဃိဃၣ်ဃၢၤန့ၣ်, တဘျီညါခဲန့ၣ် ဘုဘ့ၣ်ဘုသးအိၣ်လီၤဒီးတၢ်နၤဃုအီၣ်လၢ ဒ့ၣ်ဖိညၣ်ဖိချုးနီၤ ဖဲဘုသးတအိၣ်ဘၣ်ဆၢကတီၢ်ဒီး နဃုအီၣ်ဃုအီဒ့ၣ်ဖိညၣ်ဖိတချုးဘၣ်နီၤ, ဝဲဃုအီၣ်ဃုအီဒီးဒ့ၣ်ဖိညၣ်ဖိဒီးဟးက့ၤအီၣ်ဝဲဒီးပှၤဝံၣ်ဝံၣ်ဘဲဘဲနီၤ သ့ၣ်ညါခဲန့ၣ်, ပှၤအီၣ်အီၣ်တၢ်တလါ တလါလၢဘျဲၣ်လီၤလၢအတၢ်လၢာ်ဒီးဝဲန့ၣ်နီၤ, လၢာ်လီၤဒုး စ့အိၣ်ဒီးယဲၢ်ပီၢ် လၢပှ့ၤအီၣ် ပှ့ၤအီၣ် ပှ့ၤအီၣ် ပှ့ၤအီၣ်ဒီးတၢ်ဟူးတၢ်ဂဲၤန့ၣ်နီၤ, ပှ့ၤအီၣ်ပှ့ၤအီၣ်လၢာ်ဒီးဝဲဒၣ်န့ၣ် တုၤမ့ၢ်လၢလၢာ်ဒီးဘျီဒုး ပှၤ အဝဲတဲဝဲဒၣ်ပှၤမုၣ်ပှၢ်ဧၢ, တၢ်အီၣ်တၢ်အီဒုးလၢာ်ဒီးလံ, ဘုဘ့ၣ်ဘုသးလၢာ်, ကျိၣ်ဖိစ့ဖိဒီးလၢာ်ဘၣ်ဘၣ်မၤဘၣ်ဒ်လဲၣ်. အမါဒီးလဲၤဃ့အီၣ်ဒီးဒုး ပှၤမုၣ်ပှၢ်တလဲၤဃ့အီၣ်လီၤ ပအီၣ်ဘၣ်လၢဝဲလဲၣ်. ပှၤအံၤ ပှၤမုၣ်ပှၢ်တသးလဲၤဘၣ်ဘူၣ်လဲၤဘၣ်ကဲလၢယလဲၣ်, တၢ်လဲၤတလီၢ်လီၢ်တလီၢ်လီၢ်ယၤအံၤ, အမါတလဲၤဘူၣ်ဘၣ်ဆိလီၤဒိသံဝံၤဒၣ်ဝဲ ယဲဒၣ်ဒုး ယလီၤဒိသံတကဲဘၣ် တဲဝဲ ယကတၢၢ်က့ၤနၤလီၤ ယကလဲၤဟးယဲလီၤ ယကဟးလၢဃၣ်ဖိဃၣ်ဃၢၤလီၤ. နလဲၤဟံးအီၣ်မ့ၢ်တဘိဘၣ်တူၢ်တူၢ် ယတၢၢ်ကွံာ်နၤလီၤ တဲဝဲ. ယန့ၢ်ကူသီးက့ၤထီၣ်ကအံၤ ယဆိကမိၣ်ယဟးတဘူၣ်ဘၣ် ယဟးဘူၣ်လံ တဲဝဲ. ဘျီန့ၣ် အမါဒူအီၤ မၤကလၤအီၤဘျီဒုး ပှၤ အဝဲကနၣ်တကဲ ကနၣ်တကွီၤဘျီဒုး ဝဲလဲၤဒီးဝဲဒၣ်န့ၣ်နီၤ. အဝဲလဲၤ လဲၤလဲၤဘၣ်ဒီးလၢ အဒဲမုၣ်န့ၣ် ကွၢ်လီၤဝဲတၢ်န့ၣ်နီၤ. ကွၢ်လီၤတၢ်လီၤဒုး ပှၤ န့ၣ်န့ၣ်တဲဝဲကဖုပှၢ်ဧၢ, န့ၣ်န့ၣ်ပၢ်ဟဲဒီးလံ. ဘျီညါခဲန့ၣ် ပှၤ အဒဲမုၣ်ဂၤဒီး စံၣ်လီၤတဂၢၢ်ဝဲဒၣ်အမံၤပှၢ်ခိၣ်န့ၣ်နီၤ. စံၣ်လီၤတဂၢၢ်ဝဲဒၣ်အမံၤပှၢ်ခိၣ်ဒီး တၢ်အီၣ်တၢ်အီဒီးကိၣ်ဖိနီၤဖိန့ၣ်နီၤ. တၢ်ဘၣ်ဃးဒီးလၢအမံၤပှၢ်ဒီး တအီၣ်ဘၣ်တၢ်အီၣ်တၢ်အီလၢဝံၣ်ဘၣ်, ကိၣ်ဖိနီၤဖိဒီး တအီၣ်ဘၣ်လၢဝံၣ်ဘၣ်နီၤ. ဘျီန့ၣ် ဒါလီၤန့ၢ်ဝဲအမံၤပှၢ်အလီၢ်န့ၣ် ကကနးနးနီၤ ဒီးတကိၣ်ဖိနီၢ်ဖိဒီးထံချီလၢ်ဖးထံဒီး တဘျုးသဲးသၣ်ဒီးမီၤထူမီၤခွးမတၤမုၢ်နီၤ တူၢ်လီၤခီၣ်ဆၢဝဲဒၣ်အမံၤပှၢ်နီၤ သ့ၣ်ညါဝဲဒၣ်လၢအမံၤပှၢ်လီၤဒီး ဘျီညါခဲန့ၣ် ပာ်ကဲအမံၤပှၢ်ရၤမးနီၤ. ဘျီညါခဲန့ၣ် ဒါလီၤဝဲဒၣ်ချီၣ်ဘျီဒီး ကိးဃီၤဝဲဒၣ်မံၤပှၢ်လၢချီၣ်ပူၤန့ၣ်နီၤ တဲဝဲဒၣ် ဖိဒိၣ်မုၣ်ဖိဒိၣ်ခွါဧၢ, တမ့ၢ်ဘၣ်, ယဲဒၣ်မ့ၢ်လၢပှၤဖှီၣ်ဖိယာ်ဖိလီၤ, ယလဲၤလၢချီၣ်ပူၤတဘူၣ်ဘၣ်, ယဘၣ်အၢဘၣ်သီ ယလီၤအုးလီၤစၢ, ယတတၢ်ဘၣ်ဒီးနသုချီၣ်ဘၣ်, တဲဝဲဒၣ် သုကဲလၢကၠီၤလိၣ်ပစီၤပၤ, သးဝဲဒၣ်ဒီးသးအိၣ်လၢတၢ်ချၢယၤအံၤန့ၣ်ကဲလံ, နတဲတပျီၤသးကါန့ၣ်ကဲလီၤ, နမ့ၢ်မိၣ်သးဟ့ၣ်အီၣ်သးန့ၣ် ဟဲကၠီၤန့ၢ်သးလၢအံၤ တမ့ၢ်ဘၣ်, တဲဝဲဒၣ်, ယကွၢ်နၤန့ၣ် အဒဲၣ်အီၤတဲအီၤန့ၣ်မး, တမ့ၢ်ဘၣ်, တဲဝဲ ယကွၢ်နၤန့ၣ် လီၤသးကညီၤဒိၣ်မး, နဟဲဆ့ၣ်နီၤလၢချီၣ်ပူၤအံၤန့ၣ်, ဆူမဲာ်ညါဒီး နကဆ့ၣ်နီၤဘၣ်အါဆူညါခီ သ့ၣ်ညါဘၣ် မ့ၢ်ကြၢးဘၣ်မ့ၢ်တၢ်ဘၣ်တနၤဃီန့ၣ် ဘျီန့ၣ်အဒဲၣ်တဲ တဲဘၣ်ဒီးဝဲဟဲဆ့ၣ်နီၤဝဲလၢအဒဲၣ်ဂီၤထံးန့ၣ်နီၤ sorry နီၤ, ဟဲဆ့ၣ်နီၤလၢအဒဲၣ်ဂီၤထံးလီၤဒုးတၢ်, အဖိခွါဟဲလီၤတဲဝဲတၢ်ဒီးန့ၣ်, တမ့ၢ်ဘၣ်, ဖါတံၢ်ဧၢ တဲဝဲ နသ့ၣ်ညါယၤယဲဧါ, ပၢ်ဒီးတဲဝဲ ကစၢ်စီၤပၤ ပသ့ၣ်ညါသ့ၣ်ခီနၤနီၢ်ခဲနီၢ်ခီဧါ, တဲပတထံၣ်ဘၣ်နၤ, ပထံၣ်ဘၣ်ဖဲပဟဲအံၤန့ၣ်, မ့ၢ်နမံၤနသၣ်ကလီၤ ပတကျၢၤယဘၣ် တဲဝဲဒၣ် နဒ်နကွၢ်နီၣ်ယၤတဘၣ်လၢၤဘၣ်, ဘၣ်ဒီးနီၤတဘၣ်လၢၤဘၣ် ကစၢ်စီၤပၤတဲဝဲ, ဒီးနသ့ၣ်ညါယၤယဲဧါ, ဒီးဖါတံၢ်ဧၢ, ဖါတံၢ်ဧၢ တသ့ၣ်ညါနၤဘၣ်ကလဲၣ်, လၢညါခါန့ၣ် ယၤအံၤန့ၣ် နဖိခွါလီၤ တဲဝဲ, အါလၢကစၢ်စီၤပၤ နတဲကြီကန့ၣ်တဂ့ၤ တဲဝဲ, စီၤပၤစီၤပၤတကဲန့ၣ်လၢပဖိခွါ မ့ၢ်ဝဲလဲၣ် တမ့ၢ်ဘၣ်, အဖိခွါတဲအီၤ တမ့ၢ်ဘၣ်ပၢ်ဧၢ, နဆိကမိၣ်လီၤကွၢ်နသးမ့ၢ်ထံၣ်, လၢညါခါန့ၣ် နဖိခွါအိၣ်တဂၤ, မံၤလၢကၠီထိၣ်မ့ၢ်ယၤ, ဖိၣ်ဃဲကၠီထိၣ်တမ့ၢ်ဧါ, နကိးန့ၢ်နဖိခွါအမံၤန့ၣ်, မ့ၢ်တဲတၢ်ဖိခွါအမံၤန့ၣ် လၢညါခါန့ၣ် ဖိၣ်ဃဲကၠီထိၣ် တၢ်ကိးန့ၢ်အီၤ ကၠီထိၣ်လီၤမး တကိးဝဲကၠီထိၣ်လီၤ တမ့ၢ်လၢဖိၣ်ဃဲဘၣ်နီၤ တၢ်တမ့ၢ်လၢအဝဲပာ်တ့ၢ်လီၤလီၤသံအလီၤဒီး ထိၣ်နါတဘ့ၣ်န့ၣ် ကိးမ့ၢ်န့ၢ်အမံၤလၢဖိၣ်ဃဲကၠီထိၣ်နီၤ ထိၣ်နါကိးန့ၢ်အီၤတၢ်လီၤနီၤ အဃိန့ၣ် ပာ်ကိးန့ၢ်အမံၤကၠီထိၣ်လီၤတဃိန့ၣ် အဖိခွါန့ၣ်တဲဘၣ်အီၤတတီၤဘၣ်တတီၤ, တတီၤဘၣ်တတီၤဒီး ပှၢ်ဝဲဆိကမိၣ်လီၤသးဘၣ်ကမ့ၢ်ကဲဃဲဧါ, မ့ၢ်မ့ၢ်ဧါ, တဲကၠီၤကၢ်စီၤပၤဧၢ, မ့ၢ်နအီၣ်လံယၤခီ မ့ၢ်နတဲနီၢ်ကီၢ် မ့ၢ်နအီၣ်လံယၤခီလဲၣ် ယၤန့ၣ် ယကဲလၢကၠီၤလိၣ်စီၤပၤန့ၣ် ယကဘၣ်လံၣ်အီၣ်လီအီၣ်ပှၤသးပှၢ်န့ၣ် ယတလံၣ်အီၣ်လီဘၣ် တဲဝဲဒၣ်. တဘျီညါခဲန့ၣ် မ့ၢ်တၢ်တုၤလၢဝဲသ့ၣ်ညါက့ၤဖိခွါဘျီန့ၣ် နီၢ်ဝဲ ဖီၣ်ဃုာ်ထီၣ်ဝဲဒၣ်အဖိခွါန့ၣ် နီၢ်ဝဲသူၣ်လီၤဝဲသးလီၤ အဝဲမဲာ်ထံလီၤပျၢ်န့ၣ် မၤတဘၣ်ဘၣ် တဲဖိခွါဧၢ, ပျၢ်န့ၢ်ပၢ်တၢ်ကမၣ်တက့ၢ်. ဒီးဖိခွါတဲအီၤ တဘၣ်တၢ်နီတမံၤဘၣ်ပၢ်, တဘၣ်တၢ်နီတမံၤဘၣ်, တၢ်လၢပကဲထီၣ်ပှၤကညီအံၤန့ၣ် တမ့ၢ်လၢပတၢ်ကမၣ်အိၣ်ထီဘိဒီးတမ့ၢ်ယဲဘၣ်, တအိၣ်ဘၣ်ဒီးတမ့ၢ်ယဲဘၣ်, တခီတဘျီန့ၣ်အိၣ်ဒီးပတၢ်ကမၣ်ယဲလီၤ. နၤနာ်က့ဒုးတမ့ၢ်လၢနတၢ်ကမၣ်ယဲဘၣ်, အအံၤခီန့ၣ် မ့ၢ်တၢ်လၢနမၤတၢ်ကမၣ်လီၤလၢအခီၣ်ထံးခါန့ၣ် တမ့ၢ်လၢနမိၣ်သးမၤယဲဘၣ်, ဒီးတၢ်မိၢ်ကသံဒီးမိၢ်မၢလီၤနၤ တနီၤမ့ၢ်က့ဒီး တၢ်မုၢ်ပှၢ်တဂၤန့ၣ် ဟဲဒီး တၢ်ဆိကမိၣ်ဒုး ပှၤကညီမိၢ်မိၢ်နီၢ်နီၢ် ပှၤကညီဂ့ၤဂ့ၤဝါဝါ တဲဝဲ, ဒီးဟဲဒီးတၢ်ထုးအီၣ်ဖံးအီၣ်မၤအီၣ်မၤမိၢ်မိၢ်နီၢ်နီၢ်, လၢဒီးတၢ်ဖံးတၢ်မၤမိၢ်မိၢ်နီၢ်နီၢ်ဒီး ကတဲာ်ကတီၤန့ၢ်ဟံၣ်ခိၣ်ဃီပူၤ, တၢ်ဆိကမိၣ်ဒုးကလဲၤဝဲသးကျဲဂ့ၤဂ့ၤဘၣ်ဘၣ်ယဲလီၤပၢ်ဧၢ. တမ့ၢ်လၢနတၢ်ကမၣ်တဂၤဃီဒုး တမ့ၢ်ယဲဘၣ် ပၢ်ဒီးသးတၢ်ကမၣ်ယဲလီၤပၢ် တဲမ့ၢ်ဆိကမိၣ်ထံထံယၤန့ၣ်န့ၣ် ခီဒုးမ့ၢ်နဖိခွါပှၢ်ဘျီညါန့ၣ် ဝဲတဲတထီၣ်ဘးလၢၤဒီးနီၤ, ဘျီန့ၣ် ဖီၣ်ဃုာ်တ့ၢ်ဝဲအဖိခွါတပျၢ်ဘျီဒုး အဒဲၣ်တဲအီၤ ပှဲၤန့ၣ်ကဲလံ, ဆ့ၣ်နီၤတဲက့ၤတၢ်ခီအီၣ်လၢကိၣ်ဖိနီၢ်ဖိဃီ, မၤတဘၣ်ဘၣ် ပှၤကညီန့ၣ် တၢ်မုၢ်တၢ်ကမၣ်န့ၣ် အိၣ်ဒီးခီလီၤတဂၤတဘျီတဂၤတဘျီ တၢ်မုၢ်တၢ်လၢ တၢ်ကမၣ်မ့ၢ်အိၣ်န့ၣ် ကဘၣ်ပျဲန့ၢ်လီၤသးတၢ်ကမၣ် sorry နီၤ ကဘၣ်ပျဲန့ၢ်သးတၢ်ကမၣ်, ပမ့ၢ်တပျဲဘၣ်ဒုးတဂ့ၤဘၣ်, အဒဲၣ်တဲအီၤ. တဘျီညါခဲန့ၣ် တုၤမ့ၢ်လၢအဝဲသ့ၣ်ညါက့ၤအဖိခွါလီၤဒုး သၢဖိခွါဧၢ, တဘျီညါခဲအံၤဒုး နဲဒၣ်ဒုးနန့ၢ်ဘၣ်တၢ်လီၢ်လၤမုာ်တၢ်လီၢ်လၤဂ့ၤ တၢ်ဘျုးတၢ်ဖှိၣ်ဒိၣ်မး, ပာ်ထံၣ်ဘၣ်လၢ နကဲဒိၣ်နကဲထီ နကဲဘၣ်လၢလိၣ် နကဲဘၣ်လၢပာ် အိၣ်ဒီးနပျဲၢ်အိၣ်ဒီးနဘီၣ်, ဒုးပာ်သူၣ်မုာ်သးခုဒိၣ်မး, ပာ်ဆိကမိၣ်လၢနသံလၢထါလံ. တၢ်လၢဃီတခိၣ်အခံန့ၣ် အိၣ်ဝဲဒၣ်ဒီးထိၣ်နါတဒၢ, ပၢ်န့ၣ်ပာ်သ့ၣ်ညါမုၢ်နီၤလီၤ, ပာ်ဆိကမိၣ်လၢထိၣ်နါဒုးအီၣ်နၤလၢာ်လံ. တနၤမ့ၢ်က့ၤဒုး ပာ်ဆိကမိၣ်လၢနသံလၢာ်လံ, ခါန့ၣ် နတသံဘၣ်ဒံးက့ဘၣ်ဒီး နတၢ်ဘူၣ်တၢ်ကါဂ့ၤဒံး. ဝဲတဲပၠးဝဲဒၣ်အပၢ်န့ၣ်, ဘၣ်မတၤဒုလဲၣ် လၢတၢ်သးတသံဘၣ်န့ၣ် တဲဝဲဒၣ်, လၢသးအိၣ်လၢဃီခံန့ၣ် သးဟးဝ့ၤဝီၤ ဟးဝ့ၤဝီၤဒီးသးထံၣ်ဝဲဒၣ်လၢ ထိၣ်နါအဖိန့ၣ်လွံၢ်ဘ့ၣ်, ဒီးသးလဲၤထီၣ်လၢထိၣ်နါအဖိကျါန့ၣ် တဲဝဲဒၣ်, ဒီးလၢလံာ်ဖးဒိၣ်ခံဘ့ၣ်ဒီး ဟဲအီၣ်ဝဲဒၣ်ထိၣ်နါဖိန့ၣ်, ထိၣ်နါဖိဒီး ပျံၤဝဲဒၣ်န့ၣ်ဒီး ကိးဝဲဒၣ်န့ၣ်, သးဝဲခီဒီးသးဘီးန့ၢ်ဝဲဒၣ်သ့ၣ်ဒ့ဝၣ်ဒ့ဒီး သးကွံာ်ဃါ, ကွံာ်ဃါဝဲဒီး ထိၣ်လံာ်ဖးဒိၣ်ခံဘ့ၣ်န့ၣ်ဒီး ယူၤဝဲန့ၣ် တၢ်အီၣ်တချုးက့ဘၣ်တဲဝဲ. တုၤမ့ၢ်တၢ်အီၣ်တချုးအဘျီဒုးတၢ် ထိၣ်နါဖိခံဘ့ၣ်န့ၣ် တဲထီၣ်ဝဲတၢ်န့ၣ် ပှၤဂ့ၤလၢနၤလီၤကၠီဒိၣ်ဧၢ တဲဝဲ. ဘျီန့ၣ် ထိၣ်နါလၢအဝဲတဘ့ၣ်န့ၣ် အသးဒိၣ်ဝဲတကဲးတဲ, တဲဝဲဒၣ်ဒီးသးန့ၣ်တပျၢ်ဘျီန့ၣ် တဲဝဲဒၣ်, တမ့ၢ်ဘၣ် ကၠီဝဲကိးဧၢ နဲဒၣ်န့ၣ် သးမိၢ်ဒီးသးပၢ်ခါက့ၤ တဲဝဲဒၣ်အိၣ်ခူသူၣ်လၢသးဒံးဆ့ဖးလၢ်အံၤ ဘျီညါခဲန့ၣ် ပမ့ၢ်တဲဒ်ထီမးနီၤ ပမ့ၢ်တဲလၢဖုၣ်န့ၣ် တဲပၠးဝဲဒၣ်အပၢ်န့ၣ်နီၤ တဲပၠးဝဲဒၣ် ပမ့ၢ်တဲလၢဖုၣ်န့ၣ် တဲဝဲပၠးဝဲဒၣ်တတီၤတတီၤဒုးဝံၤလံ, ပၢ်တဲအီၤဂ့ၤလံ, မ့ၢ်ကန့ၣ်န့ၣ် မ့ၢ်တၢ်လၢနတၢ်ဘူၣ်တၢ်ကါအိၣ်ဒံး မ့ၢ်တၢ်လၢနတဘၣ်လီၤဘၣ်သံလီၤဘၣ်ဆါဒံးဘၣ် ဖိခွါဧၢ, တဘျီညါခဲဒုး တၢ်ဖှီၣ်တၢ်နးဒုးပူၤနၤလံ, အတဲဝဲဒၣ်ပၢ်ဧၢ, ဘျီညါခဲဒုး တၢ်နးတၢ်ဖှီၣ်ဒုးပူၤသးလံ, တဲဝဲဒၣ်, တၢ်ထံၣ်ဘၣ်က့ၤလၢတၢ်ဂ့ၤတၢ်ဝါတၢ်ဖှူတၢ်ဖီၣ်တၢ်ကဲဒိၣ်ကဲထီတၢ်ထူးတၢ်တီၤလၢာ်လံ ထံၣ်ညါခဲအံၤ ခဲအံၤန့ၣ် တဲဝဲဒၣ်မ့ၢ်နကက့ၤအိၣ်ဒီးနမါဒံးဧါ, မ့ၢ်နကအိၣ်တီၢ်တသးဖဲအံၤဧါ, နမ့ၢ်အိၣ်တီၢ်တသးဖဲအံၤဒီးသ့, နမ့ၢ်သးမ့ၢ်အိၣ်လၢနမါအီၤဒီးသ့, နမ့ၢ်သးအိၣ်လၢသးအီၤဒီးသ့လီၤ. အဖိခွါန့ၣ်တဲအီၤ, ပှၤတဲဝဲဒၣ်ဖိခွါဧၢ, သးတက့ၤနီတဘျီဘၣ်, ဘၣ်ဃးလၢ ဒ်သိးဒီးနမိၢ်ယဲၢ်န့ၣ် ပှၤသူၣ်အၢပှၤသးအၢယဲၢ်န့ၣ် ဒ်သးတလိၣ်ဘၣ်သးတလီၤကီလၢၤဘၣ်, သးတက့ၤအိၣ်ဂီၤလၢၤဘၣ်, တဲဝဲဒၣ်, သးကအိၣ်ညီက့ၤဒီးနၤဖဲအံၤလီၤ. ဘျီန့ၣ် အဝဲတက့ၤလၢၤဒီးနီၤ, တက့ၤဒီးဘျီဒီးပှၤ တဲဝဲဒၣ်နမ့ၢ်အိၣ်တီၢ်ဒီးယၤဖဲခီန့ၣ်, အအံၤန့ၣ်နၤန့ၣ် နတထံၣ်ဘၣ်နဒိၣ်ဒံးဘၣ်, တဲဝဲဒၣ် သးကမၣ်လီၤကီးတြီန့ၢ်နၤနဒိၣ်လီၤ. တဘျီန့ၣ်တုၤလၢ ပၢ်န့ၣ်အိၣ်ဒီးဖဲန့ၣ်န့ၣ်တသီခံသီလီၤဒုး ပှၤအဒဲမုၣ်န့ၣ် တဲဝဲဒၣ်ဟူလဲၣ် ပှၤဖုဖှၣ်န့ၣ်တဲမ့ၢ်နကမၣ်လီၤန့ၢ် ပၢ်လၢအဒိၣ်, တဘျီန့ၣ် အဝဲယၢၤထီၣ်ဝဲဒၣ် ကဆီဝါန့ၣ်နီၤ, အဝဲယၢၤထီၣ်ဘၣ်ကဆီဝါလီၤဒုး ကဆီဝါန့ၣ် ဟးက့ၤဝဲဒၣ်န့ၣ်နီၤ, ဒီးအပျဲၢ်ဒီးအဘီၣ်တဒိၣ်န့ၣ်နီၤ, ဟးက့ၤဝဲဒၣ် ဖဲ နူၢ်ခီၣ်ထံးန့ၣ်နီၤ, အပၢ်အီၤဒီးဟဲက့ၤတုၤလၢနူၢ်ခီၣ်ထံးလီၤဒုး ကဲထီၣ်လၢပှၤကညီန့ၣ်နီၤ, ပှၤဟဲထီၣ်တဲဝဲဒၣ်လၢ နူၢ်ပူၤန့ၣ်နီၤ, ဒီးအဒိၣ်န့ၣ် အဒဲတဲအီၤတၢ်တဂၤအံၤလီၤ, သးပၢ် မ့ၢ်နထံၣ်ဘၣ်သးပၢ်ဘျီဘျီယၤ သးပၢ်န့ၣ်လၢညါခါန့ၣ် အတၢ်ကဲဝဲဒၣ်ကဆီမံၤ, ကဆီမံၤ အခိၣ်ကတၢၢ်ဝဲဒၣ်သးပၢ်အံၤ ကဲဝဲဒၣ်ကဆီဝါ တဲဝဲဒၣ်ကဆီမံၤဝါ, သးဝဲဒၣ်န့ၣ် သးကဲဝဲဒၣ်ကဆီဝါအဖိမုၣ် တဲဝဲဒၣ် ဒီးပထံၣ်ဘၣ်နီၢ်ခဲနီၢ်ခီၣ်ဧါ, ဖိဂ့ၤဖိခုၣ် တဲဝဲဒၣ်. ဘျီညါခဲန့ၣ် ဒီဒိၣ်ခံဂၤန့ၣ် ပှၤဖီၣ်ဃုာ်ဖီၣ်လၢာ်လိာ်သး အုၣ်အဲၣ်လိာ်သးကွံလိာ်သးကမၣ် ဒိၣ်ဧၢ တဲဝဲဒၣ်. မ့ၢ်တၢ်လၢပတၢ်ဘူၣ်ဂ့ၤတၢ်ကါဂ့ၤ ပထံၣ်ဘၣ်လိာ်သးဒုး ပသူၣ်ခုသးခု ပသူၣ်မုာ်သးမုာ်ဒိၣ်မး. လၢမုၢ်ကီၢ်တဃၣ်န့ၣ် ပမၤဘူၣ်ဃိၣ်ကဲဃုာ်ဘၣ်ပနဲဘၣ်ဒီး ပထံၣ်လိာ်သးလၢခါအံၤန့ၣ် တဲဝဲ ဘျီန့ၣ် နဲဒၣ်န့ၣ် လၢညါခါန့ၣ် အဒိၣ်ကဆီဝါတဲအီၤ, ယနၢ်ဟူဘၣ်နဘျၢက့ၤ, သးဝဲနာ်က့န့ၣ် တမ့ၢ်လၢသးကဲပှၤကညီက့ဘၣ်. သးမ့ၢ်ကဲပှၤကညီဒီး သးထိၣ်ကဲအီၤသးန့ၣ် တဲဝဲဒၣ် လၢသးဟးန့ၣ် သးနၢ်ဟူဘၣ်ပရၢက့ၤ, သးဝဲန့ၣ် တမ့ၢ်လၢသးမၤတၢ်ဒဲးတိၤဒဲးဘးက့ဘၣ်. သးနၢ်ဟူဘၣ်လၢ နဖဲလီၤသံနဖိခွါအပရၢန့ၣ်, လၢနဖိခွါဟဲသူၣ်အီၣ်ဘျၢအီၣ်ကိးလီၤသ့ၣ်တထူၣ်န့ၣ်, အဝဲအိၣ်တဂၤဒီးသမူတအိၣ်ကိးတအိၣ်ဘၣ်, သးဟဲမၤဆဲးအဲးအီၤဝဲန့ၣ်, သးမၤဆဲးအဲးအီၤဘျီဒီး အတၢ်သးပှံၢ်ထီၣ်သးဒီးတၢ်လဲၤလူၤသးန့ၣ်, တၢ်လဲၤလူၤသးလီၤဒီး တၢ်ကပဲာ်သံကျီသံသးန့ၣ်, ဘျီန့ၣ်သးကွၢ်ဝဲဒၣ်ဖိသၣ်အံၤဒီးတမ့ၢ်လၢဖိသၣ်လၢ အတၢ်ဆိကမိၣ်ဆိကမးတဂ့ၤဘၣ် တမ့ၢ်ယဘၣ် ဖိသၣ်လၢ ဖိသၣ်လၢအဂ့ၤလၢအဝါ ဖိသၣ်လၢအသူၣ်ဘၣ်သးသ့ ဖိသၣ်လၢအသးဂ့ၤ ဘျီန့ၣ်သးဟ့ၣ်လီၤဝဲဒၣ်လၢသးဖိမုၣ်အံၤ, ဒီးမ့ၢ်ကန့ၣ်နဂ့ၤလံ, ဒိၣ်တဲဝဲ, တဘျီညါခဲန့ၣ် ပှၤဆ့ၣ်နီၤအီၣ်ဘၣ်တကိးဃုာ်ဝဲကိၣ်ဖိနီၢ်ဖိထံချီဆၢမတၤဆၢဒုး, ဘၣ်ဃးလၢအခိၣ်ဃၢၤဒီးအပျဲၢ်အိၣ်ခိးဝဲဒၣ်ဝး, ဝးနီၤနီၤဒီးသုးမုၢ်သံၣ်ဘိဒီးကဆီတံၢ်တဒူၣ်နီၤ တဘျီညါခဲန့ၣ် အီၣ်ဝံၤအီဝံၤဘျီဒုး ပှၤအိၣ်ဃုာ်ဆိးဃုာ်ဘျီဒုး ထိၣ်ဖိနိလံၤကတၢၢ်ဝဲဒၣ်န့ၣ်နီၤ, ဘၣ်ဃးလၢ ဖိၣ်ဃဲထိၣ် ဖိၣ်ဃဲထိၣ်န့ၣ်ဒုး ကတၢၢ်ဝဲဒၣ်ဖဲအံၤလီၤနီၤ. တမူသကိးဒ့ကိးဒံနီၢ်ဂၤဒဲးနီၤ, ဖိၣ်ဃဲထိၣ်ဒုးကတၢၢ်လံ, ပှၤလၢကနၣ်တၢ်ဖိကိးဒံနီၢ်ဂၤဒဲး မၤသ့အီၣ်အိၣ်မၤထီၣ်ထီ ပူၤဒုၣ်ပူၤဒါ တၢ်ဘျုးလီၤ.